နံၤဟါနၤလၢအဂ့ၤ ဒီပုၢ်ဒီဝဲၢ် နီၢ်ကၠီဒ့မုၣ်ဒ့ခွါမုၢ်ဂၢ်ဖါတံၢ်ကိးဒံနီၢ်ဂၤဒဲးနီၤ, ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံနီၤ, အဲၣ်ဒိးဟဲတဲဆဲးစၢၤက့ၤ ဒီပုၢ်ဒီဝဲၢ်လၢဖါစုသူ အတၢ်လဲၤကျဲလၢလီၢ်ခံကတၢၢ်ဒီးအကတၢၢ်တကးန့ၣ်လီၤ. အဃိန့ၣ်ဒုး ပတတဲထီလၢၤဘၣ်, ဒီးပကလဲၤဝဲဒၣ်လၢတၢ်တဲတၢ်လၢပျၢၤန့ၣ်လီၤ. ဒီးတၢ်တဲဝဲဒၣ်န့ၣ် တုၤမ့ၢ်ဝဲဒၣ်လၢဖါစုသူန့ၣ် အဝဲန့ၣ်က့ၤဒိးဝဲဒၣ် အဝဲဒၣ်အထွံၣ်ဟီၣ်ခိၣ်န့ၣ်နီၤ, ထွံၣ်ဟီၣ်ခိၣ်လၢအမ့ၢ်ဝဲဒၣ်သကိးတံၢ်နီၢ်လၢအမ့ၢ်ဝဲဒၣ်ထွံၣ်ဟီၣ်ခိၣ်ဘျီန့ၣ် အဝဲန့ၣ်လဲၤအိၣ်ဝဲဒၣ်လၢထွံၣ်ဟီၣ်ခိၣ်တၢ်လီၢ်တၢ်ကျဲဖဲန့ၣ်နၤဧၢ. ဒီးမ့ၢ်ဘၣ်တဲန့ၣ် တၢ်တဲဝဲဒၣ်လၢမုၢ်ထီၣ်ဖဲ အပၢ်လၢအမ့ၢ်ဝဲဒၣ်ကစၢ်စီၤပၤန့ၣ်နီၤ, လၢအမ့ၢ်ဝဲဒၣ်လၢအၢၣ်ခံးသူအိၣ်တၢ်လီၢ်န့ၣ် မ့မ့ၢ်လၢအၢၣ်ခံးသူန့ၣ်ဒုးန့ၣ် ဖဲန့ၣ်ဘျီန့ၣ်နီၤ, အဝဲန့ၣ်အၢထီၣ်သီထီၣ်နီၤ, တုၤမ့ၢ်လၢအပၢ်ကစီၤပၤန့ၣ် မၤန့ၢ်အီၤဝဲဒၣ်ဘၣ်ဃးလၢ အစုဒ့နီၤ, အစုဒ့လၢအကၢ်တဘှံးသ့ၣ်တဖၣ်န့ၣ်န့ၣ် အပၢ်န့ၣ်မၢဝဲဒၣ်လၢမ့ၢ်ဘၣ်တဲလၢတၢ်အၢတၢ်သီတၢ်ဝံတၢ်နါကစၢ်တၢ်န့ၣ်နီၤ, မၤန့ၢ်ကၠီၤခဲလၢာ်ခဲဆ့ဒီး ဖဲန့ၣ်ဝံၤလီၢ်ခံန့ၣ် တၢ်တဲလၢအၢၣ်ခံးသူန့ၣ်ဒုး ပှၤအဝဲဒၣ်န့ၣ် တဲဘၣ်ဝဲဒၣ်အပၢ်ကစၢ်စီၤပၤန့ၣ်, ပၢ်ဧၢ တဲဝဲဒၣ်, ပှၤ စးထီၣ်ယတၢ်အိၣ်မူမုၢ်တနံၤညါဒီးဆူမဲာ်ညါန့ၣ် တဲဝဲဒၣ်, ပှၤ ဘၣ်ဃးလၢပှၤတဂၤအံၤန့ၣ် ယကလူၤဃုဒၣ်ယဲလၢယကစၢ်ဒီး ယမ့ၢ်ထံၣ်ဒီးယကမၤသံလၢမူမူနီၢ်နီၢ်န့ၣ်လီၤ. ဒီးဖဲန့ၣ်န့ၣ် အပၢ်တဲအီၤဒ်အံၤနီၤ, ဖိခွါဧၢနီၤ, နဲဒၣ်န့ၣ်ဒုးန့ၣ် အမ့ၢ်လံနီၤ, အမ့ၢ်လံ အၢၣ်ခံးသူဧၢ နဲဒၣ်န့ၣ် လၢနကလူၤမၤသံအဂီၢ်န့ၣ်န့ၣ် နနာ်နာ်က့န့ၣ်န့ၣ် တၢ်ဂံၢ်တၢ်ဘါ နတၢ်သ့တၢ်ဘၣ်န့ၣ် လိၣ်အါထီၣ်ဒံးတကဲးပၢ်တဲ. ဒီးဖဲန့ၣ်ဘျီဒီး မ့ၢ်ဘၣ်တဲန့ၣ် အၢၣ်ခံးသူန့ၣ် အဝဲန့ၣ်ဒုး ဆိကမိၣ်လီၤသးယံၤနၤဧၢ, ဒီး ယလိၣ်အါထီၣ်ယတၢ်ဂံၢ်တၢ်ဘါတစဲးဖိဒီး တဘၣ်နီတမံၤဘၣ်, ယကဘၣ်မၤသ့ၣ်လိထီၣ်ယသးလီၤ. အၢၣ်ခံးသူန့ၣ်ဒုး တုၤမ့ၢ်လၢအဝဲတဲလိာ်သးလၢ ကဘၣ်မၤသ့လိထီၣ်သးလီၤဘျီန့ၣ်နီၤ, အဝဲဟးကွၢ်တၢ်လၢအခူအဝ့ၢ်ပူၤန့ၣ်, ဟးကွၢ်တၢ်လၢအပၢ်အခူဝ့ၢ်ပူၤန့ၣ် ဟးကွၢ်တၢ်ဃဲဃဲ, ဒီးဖဲန့ၣ် အဝဲန့ၣ်ထံၣ်ဝဲဒၣ်ပှၤလီၤဆီတဂၤနီၤ. ပှၤလီၤဆီတဂၤန့ၣ် မ့ၢ်ဝဲဒၣ်အပၢ်ပျဲၢ်လၢ ဒ်သိးဘ့ဒီသရၣ်အကျါန့ၣ်နီၤ, မ့ၢ်ဝဲဒၣ်လၢတၢ်ဝံတၢ်နါကစၢ်တဂၤန့ၣ်လီၤ တဲဝဲဒၣ်. မ့မ့ၢ်လၢတၢ်ဝံတၢ်နါကစၢ်တဂၤန့ၣ်ဒုး ပှၤ အၢၣ်ခံးသူကွၢ်ဝဲဒၣ်ပှၤတဂၤဒုး တမ့ၢ်ပှၤကလီကလီဘၣ်နီၤ. ယစုကၢ်ခီၣ်ပိၤ ယစုတဘှံးညါပြးဒီတခီဒၣ်လဲာ်န့ၣ် မၤန့ၢ်စၢၤယၤလၢတဖျးမဲာ်အတီၢ်ပူၤန့ၣ် မၤန့ၢ်ယၤဒီး ယတၢ်ဘျါက့ၤဝဲဒၣ်န့ၣ်လီၤ. ဒီးမ့ၢ်ဘၣ်တဲန့ၣ် တဘျီညါန့ၣ်နီၤ အဝဲန့ၣ်တဲဘၣ်ပၢ်ဒ်အံၤ တဲဝဲဒၣ်ပၢ်ဧၢနီၤ, ပှၤတဂၤဒုးလၢယဂီၢ်န့ၣ်နီၤ, ယဆိကမိၣ်သးဒုး ပှၤဒုးမ့ၢ်ဟ့ၣ်ဘၣ်ယၤတၢ်ကူၣ်ဘၣ်ကူၣ်သ့အတၢ်ဂ့ၤတၢ်ဝါတခါန့ၣ်ဒုး လၢယတၢ်အိၣ်မူပူၤဒုး ကဘၣ်လီၢ်ဘၣ်စးဒီး တၢ်လၢဟီၣ်ခိၣ်လၢယမ့ၢ်အဲၣ်ဒိးမၤန့ၣ် ယမၤကနၢၤခဲလၢာ်န့ၣ်လီၤ. ဖဲန့ၣ်ဘျီန့ၣ် တၢ်တဲဝဲဒၣ်လၢအၢၣ်ခံးသူအပၢ်န့ၣ် လၢကစၢ်စီၤပၤမုၢ်ထီၣ်န့ၣ်လီၤ. ပှၤ ဖဲန့ၣ်ဘျီန့ၣ် အပၢ်တဲအီၤဒ်အံၤ ဖိခွါဧၢနီၤ, ဘၣ်ဃးလၢတၢ်အၢတၢ်သီဝဲန့ၣ်န့ၣ် မၤဘူးလၢနသးဒီးထီဘိအီၤတဂ့ၤ တဲဝဲ. ဖဲနကစၢ်နန့ၢ်ဘၣ်တၢ်ဂံၢ်တၢ်ဘါ နတၢ်သ့တၢ်ဘၣ် နတၢ်စိတၢ်ကမီၤလၢနအိၣ်ဖျဲၣ်လီၤန့ၢ်ပၣ်ဃုာ်ဘၣ်န့ၣ် မ့ၢ်တၢ်လၢအဆူၣ်ဒီးမ့ၢ်တၢ်လၢအမးဖးဒိၣ်န့ၣ်လီၤ. ဘၣ်ဆၣ်တမံၤန့ၣ် နကဘၣ်သူအီၤမ့ၢ်သ့လၢနတၢ်အိၣ်မူအပူၤ တဲဝဲဒၣ်. ဘၣ်ဆၣ်သနာ်က့န့ၣ်နီၤ တၢ်တဲဝဲဒၣ်လၢအၢၣ်ခံးသူန့ၣ် အဝဲဒၣ်န့ၣ်ဒုး တကနၣ်ဝဲဒၣ်အပၢ်ကလုၢ်ဘၣ်နီၤ. ဘၣ်တနံၤန့ၣ် အဝဲလဲၤဝဲဒၣ်ဆူ တဲဝဲဒၣ်လၢ တၢ်ဝံတၢ်နါကစၢ်တၢ်န့ၣ် လၢတၢ်ဝံတၢ်နါကစူၤကစၢ်ဖးဒိၣ်တၢ်န့ၣ်အိၣ်န့ၣ်နီၤ. အဝဲဒၣ်လဲၤဝဲဒၣ်န့ၣ် လဲၤဘျီန့ၣ် လဲၤတဲဝဲဒၣ်ဒ်လဲၣ်န့ၣ် တဲဝဲဒၣ်ဖုဧၢ တဲဝဲဒၣ် တၢ်လၢနလိၣ်ဘၣ်မတၤဒိၣ်ကတၢၢ်လၢယပၢ်ခူဝ့ၢ်ပူၤန့ၣ်လဲၣ်, နလိၣ်ဘၣ်မတၤဒိၣ်ကတၢၢ်လဲၣ် တဲဝဲဒၣ်. ဒီးတၢ်လၢနတပၢဘၣ်ဘၣ် တၢ်လၢနအဲၣ်ဒိးလိၣ်ဘၣ်သးဒိၣ်ကတၢၢ်လၢ နတူၢ်တသ့နခီၣ်တကဲဘၣ်န့ၣ် အိၣ်မနုၤတမံၤလဲၣ်. ဘၣ်ဆၣ်သနာ်က့ ယဲဟီန့ၣ် ယတၢ်လိၣ်ဘၣ်လၢနကဟ့ၣ်ဝဲဒၣ်ယၤနတၢ်ဂ့ၤတၢ်ဝါနီၤ, နတၢ်သ့တၢ်ဘၣ်လၢအလီၤတိၢ်လီၤဆီသ့ၣ်တဖၣ်န့ၣ်တက့ၢ် တဲဝဲဒၣ်, ဟ့ၣ်လီၤယၤတက့ၢ် တဲဝဲ. ဖဲန့ၣ်ဘျီန့ၣ်နီၤ တၢ်ဝံတၢ်နါကစၢ်န့ၣ်န့ၣ်နီၤ, ခီဖျိလၢကစီၤပၤတဂၤအိၣ်ဝဲဒၣ်ဒီးအလၢၢ်တဖျၢၣ် တဲဝဲဒၣ်. ခီဖျိလၢအိၣ်ဝဲဒၣ်ဒီးလၢၢ်တဖျၢၣ်အံၤန့ၣ်နီၤ, တၢ်ဝံတၢ်နါန့ၣ် လဲၤထီဘိဝဲတဘူၣ်ဘၣ်နီၤ. တကးဒံးဘၣ်လၢကဟးအီၣ်ဝဲဒၣ် ကစီၤပၤမုၢ်ထီၣ်ဝဲဒၣ်ထံဖိကီၢ်ဖိ, က ကဟးမၤသံမၤဝီ ကဟးအီၣ်ဝဲဒၣ်ပှၤထံဖိကီၢ်ဖိဒၣ်လဲာ်န့ၣ်နီၤ. ခီဖျိလၢကစၢ်စီၤပၤတဂၤအိၣ်ဝဲဒၣ်ဒီးအတၢ်ဂ့ၤတၢ်ဝါလၢအမ့ၢ်လၢၢ်တဖျၢၣ်အဃိန့ၣ်န့ၣ်နီၤ, ပှၤတၢ်ဝံတၢ်နါန့ၣ် မၤဘူးထီၣ်ဘူးဝဲတဘူၣ်ဘၣ် တဲဝဲဒၣ်. ဘၣ်မနုၤဃိလဲၣ်န့ၣ်, ခီဖျိလၢလၢၢ်တဖျၢၣ်န့ၣ်န့ၣ်နီၤ, တၢ်ဝံတၢ်နါမ့ၢ်ထံၣ်ဘၣ်ဝဲမ့ၢ်ဂ့ၤ, တၢ်ဝံတၢ်နါမ့ၢ်ထီၣ်ဘူးဘၣ်ဝဲန့ၣ်နီၤ, တၢ်ဝံတၢ်နါသ့ၣ်တဖၣ်န့ၣ် အကလူးကလၤသ့ၣ်တဖၣ်န့ၣ် အူထီၣ်ကဲၤထီၣ်ဝဲဒီး တကးဒံးဘၣ်လီၤကမူၣ်လီၤကဖ့ဝဲတဘျီဃီန့ၣ်လီၤနီၤ. ဖဲမ့ၢ်န့ၣ် ဖါတံၢ်ရ့ၣ်ဘၣ်ဃးလၢဖုသးပှၢ်လၢ တၢ်ဝံတၢ်နါကစၢ်တၢ်န့ၣ်နီၤ, တၢ်အၢတၢ်သီကစၢ်တၢ်န့ၣ်နီၤ, စးထီၣ်မ့ၢ်လၢတဲစၢၤဝဲဒၣ်လၢ အၢၣ်ခ့သူန့ၣ် တဲဝဲဒၣ် အၢၣ်ခ့သူဧၢ တဲဝဲဒၣ်က့ၤ တၢ်လၢယမိၣ်န့ၢ်သးလီဘၣ်တခါန့ၣ်ဒုး အဝဲန့ၣ်မ့ၢ်ဝဲဒၣ်နပၢ်လၢၢ်တဖျၢၣ်တဲဝဲ လၢၢ်တဖျၢၣ်န့ၣ်ဒုးန့ၣ်နီၤ, နမ့ၢ်ပာ်ခူသူၣ်ကွံာ်ဒီး နမ့ၢ်ခူၣ်လီၤဝဲလၢဟီၣ်ခိၣ်ပူၤမ့ၢ်ဂ့ၤ, နမ့ၢ်ဟးတၢၤဝဲလၢထံဂုၤကီၢ်ဂၤ နမ့ၢ်ဟးတၢၤဝဲလၢတၢ်လီၢ်လၢအဂုၤအဂၤန့ၣ်နီၤ, အဝဲန့ၣ်ဒုးန့ၣ် တၢ်လၢနလိၣ်ဘၣ်န့ၢ်သးလီဘၣ်ခဲလၢာ် တကးဒံးဘၣ်န့ၣ်နီၤ, ဘၣ်ဃးလၢနကစၢ်တၢ်လီၢ် နကစၢ်တၢ်ကျဲဝဲန့ၣ် နကပၢဘၣ်ဒီး နကမ့ၢ်ဝဲဒၣ်ကစၢ်စီၤပၤဒီး နကကဲထီၣ်ဝဲဒၣ်ကစၢ်စီၤပၤ, ဒီးမတၤတဂၤလၢကမၤဘူးနၤန့ၣ် မၤဘူးနၤတဘူၣ်လၢၤဘၣ်န့ၣ်လီၤ တဲဝဲ. ဒီးဖဲန့ၣ်ဘျီန့ၣ်ယါ, အၢၣ်ခ့သူန့ၣ် တုၤမ့ၢ်ဝဲဒၣ်လၢတၢ်အၢတၢ်သီကစၢ်တၢ်တဲအီၤကန့ၣ်တဘျီဃီဝံၤလီၢ်ခံန့ၣ်နီၤ, အၢၣ်ခ့သူဒီးပှၤကူၣ်ထီၣ်တၢ်လံ လၢပၢ်အဖီခိၣ်န့ၣ်နီၤ, ကူၣ်ထီၣ်တၢ်ကလဲၣ်န့ၣ် ဘၣ်တဟါန့ၣ် က့ၤတဲဘၣ်ပၢ်န့ၣ် တဲဝဲဒၣ်ပၢ်ဧၢနီၤ နဲဒၣ်ယံာ်ဒီးတမ့ၢ်ဘၣ်နီၤ, မ့ၢ်နအိၣ်နဆိးတၢ်လီၢ်တၢ်ကျဲဖဲန့ၣ် တၢ်လၢအအိၣ်ဒီးနၤ, တၢ်စိတၢ်ကမီၤလၢအအိၣ်ဒီးနၤန့ၣ် တဲယၤကီဖိခွါမး တဲဝဲဒၣ်. ဒီးတၢ်ကစၢ်စီၤပၤဒီး ကွၢ်လီၤဝဲဒၣ်ဖိခွါမ့ၢ်န့ၣ် တဲဝဲဒၣ်ဖိခွါဧၢနီၤ, နပၢ်ဒီးတၢ်စိတၢ်ကမီၤလၢအအိၣ်ဒီးနပၢ်ဒိၣ်ဒိၣ်မုၢ်မုၢ်ဒီး တမ့ၢ်တၢ်နီတအိၣ်ဒၣ်နီတမံၤဘၣ်နီၤ. ဒီးနပၢ်ဒ်န့ၣ်ဒ်သိး ဒ်မ့ၢ်ကစၢ်စီၤပၤတဂၤအသိးန့ၣ်ဒီး ဘၣ်လုၢ်အီၣ်ထံဖိကီၢ်ဖိ ကွၢ်ဟုၣ်ထံဖိကီၢ်ဖိ ဘၣ်ဟးဆှၣ်ခူဟးဆှၣ်ဝ့ၢ်, ဟးဆှၣ်ထံဖိကီၢ်ဖိတလါတဘျီ တနွံတဘျီ, မ့ၢ်ဘၣ်တနံၣ်န့ၣ် ဟးဆှၣ်ခံဘျီဒီးဟးကန့ၣ်, မ့မ့ၢ်လၢပၢ်ခ့ပၢ်ပှၤဒီး အိၣ်တီးထးဒ်နထံၣ်ဘၣ်အသိးန့ၣ်လီၤနီၤ. ပှၤတဘျီညါန့ၣ်န့ၣ်နီၤ, မ့မ့ၢ်လၢအၢၣ်ခ့သူန့ၣ်ဒုးတူၢ်ဝဲတန့ၢ်ဘၣ်နီၤ. ကိးမုၢ်နံၤဒဲးတဲဝဲဒၣ် လၢအပၢ်နူၢ်ပူၤစီၤပူၤလၢအပၢ်အနီၢ်ပူၤန့ၣ်နီၤ, လူၤဃုကွၢ်တၢ်ဖးညါန့ၣ်, လၢတၢ်ကဆံၣ် လၢတၢ်ကဆိး လၢတၢ်ကပီၤ လၢတၢ်ကပၤ လၢအပၢ်ခုတခၢၣ်အဖီလာ် အပၢ်မံလီၢ်ဖီခိၣ်ဧါ, အပၢ်အိၣ်တၢ်လီၢ်တၢ်ကျဲခဲလၢာ်န့ၣ် လူၤဃုကွၢ်ခဲလၢာ်တဲဝဲဒၣ်. ဘၣ်ဆၣ်သနာ်က့ဒီး တထံၣ်ဝဲဒၣ် လၢလၢၢ်တဖျၢၣ်န့ၣ် လၢအပၢ်ပာ်ဝဲဘၣ်န့ၣ်လီၤနီၤ. ပှၤတဘျီန့ၣ်န့ၣ် အၢၣ်ခ့သူန့ၣ်နီၤ, အတၢ်အိၣ်မူပူၤန့ၣ်န့ၣ် ဆိကမိၣ်တၢ်လၢတၢ်အၢတၢ်သီအကျဲလဲၤလဲၤလီၤနီၤ. စးထီၣ်ဖဲန့ၣ်ဘျီန့ၣ် အၢၣ်ခ့သူန့ၣ်ဒုးတဲဘၣ်ပၢ်န့ၣ် တဲဝဲဒၣ် ပၢ်ဧၢ တဲဝဲဒၣ်, တမ့ၢ်ဘၣ်, ပှၤတဲယၤလၢနအိၣ်ဒီးနလၢၢ်တဖျၢၣ်နီၤပၢ်. လၢနလၢၢ်တဖျၢၣ်န့ၣ်န့ၣ် မ့ၢ်နပၢ်ကီၢ်ဖဲလဲၣ် တဲဝဲဒၣ် လၢတၢ်အၢတၢ်သီတၢ်ဝံတၢ်နါပျံၤဝဲတဖျၢၣ်န့ၣ် နပၢ်ဖဲလဲၣ်နီၤ. ဖဲမ့ၢ်န့ၣ် အပၢ်န့ၣ်ဒုး တဲဒီးတဲစၢၤ တဲဒီး ဒုးထံၣ်စၢၤဝဲဒၣ်ဖိခွါဘၣ်နီၤ. ဖဲန့ၣ်ဒုး ပှၤမ့ၢ်အၢၣ်ခ့သူဒုးန့ၣ် တုၤမ့ၢ်လၢသံကွၢ်ဝဲဒၣ်ပၢ်ကိးမုၢ်နံၤ, ကိးမုၢ်နံၤတဟးလီၤလၢ ဒ်သိးဟီၣ်ခိၣ်လိၤလၢၤဘၣ်, တယီၢ်လီၤဟီၣ်ခိၣ်လၢဘ့ၣ်န့ၣ် အဖီခိၣ်လၢၤဘၣ်, အိၣ်ဝဲဒၣ်ပၢ်အဒၢးပူၤန့ၣ်, သံကွၢ်ညါကိးမုၢ်နံၤ ကိးမုၢ်နံၤ ယံာ်ထီၣ် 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 သံကွၢ်တၢ်ဖးညါန့ၣ် လၢပၢ်တဂၤန့ၣ် တူၢ်တကဲခီၣ်တကဲလီၤ ကနၣ်ဝဲတကဲလၢၤဘၣ်ဘျီန့ၣ်နီၤ. အပၢ်န့ၣ်တဲအီၤဒ်အံၤ, ဖိခွါဧၢနီၤ, ပၢ်မ့ၢ်တဲနၤနာ်က့န့ၣ်နီၤ, နတဘၣ်လဲၤထီဘိဒီးဖီၣ်ဘိအီၤတဂ့ၤ လၢၢ်တဖျၢၣ်န့ၣ်န့ၣ်. တုၤမ့ၢ်လၢနမ့ၢ်ဖီၣ်ဘိ နမ့ၢ်ထီဘိဘၣ်ဒီး နမ့ၢ်ပာ်ဘၣ်လၢတၢ်လီၢ်အဂၤမ့ၢ်ဂ့ၤ, နမ့ၢ်တၢၤကွံာ်ဘၣ်ဖုးလၢတၢ်လီၢ်အဂၤဒုန့ၣ်နီၤ, နပၢ်နူၢ်ပူၤစီၤပူၤဖဲန့ၣ်, တၢ်ကိၢ်တၢ်ဂီၤ တၢ်ကီတၢ်ခဲ, တၢ်လၢပတူၢ်တန့ၢ်ခီၣ်တကဲဘၣ်သ့ၣ်တဖၣ်န့ၣ် ဒုးကတုၤအိၣ်ပှၤသပှၢ်ကတၢၢ်န့ၣ်လီၤ တဲဝဲဒၣ်. ဒီးဘၣ်ဆၣ်သနာ်က့န့ၣ် တၢ်တဲဝဲဒၣ်လၢ ဖဲမ့ၢ်ဝဲဒၣ်လၢအဝဲအပၢ်န့ၣ်နီၤ, တဲဝဲဒၣ်ကန့ၣ်ဝံၤဘျီန့ၣ် အဝဲန့ၣ် ပှၤ အိၣ်ဝဲတသ့လၢၤဒီးဘၣ်နၤ, ကိးမုၢ်နံၤဒီးလံ, ကိးမုၢ်နံၤ, ပှၤ အဝဲ မ့ၢ်ဘၣ်တဲန့ၣ်နီၤ အဃ့ကွၢ်တၢ်လၢအပၢ်အိၣ်န့ၣ် အပၢ်တဟ့ၣ်လီၤဘၣ်ဘျီန့ၣ် အဝဲန့ၣ် ပှၤကမၤထီၣ်တၢ်ကူၣ်ယၤလဲၣ်န့ၣ် ကလဲၤဃ့ဝဲဒၣ်တၢ်ဟ့ၣ်ကူၣ်နၤ, ကလဲၤဃ့ဝဲဒၣ်လၢတၢ်အၢတၢ်သီတၢ်ဝံတၢ်နါကစၢ်ဖုဖးဒိၣ်တဂၤန့ၣ်အအိၣ်န့ၣ်, အဝဲလဲၤလီၤနၤဧၢ. အဝဲလဲၤလီၤတဘျီညါ, လဲၤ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 ဘျီန့ၣ် လဲၤတုၤဝဲဒၣ်လၢတၢ်ဝံတၢ်နါတၢ်အၢတၢ်သီကစၢ်ဖးဒိၣ်တဂၤန့ၣ် အိၣ်ဖဲန့ၣ်ဝံၤဘျီန့ၣ်နီၤ, တဲဝဲဒၣ်ဝ့ၢ်ဖုဧၢနၤ, ယပၢ်တၢ်နီၤ ယပှၢ်ယအိၣ်ညါတၢ်တနွံညါဒီနွံဒီလါန့ၣ်နီၤ ယအိၣ်လၢဒၢးပူၤလဲၤလိန့ၣ် ယဃ့ကွၢ်ဝဲဒၣ်လၢၢ်တဖျၢၣ်န့ၣ် မ့ၢ်ပၢ်ဖဲလဲၣ်, ဒီးမ့ၢ်အိၣ်တၢ်ဆိးတၢ်လီၢ်ဖဲလဲၣ်န့ၣ် ပှၢ်ယဃ့ကွၢ်လဲၤလိနီၤ. ဘၣ်ဆၣ်သနာ်က့န့ၣ် ပှၢ်တဲယၤလီၤလၢအိၣ်ဒီးလၢၢ်တဖျၢၣ်လီၤ. ဘၣ်ဆၣ်သနာ်က့န့ၣ်နီၤ လၢကပျးအလီၢ်အကျဲန့ၣ်န့ၣ် တပျးနီတစဲးဒံးဘၣ်နၤ, ဘၣ်မၤယဲလဲၣ်ဖုဒ်သိး အကပျးအလီၢ်န့ၣ် ဖဲန့ၣ်ဘျီန့ၣ်နီၤ တၢ်တဲဝဲဒၣ်လၢတၢ်ဝံတၢ်နါကစၢ်ဖးဒိၣ်ဖုသးပှၢ်တဂၤန့ၣ် တဲဝဲဒ်အံၤနၤဧၢ တၢ်လံၤဖိဧၢ တဲဝဲဒၣ်, နကဘၣ်မၤကအံၤဟီ, အီၣ်မ့ၤအီထံလၢာ်တဂ့ၤ တဲဝဲဒၣ်, ဒုးမ့ၤဒုးထံအီၣ်လၢမ့ၤအီၣ်လၢထံတဂ့ၤ တယံာ်ဘၣ်န့ၣ် တလါတီၢ်ပူၤန့ၣ်န့ၣ် နတၢ်အိၣ်သးမ့ၢ်လီၤဆီန့ၣ် လၢနဃ့ကွၢ်နပၢ်အသိးန့ၣ် နပၢ်န့ၣ် ကဟ့ၣ်ကွၢ်နၤ ဒီးကဒုးထံၣ်နၤလၢတၢ်လီၢ်ဝဲန့ၣ်လီၤ တဲဝဲဒၣ်. စးထီၣ်ဖဲန့ၣ်ယါ, တုၤမ့ၢ်လၢအၢၣ်ခံသူန့ၣ်နီၤ, တုၤမ့ၢ်လၢတၢ်ဝံတၢ်နါကစၢ်တဂၤန့ၣ် တဲယီၤယါန့ၣ်ဝံၤလီၢ်ခံန့ၣ်နီၤ, အဝဲန့ၣ်ဒုးဟဲက့ၤလံ, တဘျီန့ၣ် ဟဲက့ၤလၢအပၢ်ခူအဝ့ၢ်လၢအခ့ပှၤဖိအကျါန့ၣ် ဟဲက့ၤန့ၣ် ပှၢ်ဝၢ်လီၤမၢပှၤဖီအီၣ်တ့ၤအီၣ်တၢ်အီၣ်တၢ်အီဘၣ်ညါန့ၣ်န့ၣ် မ့ၢ်ထိးညၣ်ကဆီညၣ် ပနၢ်ညၣ်ကျီညၣ် မ့ၢ်တဲလဲၤညၣ်မတၤညၣ်လဲၣ်ဒုးတသ့ၣ်ညါဘၣ်, တၢ်အီၣ်တၢ်အီဒုးရဲၣ်လိာ်သးဒီဒူၣ်ဒီထၢန့ၣ် မၢဝဲဒၣ်ပျဲၢ်ဖိသ့ၣ်တဖၣ်န့ၣ် အီၣ်ဝဲဒၣ်ကိးဂၤကိးဂၤ ဘၣ်ဆၣ်သနာ်က့နီၤ, ပှၤဒၢန့ၢ်အီၤမ့ၤ ပှၤဒၢန့ၢ်အီၤထံ ပှၤပာ်န့ၢ်အီၤတၢ်အီၣ်တၢ်အီသ့ၣ်တဖၣ်န့ၣ်န့ၣ် အဝဲန့ၣ်နီၤ ကွၢ်လီၤတဘျီဒီးတအီၣ်ဝဲဘၣ်ဒီး ဆိလီၤခိၣ်ဒီး ပာ်သးဒ်သိးလၢပှၤသူၣ်တမုာ်သးတမုာ် အီၣ်တဝံၣ်အီၣ်တဆၢလၢၤဘၣ်န့ၣ်လီၤ. ဖဲန့ၣ်ဘျီဒီးအခ့အပှၤသ့ၣ်တဖၣ်န့ၣ် ပှၢ်တဲလံနၤဧၢဒီး တမ့ၢ်ဘၣ် ပှၤတဲ, ကစၢ်စီၤပၤဖိခွါအၢၣ်ခံသူတဂၤအံၤ တအီၣ်တၢ်လၢၤဘၣ်နၤ, ဒီတနံၤညါန့ၣ်နီၤ ပထံၣ်န့ၣ်တအီၣ်တၢ်ဘၣ်. ဘၣ်မနုၤလဲၣ် မ့ၢ်အတူၢ်ဘၣ်မတၤလဲၣ် ဆိလီၤခိၣ်ဒီးအိၣ် ဆီၣ်လီၤခၣ်ဒီးအိၣ်ဂ့ၤကန့ၣ်နၤ, ပှၢ်တဲဝဲဒၣ်ကိးမုၢ်နံၤ, ကိးမုၢ်နံၤန့ၣ် အၢၣ်ခံသူန့ၣ် တအီၣ်ဝဲဒၣ်လၢၤဘၣ်နၤဧၢ ပှၤန့ၣ် ဒီးအလီၤဃဲၤအံၤနၤဧၢ, ဖဲန့ၣ်ဘျီဒီးတၢ်ပှၢ်ထံဖိကီၢ်ဖိဒီတကီၢ်န့ၣ်ဒီး ပှၤအီၣ်တၢ်ဆူၣ်ကတၢၢ်န့ၣ်ဒီး မ့ၢ်ဒၣ်ပှၤအၢၣ်အမံၤလၢအၢၣ်ခံသူတဂၤန့ၣ်ဒီး တုၤမ့ၢ်လၢတအီၣ်တၢ်လၢၤဘၣ်ဘျီန့ၣ်နီၤ, ကစၢ်စီၤပၤနၤဒီး ပျဲၢ်ဖိပျဲၢ်လံၤအဂၤထီၣ်န့ၣ် ကတၢၢ်ထီၣ်လံနၤဧၢ, ပှၤပိာ်သကိးတဲသကိး ပှၤတဲသကိးတၢ်ပှီၤပှီၤ, မ့ၢ်ပှၤတဂၤဒုး တအီၣ်တၢ်လၢၤဘၣ်ယံာ်ဒုးကသံလီၤ ကစၢ်စီၤပၤဧၢ. ဒီးဖဲန့ၣ်ဘျီန့ၣ်နီၤ ကစၢ်စီၤပၤန့ၣ်ဒုး ပှၢ်ကွၢ်ဖိတဂၤဒုး လီၤဆီထီၣ်လံနၤဧၢ, တၢ်ဘျီညါဒုး, ဘျီန့ၣ် အဝဲန့ၣ်လဲၤသံကွၢ်တၢ်ဖိခွါန့ၣ် တဲဒၣ်ဖိခွါဧၢ, တၢ်လၢနမိၣ်န့ၢ်သးလီဘၣ်လၢနအဲၣ်ဒိးမိၣ်န့ၢ်သးလီဘၣ်န့ၣ်မတၤလဲၣ် တဲဝဲဒၣ်. ဒီးဖဲန့ၣ်ဘျီဒီး မ့ၢ်ဘၣ်တဲန့ၣ်ယါ, အဖိခွါအၢၣ်ခံသူန့ၣ်တဲပၢ်ဧၢ, နမ့ၢ်တဒုးထံၣ်ယၤလၢနပၢ်လၢၢ်တဖျၢၣ်န့ၣ် အလီၢ်ဘၣ်ဒ်န့ၣ် ယကသံလီၤ တဲဝဲဒၣ်. တယံာ်ဘၣ်န့ၣ် ယကသံလီၤ. ကစၢ်စီၤပၤမုၢ်ထီၣ်ဝဲနာ်က့တၢ်ဖိခွါလၢအခီၣ်ထံးန့ၣ် အိၣ်ဝဲဒၣ်အၢၣ်ခံသူတဂၤက့လီၤနီၤ. ဆိကမိၣ်ဒုးပှၤမၤတဘၣ်လၢၤဘၣ်, ထံဖိကီၢ်ဖိဒုးမၤတဘၣ်ဘၣ်. နဒုးပှၤတဂၤဒုးယပျးမုၢ်ဝံၤဒုးကမၤတကလဲၣ် ယၤတဘၣ်ဘၣ်နၤ ပၢ်န့ၣ်ဆိကမိၣ်ယတၢ်က့လီၤနၤဧၢ. ဘၣ်ဆၣ်သနာ်က့ဒီးနီၤ, တုၤမ့ၢ်လၢအပၢ်န့ၣ် ကွၢ်ပှၤတဂၤဒုးလီၤဝါလီၤဘဲလီၤဃဲၤလီၤကျိလၢာ်လံ ဂံၢ်တအိၣ်ဘါတအိၣ်လၢၤဘၣ်ဖဲန့ၣ်ဆၢကတီၢ်ဘျီန့ၣ်နီၤ, တၢ်တဲဝဲဒၣ်န့ၣ်နီၤ, ကစၢ်စီၤပၤန့ၣ် တဲဘၣ်ဖိခွါန့ၣ် ဖိခွါဧၢ, မ့ၢ်ကန့ၣ်န့ၣ် ပၢ်ပၢ်ကပျးနၤနီၤ. ဖဲန့ၣ်ဘျီဒီးအပၢ်န့ၣ်လဲၤပျးဝဲဒၣ်အီၤန့ၣ် တဲဝဲဒၣ်, အံၤ, လၢၢ်ဝဲန့ၣ်န့ၣ် ပၢ်ခူၣ်လီၤဝဲဒၣ်လၢ ပၢ်နူၢ်ပၢ်စီၤ အတၢ်ခၣ်လၢ်ဖဲနီၤ, ပၢ်ပာ်ဝဲဒၣ်ဖဲတၢ်ခၣ်လၢ်ဖဲန့ၣ်, ဘၣ်ဆၣ်သနာ်က့ဖိခွါဧၢ, ပၢ်ပျးနၤကနာ်က့န့ၣ် နတဘၣ်ဟဲထုးထီၣ် နတဘၣ်ဟဲဟံးထီၣ်, ဒီးနဘၣ်ဟးကၠီဒီးတဘၣ်ဟးပာ်လၢတၢ်လီၢ်လၢအဂၤနီတလိၣ်တဂ့ၤ တဲဝဲဒၣ်. နပၢ်တၢ်လီၢ်တၢ်ကျဲန့ၣ် တၢ်အၢတၢ်သီဒိၣ်ကတၢၢ်န့ၣ်မ့ၢ်ဝဲဒၣ် တၢ်အၢတၢ်သီတၢ်ဝံတၢ်နါကစၢ်တဂၤန့ၣ်လီၤ. လၢၢ်တဖျၢၣ်မ့ၢ်တအိၣ်လၢနပၢ်နူၢ်ပူၤစီၤပူၤလၢၤဘၣ်ဘျီန့ၣ်, တၢ်ဝံတၢ်နါသ့ၣ်တဖၣ်န့ၣ် ကဟးအီၣ်ဟးအီဝဲဒၣ်နခူနထံဖိကီၢ်ဖိ, ဒီးနပၢ်ထံဖိကီၢ်ဖိန့ၣ် ကလီၤမုၢ်ပြံပြါဒီးကစံၣ်လၢမုၢ်ထီၣ် ကစံၣ်လၢမုၢ်နုာ် ကစံၣ်ဝဲဒၣ်ဆူတၢ်လီၢ်တၢ်ကျဲလၢအဂုၤအဂၤန့ၣ်လီၤ. ပှၤအၢၣ်ခံသူဒ်န့ၣ်, ဖဲန့ၣ်ဝံၤနီၤ, တုၤမ့ၢ်လၢထံၣ်ထီၣ်ဝဲဒၣ်အပၢ်ပာ်ဝဲဒၣ်လၢၢ်တၢ်လီၢ်တၢ်ကျဲဖဲန့ၣ်ဝံၤလီၢ်ခံန့ၣ်, သရၣ်ဒ်အီၣ်ပသ့ၣ်ကမ့ၤတထံၣ်ဃီန့ၣ် မ့ၢ်လၢနွံကပၤန့ၣ် တဲဝဲဒၣ်. ကျီၢ်ဒီဒုန့ၣ် အီၣ်လၢဒီဒုယၤဘၣ်န့ၣ် တဘျီန့ၣ် လိၣ်န့ၣ်တဲလၢၤဝဲလဲၣ်. အီၣ်တၢ်ဖးညါန့ၣ်ဒီး ကးကးဒီးတယံာ်တမီၢ်န့ၣ် တသီဒီးခံသီ မဲာ်ထီၣ်ဂီၤ ဟဲက့ၤထီၣ်ဂီၤ မိၢ်ပှၢ်က့ၢ်ဂီၤဒုၣ်ဒ့ဖးဒိၣ်ဟဲက့ၤပှဲၤထီၣ်, ဒီးဂံၢ်ဒီးဘါလၢကကၠီကဒါဒီးလံ တဘျီညါန့ၣ် ဒီးတယံာ်တမီၢ်ဘျီန့ၣ်နီၤ, တုၤမ့ၢ်လၢအၢၣ်ခံသူန့ၣ်နီၤ, တုၤမ့ၢ်လၢအဝဲဒၣ်န့ၣ် တုၤမ့ၢ်အပၢ်န့ၣ်နီၤ ဒုးပျးလၢလၢၢ်တဖျၢၣ်န့ၣ် ဝံၤလီၢ်ခံဘျီန့ၣ်ဒုး သးခုဝဲဒိၣ်မး, ဒီးအဝဲန့ၣ်လဲၤဝဲဒၣ်ဆူ တဲဝဲဒၣ်တၢ်အၢတၢ်သီကစၢ်တၢ်န့ၣ်အိၣ်န့ၣ်, တဲဝဲ ဖုဧၢ တဲဝဲဒၣ်, လဲၤကိးဝဲလၢဖုမး ဖုဧၢ တဲဝဲဒၣ်, တဘျီညါဒုးန့ၣ်နီၤ တၢ်လၢနမိၣ်န့ၢ်ဘၣ်သးလီဘၣ်အသိးန့ၣ်ဒုး ယကမၤလၢပှဲၤန့ၢ်နၤလီၤ. ဘၣ်မနုၤဃိလဲၣ်, ယပၢ်န့ၣ် အခူၣ်လီၤဝဲဒၣ်လၢၢ်တဖျၢၣ်န့ၣ်န့ၣ် အလီၢ်အကျဲန့ၣ် ယထံၣ်လံ, အပၢ်ဝဲဒၣ်ဖဲလဲၣ်န့ၣ်နီၤ ယထံၣ်လံနီၤ. အဃိသတးန့ၣ်နီၤ ဘၣ်ဆၣ်သနာ်က့ လီၤလီၤဆဲးဆဲးခဲခဲန့ၣ်နီၤ, ယအဲၣ်ဒိးဘၣ်သးလၢနကဟ့ၣ်ယၤတၢ်ဂံၢ်တၢ်ဘါလၢ ယဂံၢ်ဆူၣ်ယဘါဆူၣ်, ဒီးယမ့ၢ်ပှၤတဂၤလၢအဒ်လဲၣ်န့ၣ်နီၤ ယလိၣ်ဘၣ်သးတၢ်တမံၤလၢနကမၤန့ၢ်ယၤခဲခဲတဘျီဃီန့ၣ် တဲဝဲဒၣ်. ဒီးဖဲန့ၣ်ဘျီန့ၣ်နီၤ, တၢ်အၢတၢ်သီတၢ်ဝံတၢ်နါကစၢ်လၢဖုဖးဒိၣ်တဂၤန့ၣ်နီၤ, ဖဲန့ၣ်ဒုးအဝဲန့ၣ်ထုးထီၣ်ဝဲဒၣ်အပှၤဒ်သိးလၢပှၤလၢအဂံၢ်ဆူၣ်ဘါဆူၣ်သ့ၣ်တဖၣ်န့ၣ်, ဆွံနုာ်ဝဲဒၣ်လၢ တဲဝဲဒၣ် အၢၣ်ခံသူတဂၤန့ၣ် သးကံၢ်လၢအမိၢ်ပှၢ်ကိးပူၤန့ၣ် ဆွံကနၤနီၤ, ဆီၣ်နုာ်လီၤဝဲဒၣ်တၢ်လၢအဆူၣ်အကိၤ ဒ်သိးတၢ်အဂံၢ်ဘါ ပှၤလၢအဂံၢ်ဘါဆူၣ်ယၤန့ၣ်နီၤ, ဆွံနုာ်လီၤဝဲဃဲနီၤ. ဖဲန့ၣ်ဒုး ပှၤအၢၣ်ခံသူန့ၣ်ဒုး မ့ၢ်ဘၣ်တဲန့ၣ် သ့ၣ်ထူၣ်ဧါ မ့ၢ်တခိးထူၣ်ဧါ ဃီၤထူၣ်ဧါန့ၣ်နီၤ ကနိအကွံလီၤဘဲးလီၤထံၣ်န့ၣ် ဃီၤသၣ်လီၤတဲာ်တရူး ဃီၤသၣ်န့ၣ် ဃီၤသၣ်လီၤတဲာ်ဒီးဖျိဒီးပှၢ်လီၤတဲာ်လၢာ်တဲဝဲ သ့ၣ်ဖိန့ၢ်ဖိန့ၢ်လီၤလီၤ စုနုၢ်စုမုၢ်ခီၣ်မုၢ် ကံၣ်ဒုၣ်ခီၣ်နၢရၢန့ၣ်နီၤ, အါလါ မ့ၢ်လီၤစု မ့ၢ်ဘၣ်လီၤဘၣ်တဖီၣ်ဟုတဖီၣ်ဟုဒၣ်န့ၣ်, တၢ်တအၢၣ်ခံသူလၤတပှၢ်တၢၢ်န့ၣ် သ့ၣ်ကၢ်ဝၣ်ကၢ်ထဲးထီၣ်ဒီးဟဲထီၣ်ဒီးအဂံၢ်ဒီးအဘိနီၤ. ဒီးဖဲန့ၣ်ဘျီန့ၣ် တၢ်တဲလၢအၢၣ်ခံသူန့ၣ်နီၤ, ဘၣ်တနံၤနၤဧၢ, ဘၣ်တနံၤဘျီန့ၣ် အပၢ်ကစီၤပၤမုၢ်ထီၣ်န့ၣ်နီၤ, အဝဲဒၣ်န့ၣ် ရ့လိာ်ဝဲဒၣ်သးဒီး အဝဲဒၣ်သကိးလၢကစီၤပၤမုၢ်နုာ်ယနၤဧၢနၤ, ရ့လိာ်သးဒီးအသကိးလၢကစီၤပၤမုၢ်နုာ်တဘျီန့ၣ်ယါ, ဖဲန့ၣ်ဆၢကတီၢ်န့ၣ်ဒီးမ့ၢ်ဘၣ်တဲန့ၣ်နီၤ, အသကိးလၢမုၢ်နုာ်တဂၤန့ၣ်န့ၣ် အဝဲဒၣ်န့ၣ်တဲအီၤဒ်အံၤနီၤ, အါ, ဟဲဟးဆူပအိၣ်သ့ တဲဝဲဒၣ်, ပနၢ်ဟူဘၣ်သးလၢနဖိခွါန့ၣ် အိၣ်ဒီးအဂံၢ်ဆူၣ်ဘါဆူၣ် နဖိခွါမ့ၢ်ပှၤတဂၤလၢအိၣ်ဒီးအဂံၢ်ဆူၣ်ဘါဆူၣ်ဃိန့ၣ်န့ၣ်, ဟဲဟးဆူပတၢ်လီၢ်ပတၢ်ကျဲသ့ တဲဝဲဒၣ်, အဃိသတးန့ၣ်ဒီး ပကမၤဒၣ်ဘူၣ် ပကမၤဒၣ်ပှဲၤ တဲဝဲဒၣ်, တကးဒံးဘၣ်န့ၣ် ပကမၤဒၣ်ဒီးတၢ်ပြၢသ့ၣ်တဖၣ်နၤဧၢနီၤ. ပှၤတဘျီန့ၣ်ယါ, မ့ၢ်ဘၣ်တဲလၢကစီၤပၤမုၢ်နုာ်တဘျီန့ၣ် အဝဲဖံးဝဲဒၣ်ကစီၤပၤမုၢ်ထီၣ်န့ၣ်နီၤ, လၢအၢၣ်ခံသူအပၢ်လၢကစီၤပၤမုၢ်ထီၣ်တကပၤန့ၣ်အိၣ်န့ၣ်, ဒီးကစီၤပၤမုၢ်ထီၣ်န့ၣ်ယါ အဝဲသ့ၣ်တဖၣ်န့ၣ်ဒုးကတဲာ်ကတီၤထီၣ်သးဒီးအခ့ဒီးပှၤဒီးအပျဲၢ်ဒီးအဘီၣ်ဒီဒူၣ်ဒီထၢန့ၣ်, လၢကလဲၤဝဲဒၣ်ဆူကစီၤပၤမုၢ်နုာ်တကပၤအိၣ်တၢ်လီၢ်န့ၣ်လီၤနီၤ. ဒီးမ့မ့ၢ်လၢကစီၤပၤမုၢ်နုာ်န့ၣ် တၢ်တနံၤညါန့ၣ် အဝဲကွၢ်လီၤဝဲဒၣ်အဖိမုၣ်လၢအမ့ၢ် အဖိမုၣ်အိၣ်တဂၤလၢအမ့ၢ်ဝဲဒၣ် ခိၣ်သူဖိန့ၣ်နီၤ. ကစီၤပၤဖိမုၣ်လၢအမ့ၢ်ဝဲဒၣ်ခိၣ်သူဖိန့ၣ် တၢ်တနံၤညါန့ၣ်န့ၣ် ကစၢ်စီၤပၤန့ၣ်ယါ အဝဲန့ၣ်တဲဘၣ်ဖိမုၣ်ခိၣ်သူဖိန့ၣ် တဲဝဲဒၣ် ခိၣ်သူဖိဧၢ, နဲဒၣ်ဒ်န့ၣ် ပကပာ်န့ၢ်နၤတၢ်အဲၣ်တီတဂၤ လၢအမ့ၢ်ဝဲဒၣ်ကစီၤပၤမုၢ်ထီၣ်အဖိခွါလၢအမ့ၢ်ဝဲဒၣ် အၢၣ်ခံသူလၢနီၢ်ဖးဒိၣ်တဂၤန့ၣ်န့ၣ်, အဝဲန့ၣ်ဒုးပှၤတဂၤန့ၣ်ဒုးန့ၣ်နီၤ, ပမ့ၢ်ပာ်အဲၣ်တီန့ၢ်နၤဒုး ပှၤတဂၤဝဲန့ၣ်မ့ၢ် ကလုၢ်အီၣ်နၤ စးထီၣ်လၢနတၢ်အိၣ်မူတစိၤန့ၣ်န့ၣ် ကကွၢ်ထွဲနၤဂ့ၤဂ့ၤဝါဝါ, ဒီးနဒုၣ်နဒါထဲလဲၣ် မတၤလၢကဟဲမၤအၢမၤသီနၤထဲလဲၣ်ထဲလဲၣ်န့ၣ်နီၤ, အဝဲန့ၣ်ကတြီဆၢန့ၢ်နၤဒီးကကွၢ်ထွဲနၤလၢအဂ့ၤကတၢၢ်လၢကမ့ၢ်ဒၣ်ပှၤတဂၤလၢ ပှၤဒူပှၤဃိၤလၢနဂီၢ်လၢကမ့ၢ်ဒၣ်နဝၤန့ၣ်လီၤ တဲဝဲ. ပှၤခိၣ်သူဖိဒီးကွၢ်တၢ်ပာ်မဲာ်န့ၣ် တဲဝဲဒၣ်ပၢ်ဧၢ, ဘၣ်ဃးလၢနတဲပှၤတဂၤန့ၣ် အဂ့ၢ်အကျိၤဒုး မ့မ့ၢ်ယၤဒီးယတဆဲးထီၣ်လၢယနၢ်ပူၤနီတဘျီဘၣ်. ယတၢ်အိၣ်မူန့ၣ်နီၤ, ယတၢ်အိၣ်မူလၢယတၢ်အိၣ်မူပူၤန့ၣ် ဘၣ်ဃးယၤအံၤမး, လၢယသးသမူယတံၤသကိးအဂီၢ်န့ၣ်န့ၣ် လၢယတၢ်အိၣ်မူန့ၣ် ယပာ်ပှၤကညီတဂၤလၢယခိၣ်နူာ်ပူၤလံ တဲဝဲဒၣ်. နတဘၣ်ဟဲဆှၢနုာ်န့ၢ်ယၤလၢယခိၣ်နူာ်ပူၤခံဂၤဒီးသၢဂၤတဂ့ၤ တဲဝဲဒၣ်. ဒီးဖဲန့ၣ်ဘျီန့ၣ် အပၢ်န့ၣ်နီၤ တဲအီၤဟ့, ဒ်နမ့ၢ်ဝဲဒၣ်ယဖိမုၣ်တဂၤအသိးန့ၣ်န့ၣ် နကဘၣ်ကနၣ်ဝဲဒၣ်ယကလုၢ်န့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် နဒီပုၢ်ဝဲၢ်အကျါန့ၣ် အပိာ်ခွါလဲၤလဲၤလီၤနီၤ. အိၣ်တ့ၢ်နၤတဂၤဒ်အမ့ၢ်ဒၣ် ယဖိမုၣ်တဂၤအသိးန့ၣ်န့ၣ် နကဘၣ်ကနၣ်ဝဲဒၣ်နပၢ်ကလုၢ်ဒီးနကၠီသ့ၣ်တဖၣ်ကလုၢ်ကိးဒ်နီၢ်ဂၤဒဲးလီၤ. နမ့ၢ်တကနၣ်ဘၣ်ဒုးန့ၣ် နတၢ်ဟဲဝံၤဒီးနကစၢ်ဒီးနကတူၢ်ဘၣ်န့ၣ်ဒၣ်တက့ၢ် ဒီးနကတူၢ်ဘၣ်ဒၣ်ဝဲတက့ၢ် တဲဝဲ. ပှၤခိၣ်သူဖိန့ၣ်ဒုးန့ၣ် ပှၤစးထီၣ်ဖဲန့ၣ်ဘျီန့ၣ် အပၢ်လၢ မုၢ်နုာ်ကစီၤပၤန့ၣ်နီၤ, မၢဒၣ်ခံအပှၤပျဲၢ်အဘီၣ်သ့ၣ်တဖၣ်န့ၣ် ခိးကးဝဲဒၣ်အဖိမုၣ်န့ၣ်န့ၣ် ဒ်သိး ကွၢ်ဟုၣ်ကွၢ်စၢၤဝဲမူနီၢ်နီၤ, တဘၣ်မၢဒၣ်ဟးထီၣ်ဟးလီၤလဲၤထီၣ်က့ၤလီၤနီ တပူၤတဂ့ၤနၤဧၢ. ဒီးခိၣ်သူဖိဝဲန့ၣ်ဒုဒီး မ့ၢ်ဘၣ်တဲန့ၣ်နီၤ ဒ်အပၢ်မ့ၢ်ကစၢ်စီၤပၤတဂၤအသိးန့ၣ်ဒီး အပျဲၢ်အဘီၣ်သ့ၣ်တဖၣ်န့ၣ်ဒီး ခိးညါန့ၣ် တကထၢထၢ ခံကထၢထၢ သၢကထၢထၢဘျီဒီး အဝဲန့ၣ်ဟးထီၣ်တသ့နီတလိၣ်လၢၤဘၣ် ဘၣ်အိၣ်ဝဲဒၣ်လၢအပၢ်တၢ်ပာ်ပနီၣ်အလီၢ်အသိးန့ၣ်ဒီး ကဘၣ်အိၣ်ဝဲဒၣ်ဒ်န့ၣ်လီၤ. ဒီးဖဲန့ၣ်တဘျီန့ၣ်ယါ တၢ်တဲဝဲဒၣ်လၢ ဒ်အမ့ၢ်ဝဲဒၣ်ကစီၤပၤမုၢ်နုာ်နီၤ ဖံးမုာ်ဝဲဒၣ်ကစီၤပၤလၢမုၢ်ထီၣ်လၢအမ့ၢ်ဝဲဒၣ်အၢခံသူဒီးအပၢ် လၢအမ့ၢ်ကစၢ်စီၤပၤလၢမုၢ်ထီၣ်အသိးန့ၣ်နီၤ ဖဲန့ၣ်ဘျီန့ၣ် တၢ်တဲဝဲဒၣ်န့ၣ်ယါနီၤ ကစီၤပၤမုၢ်ထီၣ်န့ၣ်နီၤ ဒီးအခ့ဒီးအပှၤ ဒီးအပျဲၢ်ဒီးအဘီၣ်နီၤ အခ့အပှၤလၢပှၤလၢအဖျဲးဖျဲးလီၤ တဲဝဲဒၣ် အဝဲသ့ၣ်လဲၤသ့ၣ်တဖၣ်န့ၣ် ပှၤလၢအဖျဲး ပှၤလၢအကျီသ့ ပှၤလၢအထိသ့ ပှၤလၢအခးချံၣ်သ့ ကယဲၢ်မ့ၢ်ပှၤလၢအဖျဲးသ့ၣ်တဖၣ်န့ၣ်န့ၣ် အဝဲန့ၣ်လဲၤကွဲဝဲဒၣ်န့ၣ်လီၤနီၤ. ဒီးမ့ၢ်ဘၣ်တဲန့ၣ် မ့ၢ်ဘၣ်ဃးလၢအဖိခွါအၢခံသူန့ၣ်နီၤ အဝဲအပၢ်န့ၣ်တဲအီၤဒ်အံၤ ဖိခွါဧၢ နဲဒၣ်ဒီးနခ့နပှၤနာ်က့သ့ၣ်န့ၣ် ကတဲာ်ကတီၤထီၣ်သးဒီးပကလဲၤလီၤ. ဖဲန့ၣ်ဘျီဒု မ့မ့ၢ်လၢတဲဝဲဒၣ်ကစီၤပၤလၢမုၢ်နုာ်တကပၤန့ၣ်ယါနီၤ ဒီးထံဖိကီၢ်ဖိ ဒီးအခူအဝ့ၢ် ပှၤကညီဖိ ပှၤကူဖိ ပှၤကညီဖိ အခ့အပှၤသ့ၣ်တဖၣ်န့ၣ်န့ၣ် ကတီၤထီၣ်သးန့ၣ် ဘၣ်ဃးဝဲဒၣ်လၢကတူၢ်လိာ်ဝဲဒၣ်ပှၤတမှံၤတပျီၤ ဒီးပှၤလၢကစီၤပၤလၢမုၢ်ထီၣ်အသိးန့ၣ်နီၤ အဝဲသ့ၣ်တဖၣ်န့ၣ်န့ၣ် ကတီၤထီၣ်ဘၣ်ဃးလၢတၢ်အီၣ်တၢ်အီ ဒိလီၤဒိသံလီၤကျီၢ် ဒိသံလီၤပနၢ် ဒိသံလီၤထိး ဒိသံလီၤဆီ ဒိသံလီၤတၢ်အီၣ်တၢ်အီ ကယဲၢ်မ့ၢ်တၢ်အီၣ်လၢအဝံၣ်အဆၢသ့ၣ်တဖၣ်န့ၣ်ဒုး မ့ၢ်ဘၣ်တဲန့ၣ်နီၤ ကတဲာ်ကတီၤပာ်ဝဲပြးပြးနီၤ. ဒီးမ့မ့ၢ်လၢကစီၤပၤမုၢ်ထီၣ်န့ၣ် ဒီးအဖိခွါအၢခံသူဒီးအခ့ဒီးအပှၤဒီဂီၢ်န့ၣ် ပီထီၣ်လိာ်သးခံဒီးလဲၤဝဲဒၣ်န့ၣ်လီၤ. ဒီးမ့မ့ၢ်ဝဲဒၣ်လၢတဲဝဲဒၣ်ဖါစုသူန့ၣ်နီၤ အဝဲဒၣ်န့ၣ်ဘၣ်တနၤန့ၣ်န့ၣ် အဝဲမံမီၢ်ဝဲနၤဧၢ, အမံမီၢ်ဝဲဒၣ်လၢ ခိၣ်သူဖိန့ၣ်, ခိၣ်သူဖိလၢကစီၤပၤမုၢ်နုာ် အဖိမုၣ်လၢအမ့ၢ်ဝဲဒၣ် ကစီၤပၤဖိမုၣ်ခိၣ်သူဖိန့ၣ်နီၤ, တၢ်တဲဝဲဒၣ်လၢဖါစုသူန့ၣ် ပှၢ်မံမီၢ်ဝဲဒၣ်နၤဧၢ, အလါလါလါ, မံမီၢ်ဝဲဒၣ်လၢခိၣ်သူဖိန့ၣ်နီၤ ဘၣ်ကိၢ်ဘၣ်ဂီၤနီၤ, တကးဒံးဘၣ်န့ၣ် ဘၣ်တၢ်စဲးတံၢ် ဘၣ်တၢ်ဖီၣ်တံၢ်ဃာ်အီၤ ဘၣ်တၢ်စဲးတံၢ်ဃာ်အီၤ တကးဒံးဘၣ်န့ၣ် တၢ်တဲဝဲဒၣ်လၢဖါစုသူန့ၣ် မံမီၢ်ဝဲဒၣ်လၢခိၣ်သူဖိန့ၣ် ပှၤဒွဲၣ်ထီၣ်ဝဲဒၣ်ခိၣ်သၣ်ဃံဆူၣ်နၤဧၢ. ဒီးတုၤမ့ၢ်လၢတဲဝဲဒၣ်ဖါစုသူန့ၣ် မံမီၢ်ဒၣ်ယၤန့ၣ်လၢမုၢ်နၤခီန့ၣ်နီၤ, ပှၤဝဲကွၢ်လၢကပီၤကြၢးနၤနီၤ, လဲၤအိၣ်ဝဲဒၣ်လၢထွံၣ်မံၤထွံၣ်ဟီၣ်ခိၣ်သ့ၣ်တဖၣ် အသကိးသ့ၣ်တဖၣ်အကျါန့ၣ် ဖဲန့ၣ်ဘျီန့ၣ် ပှၤဝဲမံနီၢ်သးဖျါဂဲၤဆၢထၢၣ်ကွၢ်တၢ်ဃဲဃဲနီၤ, ဖဲန့ၣ်မ့ၢ်တကံၤကိးမ့ၢ်မတၤကိးဧါနီၤ, အဝဲကွၢ်တၢ်လၢကပီၤဘှၢဘှၢဆ့ၣ်နီၤဃဲတဘျီန့ၣ်န့ၣ် လၢအကပၤန့ၣ်နီၤ, လၢအမ့ၢ်ဝဲဒၣ် ထွံၣ်ဟီၣ်ခိၣ်ဖးဒိၣ်ကစီၤပၤလၢအမ့ၢ်ဝဲဒၣ် ဖါစုသူအသကိးတဂၤန့ၣ်န့ၣ် ဟဲဃီၤလၢအကပၤဒီးဆ့ၣ်နီၤလၢအခီၣ်ထံးဒီး တဲသကိးတၢ်ခံဂၤန့ၣ်လီၤနီၤ. တဲသကိးတၢ်လၢကျီလၢကျါန့ၣ်ဒုး တဲသကိးတၢ်ဒ်သိးသိးန့ၣ်နီၤ. ဖဲန့ၣ်ဘျီန့ၣ်နီၤ ဖါစုသူန့ၣ်တဲဘၣ်ဝဲဒၣ်ထွံၣ်ဟီၣ်ခိၣ်တဒုန့ၣ် တဲထွံၣ်ဟီၣ်ခိၣ်ဧၢ တဲဝဲဒၣ် မ့ၢ်သ့မ့ၢ်ညီန့ၣ်မး မၢလီၤကွၢ်န့ၢ်ကွၢ်ယၤ နပျဲၢ်တဂၤ တဲဝဲဒၣ် မၢကလဲၤကွၢ်ဟုၣ်န့ၢ်ကွၢ်ယၤလၢမုၢ်နုာ်တကပၤန့ၣ် လၢအမ့ၢ်ဝဲဒၣ် ကစီၤပၤဖိမုၣ်လၢအမ့ၢ်ဝဲဒၣ်ခိၣ်သူဖိန့ၣ် မၢန့ၢ်ကွၢ်ယၤနပျဲၢ်ဖိတဂၤဂၤလၢကလဲၤကွၢ်ဟုၣ်န့ၢ်ယၤတၢ်ထံၣ်အဲၣ်နီၤ. ပှၢ်ယတၢ်မံမီၢ်န့ၣ် လီၤဂာ်မၤသးဒ်သိးလၢ တၢ်ကိၢ်တၢ်ဂီၤဘၣ်ယၤနီၤ. အဃိန့ၣ်န့ၣ် သကိးဧၢနီၤ, မ့ၢ်နမၤစၢၤယၤတမံၤမံၤကသ့ဧါနီၤ. ဒီးဖဲန့ၣ်ဘျီဒီး မ့ၢ်ဘၣ်တဲန့ၣ်ယၤ ပှၢ်ထွံၣ်ဟီၣ်ခိၣ်တဒုန့ၣ်ဒုးဆိကမိၣ်အံၤလီၤနီၤ. ယသကိးလၢအချ့ ပှၤလၢအချ့ ပှၤလၢအဖျဲၣ်လၢအချ့လၢ ကလဲၤတၢ်ဒုး ယကဘၣ်လဲၤဃ့တၢ်သးကညီၤလၢယသကိးလၢအိၣ်တဂၤဒၣ်နီၤ, လၢအမ့ၢ်ဝဲဒၣ်လ့ၣ်ဖးဒိၣ်တဘ့ၣ်နီၤ. လ့ၣ်ဖးဒိၣ်တဘ့ၣ်န့ၣ်ဒုးမံလံ, မုၢ်နၤခီယၤဒုးမံဒၣ်ဝဲ, ဘၣ်ဆၣ်သနာ်က့ဒုး ဒ်အမ့ၢ်ဝဲဒၣ်ယကစၢ်ဖါစုသူမၢယၤအသိးန့ၣ်ဒုးန့ၣ်နီၤ, ယၤဒုး ဒ်ယကစၢ်မၢယၤအသိးန့ၣ်ဒုး ယကပှၢ် ယကမၤန့ၢ်ယကစၢ်လၢအဂ့ၤကတၢၢ်န့ၣ်လီၤ တဲဝဲဒၣ်. ဖဲန့ၣ်ဘျီန့ၣ်န့ၣ် တၢ်တဲဝဲဒၣ်လၢ ထွံၣ်ဟီၣ်ခိၣ်တဒုန့ၣ်ယၤ ထွံၣ်ဟီၣ်ခိၣ်တဒုန့ၣ်နီၤ, အဝဲလဲၤဃီၤလၢကစၢၢ်ချၢဃ့န့ၣ် ကိးပသူထီၣ်ဝဲဒၣ်ဒ်အမ့ၢ်ဝဲဒၣ် ထွံၣ်မံၤကစီၤပၤအသိးန့ၣ်နီၤ. ကိးပသူတၢ်လၢအကလုၢ်ဒ်သိးလၢလိၣ်ဘၣ်ဝဲဒၣ်တၢ်သးကညီၤဖဲန့ၣ် ဆၢကတီၢ်န့ၣ်လ့ၣ်ဖးဒိၣ်တဘ့ၣ်နီၤ. လ့ၣ်တဘ့ၣ်န့ၣ်န့ၣ် မ့ၢ်ဝဲဒၣ်လ့ၣ်တဘ့ၣ်လၢ မ့ၢ်ဘၣ်တဲဖဲပှၢ်တဘ့ၣ်န့ၣ်အပူၤန့ၣ်နီၤ, လ့ၣ်လၢအမ့ၢ်ဒၣ် လ့ၣ်လၢအဒိၣ်ကတၢၢ်ဒီး မ့ၢ်လ့ၣ်တဘ့ၣ်လၢအဂံၢ်ဆူၣ်ကတၢၢ်လၢ ပှၢ်ဖဲန့ၣ်တၢ်လီၢ်တၢ်ကျဲမ့ၢ်မ့ၢ်ဒၣ် ကစၢၢ်နွံလူၢ်ဧါ ကစၢၢ်နွံကွၢ် ထံနွံက့ၣ်ဧါ ထံနွံလဲၤဧါဒုးတသ့ၣ်ညါဘၣ်. ဖဲတၢ်လီၢ်တၢ်ကျဲဖဲန့ၣ်န့ၣ် လ့ၣ်ဖးဒိၣ်တဘ့ၣ်နာ်က့န့ၣ် မ့ၢ်ဝဲဒၣ်လ့ၣ်တဘ့ၣ်လၢ ဘၣ်ဃးလၢထိၣ်ဖိ လၢထိၣ်ဖိအကျါထိၣ်အကျါန့ၣ်လီၤ. အဝဲဒၣ်မ့ၢ်ဝဲဒၣ်လ့ၣ်တဘ့ၣ်လၢအဂံၢ်ဆူၣ်ကတၢၢ်ယံလီၤနၤဧၢနီၤ. ဒီးဖဲန့ၣ်ဘျီန့ၣ် လ့ၣ်တဘ့ၣ်န့ၣ် ဒ်အမ့ၢ်ဝဲဒၣ် အသကိးလၢထွံၣ်မံၤကစီၤပၤ ကိးဒီးဒ်သိးမၢလီၤအသိးန့ၣ်န့ၣ် လ့ၣ်ဖးဒိၣ်တဘ့ၣ်န့ၣ် ဟဲယူၤလီၤညီစွံ ကၠီလီၤညါလၢထွံၣ်ဟီၣ်ခိၣ်ဖးဒိၣ်တဒုန့ၣ် အမဲာ်ညါန့ၣ်ကၠီနီၤ. ဘၣ်ဘၣ်လၢလါကပီၤကြၢးကနၤန့ၣ် ဖဲန့ၣ်ဘျီန့ၣ်န့ၣ် ထွံၣ်ဟီၣ်ခိၣ်တဒုန့ၣ် တဲဘၣ်ဝဲဒၣ်လ့ၣ်ဖးဒိၣ်တဘ့ၣ်န့ၣ် တဲလ့ၣ်ဖးဒိၣ်ဧၢ တဲဝဲဒၣ် ပဝဲဒၣ်ဒုနီၤ ပမ့ၢ်ဆၣ်ဖိကီၢ်ဖိလီၤနီၤ. ဘၣ်ဆၣ်သနာ်က့ဒု ပှၤဟီၣ်ခိၣ်ဖိဟဲအိၣ်ဒီးပှၤတဂၤနီၤ, လၢအမ့ၢ်ဝဲဒၣ်ယသကိးယပၢ်လၢအမ့ၢ်ဝဲဒၣ်ယကစၢ်နီၤ. ယပၢ်လၢအမ့ၢ်ဝဲဒၣ်ယကစၢ် မ့ၢ်ဝဲဒၣ်ပှၤတဂၤလၢအိၣ်ဒီးတၢ်ကူၣ်ဘၣ်ကူၣ်သ့ မ့ၢ်ပှၤတဂၤလၢအဖျဲးဒီး မ့ၢ်ပှၤတဂၤလၢအသူၣ်ဂ့ၤသးဝါနီၤ. အဃိန့ၣ်န့ၣ် လ့ၣ်ဧၢနီၤ, ယလိၣ်ဘၣ်နတၢ်မၤစၢၤလၢအဝဲဒၣ်န့ၣ်န့ၣ် လိၣ်ဘၣ်နတၢ်မၤစၢၤခဲခဲန့ၣ် လိၣ်ဘၣ်တၢ်မၤစၢၤသပှၢ်ကတၢၢ်လၢ နကလဲၤဝဲဒၣ်ဆူပှၤဟီၣ်ခိၣ်ဖိအကျါလၢအမ့ၢ်ဝဲဒၣ်လၢမုၢ်နုာ် ကစီၤပၤခူအဝ့ၢ်ပူၤန့ၣ် နကလဲၤကွၢ်ဟုၣ်န့ၢ်ကွၢ်ထံနီၤ. မ့ၢ်အဖိမုၣ်တဂၤမံၤလၢခိၣ်သူဖိတဂၤန့ၣ်န့ၣ် နလဲၤကွၢ်ကၠူၣ်မ့ၢ်အဘၣ်တၢ်ကီတၢ်ခဲဧါ, မ့ၢ်အဘၣ်မနုၤလဲၣ်မနုၤလဲၣ်န့ၣ်နီၤ. နဲနမူဒါအိၣ်လၢနကလဲၤဒီး နကဟဲက့ၤတဲဘၣ်ပှၤတက့ၢ် တဲဝဲဒၣ်. ဒီးဖဲန့ၣ်ဘျီန့ၣ်ယါ မ့ၢ်ဘၣ်တဲလၢလ့ၣ်တဘ့ၣ်န့ၣ်ဒုးဒၣ်အဝဲ တၢ်မုၢ်နၤခီနာ်က့အဝဲထံၣ်တၢ်လီၤနီၤ. တၢ်လၢလ့ၣ်န့ၣ် ဂံၢ်ဆူၣ်မးနီၤ လၢအကစၢ်ကျီကစၢ်ကျါန့ၣ် အဝဲန့ၣ် တၢ်အိၣ်မူန့ၣ် မ့ၢ်ကလံၤဟဲဆူၣ်ဆူၣ်ဖျဲၣ်ဆူၣ်ဆူၣ်န့ၣ် အဝဲမ့ၢ်ဒီဘၣ်သးဒီးကလံၤန့ၣ် အဂံၢ်ဖိဘါဖိန့ၣ် ဟဲက့ၤဘၣ်ဂီၢ်ဒီး ဖျိးန့ၢ်ပြးပြးလီၤနီၤ. ဖဲဘျီန့ၣ် မ့ၢ်ဘၣ်တဲလ့ၣ်ဖးဒိၣ်တဘ့ၣ်န့ၣ် ဒ်အမ့ၢ်ဝဲဒၣ်ထွံၣ်ကစီၤပၤမၢလီၤအသိးန့ၣ်ဒီး အဝဲလ့ၣ်တဘ့ၣ်န့ၣ် လၢမုၢ်နၤခီမုၢ်တဝါလါတဝါန့ၣ် ယိနီၤ လဲၤဝဲဒၣ်ဆူမုၢ်နုာ်တကပၤန့ၣ်လီၤ. ဖဲန့ၣ်ဘျီန့ၣ် ယမ့ၢ်ဘၣ်တဲန့ၣ်ဒၣ် မ့မ့ၢ်လၢလ့ၣ်တဘ့ၣ်န့ၣ် လဲၤယူၤဘျီန့ၣ် လဲၤလၢကျဲဆၢကတီၢ်န့ၣ် ထံၣ်ပှၤကူပှၤကညီဒီဒူၣ်နၤဧၢ, ပှၤတဂီၢ်န့ၣ်ဒုးလ့ၣ်န့ၣ် အိၣ်လၢတၢ်အၢကျါန့ၣ် ကွၢ်ကၠိလီၤလၢဟီၣ်ခိၣ်လိၤန့ၣ် ပှၤတဂီၢ်ဒီးဒူၣ်ဒီထၢကွၢ်လီၤဝဲ ကစီၤပၤဒီးအခ့ဒီးပှၤဒီးအပျဲၢ်ဒီးအဘီၣ်သ့ၣ်တဖၣ်ဒီဒူၣ်ဒီထၢမုၢ်နီၤ. ဖဲန့ၣ်ဘျီန့ၣ် မ့မ့ၢ်လၢလ့ၣ်တဘ့ၣ်န့ၣ်ဒုးဒီးတၢ် ဒ်ထွံၣ်မ့ၢ်ဟီၣ်ခိၣ်မၢလီၤအသိးန့ၣ် အဝဲန့ၣ်လဲၤယူၤဝဲဒၣ်န့ၣ်လီၤ. လဲၤယူၤတုၤဝဲဒၣ်လၢမုၢ်နုာ်တၢ်လီၢ်န့ၣ် လဲၤယူၤတုၤလၢမုၢ်နုာ်တၢ်လီၢ်ဖဲန့ၣ်ဝံၤဘျီဒီး မ့ၢ်ဘၣ်တဲအဝဲန့ၣ် ကွၢ်ကၠိလီၤဒၣ်လၢ ကစီၤပၤခူအဝ့ၢ်ပူၤန့ၣ်နီၤ. ကွၢ်ကၠိလီၤဒၣ်ဃဲ ဃဲဖဲန့ၣ်ဆၢကတီၢ်န့ၣ် ကွၢ်ကၠူၣ်လီၤဝဲဒၣ်လၢ ကစီၤပၤဖီကရၢၢ်ပူၤန့ၣ် တုၤမ့ၢ်လၢကွၢ်ကၠူၣ်လီၤလၢကစီၤပၤဖီကရၢၢ်ပူၤဖဲန့ၣ်ဘျီဒီး မ့ၢ်ဘၣ်တဲထံၣ်ဝဲဒၣ်လၢကစီၤပၤဖိမုၣ်န့ၣ်ယါ လၢအမ့ၢ်ဝဲဒၣ်ခိၣ်သူဖိတဂၤန့ၣ်န့ၣ် ကွၢ် ကစီၤပၤအခ့အပှၤအပျဲၢ်အဘီၣ်ရၢၢ်န့ၣ် ဒုးအိၣ်ညါတကထြၢထြၢခံကထြၢထြၢလၢ ကွၢ်ဟုၣ်ကွၢ်ကၠူၣ်ဝဲဒၣ်ကစီၤပၤဖိမုၣ်တဂၤန့ၣ်လီၤ. ဒီးဖဲန့ၣ်န့ၣ် လ့ၣ်တဘ့ၣ်န့ၣ်ဒုး တုၤမ့ၢ်လၢထံၣ်ဝဲဒၣ်ကန့ၣ်ဆၢကတီၢ်န့ၣ်န့ၣ် အတၢ်ကိၢ်တၢ်ဂီၤထီၣ်အံၤနၤဧၢ လၢအသးပူၤန့ၣ် ကစီၤပၤလၢမုၢ်ထီၣ်တဖှဲးန့ၣ် ကဟဲလၢကစီၤပၤလၢမုၢ်နုာ်တဖှဲးန့ၣ်မ့ၢ် ကဟဲဒုးလီၤဘၣ်ဖုးသးဟီဧါ, မ့ၢ်တၢ်ကိၢ်တၢ်ဂီၤကဘၣ်တမံၤမံၤဟီဧါနီၤ. လ့ၣ်တဘ့ၣ်န့ၣ် ဒုးအိၣ်လၢတၢ်အၢကျါန့ၣ် ဒီသးဘှၢဘှၢ ယူၤဝ့ၤဝီၤဘှၢဘှၢဒီတနံၤညါန့ၣ် တဲဝဲဒၣ်, တုၤလၢမုၢ်ခံးဘျီဒီး ဒီး ကစီၤပၤလၢမုၢ်ထီၣ်တဖှဲးန့ၣ် ဟဲတတုၤတဝၢ်ဒံးဘၣ်. ဘၣ်ဆၣ်သနာ်က့ မ့မ့ၢ်လ့ၣ်တဘ့ၣ်န့ၣ်န့ၣ် မုၢ်နၤခီလံ ဆၢကတီၢ်န့ၣ် အဝဲကွၢ်လၢကစၢၢ်ကလိပှၢ်လၢကျါလၢပှၢ်ဖးယီၤ အပူၤလၢ မံဘၣ်ဝဲပဲၢ်တတီၤန့ၣ် အဝဲတီၢ်လီၤက့ၤယူၤလီၤစွံ ဒီးကၠီၣ်လီၤမံအိၣ်ဘှံးဝဲဒၣ်လၢသ့ၣ်ဖးဒိၣ်ခံန့ၣ်လီၤ. ဒီးတၢ်တဲဝဲဒၣ်န့ၣ် တုၤမ့ၢ်ဝဲဒၣ်လၢမုၢ်ဆ့ၣ်ထီၣ်အသီတနံၤဘျီန့ၣ်န့ၣ်နီၤ လ့ၣ်တဘ့ၣ်န့ၣ်ဒုးစးထီၣ်ယူၤလီၤလံနီၤ, လဲၤခိးကွၢ်လီၤလံနၤ, ပှၢ်ဖဲန့ၣ်ဆၢကတီၢ်လၢကစီၤပၤလၢမုၢ်ထီၣ်တဖှဲးန့ၣ်ယါ, ဒီးအခ့ဒီးပှၤဒီးအဖိဒီးအလံၤဒီးအပျဲၢ်တဘီၣ်န့ၣ်န့ၣ် ဟဲတုၤဝဲဒၣ်လၢမုၢ်နုာ်ကစီၤပၤမုၢ်နုာ် အနူၢ်ပူၤစီၤပူၤအတၢ်လီၢ်တၢ်ကျဲန့ၣ်လံ. ပှၢ်ဖဲန့ၣ်ဘျီဒီး မုၢ်နုာ်ကစီၤပၤဒီးမုၢ်ထီၣ်ကစီၤပၤန့ၣ်ယါ ထံၣ်လိာ်သးလံနီၤ. ထံၣ်လိာ်သးဘျီန့ၣ် ပှၤသူၣ်ခုသးခုတဂၤဒီးတဂၤန့ၣ် ပှၤနူၤဆဲးပိၢ်သကိးတဲသကိးအီၣ်သကိးအီသကိး တၢ်လၢဝံၣ်တၢ်လၢအဆၢယၤတၢ် ကစီၤပၤဧၢ မ့ၢ်ယၤ, ကစီၤပၤတကိးကိး ကစီၤပၤတိၢ်ကီၢ်လိာ်သးဒီး ပှၤအီၣ်အီလၢအဝံၣ်လၢအဆၢလီၤနီၤ. ဒီးမ့ၢ်ဘၣ်တဲန့ၣ် တၢ်တဲလၢကစီၤပၤမုၢ်နုာ်အဖိခွါသ့ၣ်တဖၣ်န့ၣ် လဲၤရ့လိာ်ဝဲဒၣ်အသးဒီး တဲဝဲဒၣ်ကစီၤပၤမုၢ်ထီၣ်အဖိခွါလၢအမ့ၢ်အၢၣ်ခံးသူန့ၣ်လီၤ. ဒီးဖဲလၢအဝဲသ့ၣ်န့ၣ် ရ့လိာ်သးဖဲန့ၣ်ဆၢကတီၢ်န့ၣ် ပိၢ်သကိးတဲလိာ်သကိးလိာ်သးတၢ်, တဂၤဒီးတဂၤန့ၣ် ပှၤမဲာ်မုာ်နါဆၢယံနၤဧၢ, တၢ်တဲလၢကစီၤပၤမုၢ်နုာ်အဖိခွါသ့ၣ်တဖၣ်န့ၣ်နီၤ မ့ၢ်ဘၣ်ဃးလၢကျီဒီကျီနးကျီဒီန့ၣ် မ့ၢ်ပှၤသ့ၣ်တဖၣ်လၢအဖးဖျဲးစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ မ့မ့ၢ်လၢအၢၣ်ခံးသူတဂၤန့ၣ်ဒုး ပှၤ ကစီၤပၤမုၢ်နုာ်အဖိခွါဒၣ်န့ၣ်ဒုး ပျံၤဘၣ်အီၤကိးဂၤဒဲးလီၤနီၤ. ဘၣ်မနုၤဃိလဲၣ်န့ၣ် အဝဲန့ၣ်မ့ၢ်ပှၤတဂၤလၢအဆူၣ်နီၤ, မ့ၢ်ပှၤလၢအနီၢ်ဖးဒိၣ်စ့ၢ်ကီးနီၤ. ဒီးတၢ်တဲဝဲဒၣ်န့ၣ် တုၤမ့ၢ်ဝဲဒၣ်လၢမုၢ်ဆ့ၣ်ထီၣ်ဘျီန့ၣ်နီၤ, ပှၤကစၢ်စီၤပၤလၢမုၢ်နုာ်န့ၣ်ယါ, ဘိးဘၣ်သ့ၣ်ညါလီၤထံဖိကီၢ်ဖိ, ပှၤထံဖိကီၢ်ဖိသ့ၣ်တဖၣ်န့ၣ်ဒုး ဟဲညါကလုာ်ကလုာ်န့ၣ်ယါ, ထံဖိကီၢ်ဖိအဟဲ, ဒူဖိသဝီဖိအဟဲ ကယဲၢ်မ့ၢ်ထံဖိကီၢ်ဖိန့ၣ်နီၤ, ဟဲညါန့ၣ်ဒီဂီၤနီၤ. ဟဲဖးညါန့ၣ်န့ၣ် ဟဲကၠီၣ်ဒီးဃ့ ဟဲကၠီၣ်ဒီးကျါ ဟဲကၠီၣ်ဒီးကျီၢ် ဟဲကၠီၣ်ဒီးပနၢ်, ဟဲကၠီၣ်ဒီးအတၢ်သ့တၢ်ဘၣ်တဂၤတဂၤ မ့ၢ်အတၢ်အုး မ့ၢ်အတၢ်ဖီအဆၣ်ဖိကီၢ်ဖိန့ၣ် ကဟဲပျးဝဲဒၣ်တၢ်သ့တၢ်ဘၣ်သ့ၣ်တဖၣ်န့ၣ်နီၤ. ဒီးလၢအကျါန့ၣ် တဲဝဲဒၣ် ပှၤဟဲဝဲဒၣ်တဂၤစ့ၢ်ကီးနီၤ. ပှၤဟဲတဂၤစ့ၢ်ကီးန့ၣ် အဝဲန့ၣ်ပှၤတဂၤန့ၣ်ဒုး တမ့ၢ်ပှၤကလီကလါယဲၢ်ဘၣ်နီၤ, ဟဲကွဲဝဲဒၣ်ဒီးအကဆီဖါတဒုနီၤ. ဒီးတၢ်တဲလၢကဆီဖါတဒုန့ၣ်န့ၣ်နီၤ, မ့ၢ်ဝဲဒၣ်ကဆီဖါတဒုလၢ အကလီကလါဒုးနမၤတနၢၤဘၣ်နီၤ. ကဆီဖါတဒုန့ၣ်သ့ၣ်ညါတၢ်ဂ့ၤမးနီၤ. ဒီးမ့ၢ်ကဆီဖါလၢအဖျဲးတဒုစ့ၢ်ကီးနီၤ. ဒီးဖဲန့ၣ်ဘျီန့ၣ်နီၤ, ကစၢ်စီၤပၤန့ၣ် ဘိးဘၣ်သ့ၣ်ညါလီၤလံ တဲဝဲဒၣ် သုဟဲထံဖိကီၢ်ဖိဟဲမ့ၢ်ဖိလံဧါ, ဖိလံဧါဘျီန့ၣ် ပကစးထီၣ်ဝဲဒၣ်ပတၢ်ရဲၣ်တၢ်ကျဲၤလၢအမ့ၢ်ဝဲဒၣ် တၢ်ပြၢတခါဒီးတခါ, ပှၤတၢ်သ့တၢ်ဘၣ် ပှၤတၢ်သ့တၢ်လၣ်တခါဒီးတခါလၢ ကဘၣ်ပြၢဝဲဒၣ်န့ၣ်လီၤ. ဖဲန့ၣ်ဘျီန့ၣ်န့ၣ် တဲဝဲဒၣ်ပှၤဟဲဒုးပြၢဒၣ်ကလုာ်ကလုာ်နီၤ, ပှၤထိၣ်ပြၢအိၣ် ပှၤကျီၢ်ပြၢအိၣ် ပှၤစံၣ်ပြၢအိၣ် ပှၤတခွ့ပြၢအိၣ်, ပှၤပြၢဒၣ်ကလုာ်ကလုာ်. ဒီးဖဲန့ၣ်န့ၣ် တၢ်တဲဝဲဒၣ်လၢပှၤဟဲအကျါလၢအအိၣ်ဝဲဒၣ်ဒီးအကဆီဖါတဒုတဂၤန့ၣ်န့ၣ်, အဝဲန့ၣ်ဟဲဒိးထီၣ်အကဆီဖါတဒုလီၤဒီး ဖျိးလၢပျီဖးလဲၢ်ပူၤဖဲန့ၣ်ယါ. ဖျိးလၢပျီဖးလဲၢ်ပူၤဖဲန့ၣ်ဘျီန့ၣ်န့ၣ် တဲဝဲဒၣ်အဝဲန့ၣ် တဲဝဲဒၣ်ဒ်အံၤနီၤ, ပှၤယၤအံၤဒုန့ၣ်နီၤ တဲဝဲဒၣ်, ပှၤလၢအမ့ၢ်ဘူၣ်တယၤလၢပှၤမ့ၢ်ပာ်လီၤသးလၢအမုာ် ပှၤပာ်လီၤသးလၢအဖျဲး ပှၤလၢပှၤပာ်လီၤသးလၢအကျၢအခီဒု ယကဒၢးဒီးထံၣ်တခီတဂၤန့ၣ် ပှၤဝဲဒၣ်န့ၣ်န့ၣ် မ့ၢ်ဘၣ်တဲန့ၣ် ကၠီဒီးနးဖးထီတဘ့ၣ်နီၤ လၢအကဆီဖါအဖီခိၣ်န့ၣ် ဖဲဘျီဒုးပှၤကွၢ်ညါပှီၤ ပှီၤ ပှီၤန့ၣ် ပှၤဘၣ်တဲ, ပှၤမ့ၢ်ဘူၣ်တၢ်ဒုးဝၣ်လီၤဒီး ကစီၤပၤမုၢ်နုာ်အပှၤန့ၣ်နီၤ, သ့ၣ်ညါဝဲဒၣ်ပှၤတဂၤဂ့ၢ်ကယီကယီအံၤနၤဧၢနီၤ, ပှၤသ့ၣ်ညါလၢပှၤပှၤဖါန့ၣ်န့ၣ် ဒီးအကဆီဖါတဒုန့ၣ်, ကဆီဖါတဒုန့ၣ် မ့ၢ်ကဆီဖါလၢအဖျဲးလီၤနီၤ, နခးဒီးချံကလီကလါန့ၣ် မၤတဂ့ၤ တနၢၤယံၤဘၣ်နၤဧၢ တဲဝဲ, ဒီးဖဲန့ၣ်ဆၢကတီၢ်န့ၣ်နီၤ ကစီၤပၤမုၢ်နုာ်အပှၤသ့ၣ်တဖၣ်န့ၣ် ကိးဒံနီၢ်ဒဲးဃၣ်ဃၣ်န့ၣ် ဒ်သိးတသီၣ်တသဲထီၣ်ဘၣ်နီၤ, ပှၤတကၠိဖိလဲၣ် လၢကစီၤပၤမုၢ်ထီၣ်လၢအမ့ၢ်ဝဲဒၣ်အၢခံးသူ, အဝဲကစီၤပၤမုၢ်ထီၣ်ဖိခွါလၢအမ့ၢ်ဝဲဒၣ်အၢခံးသူန့ၣ်ယါ, ကွၢ်ညါတၢ်လံၤဝါ လံၤဝါ လံၤဝါ ကွၢ်ညါတၢ်, ပှၤတသီၣ်ထီၣ်နီတဂၤဘၣ်ဒ်န့ၣ်နီၤ, အၢခံးသူဆၢထီၣ်ညါရီၤနီၤ လၢအၢခံးသူဆၢထီၣ်ထံဃီန့ၣ် ပှၤ ကစီၤပၤမုၢ်နုာ်ဒုးဖးထီၣ်ဘၣ်သးနၤဧၢ, ဖဲန့ၣ်န့ၣ် ကစၢ်စီၤပၤလၢမုၢ်နုာ်တဂၤန့ၣ် ဒုးကွၢ်ကၠူၣ်လံနၤနီၤ, ပှၤတဂၤဒုးဖးန့ၢ်နၤ, နီၢ်ဖးဒိၣ်ဖးထီဒုး ပှၤ ကကွၢ်ကၠူၣ်ဝဲတဘျီနၤ, ဖဲန့ၣ်အၢခံးသူန့ၣ်ဖုလီၤကၠီကနၤဒီးနးဖးထီတဘ့ၣ်, ဖဲန့ၣ်အပၢ်တဲအီၤ ဖိခွါဧၢ တဲဝဲဒၣ်, ကဆီဖါဒုန့ၣ် တလိၣ်နနးတဘ့ၣ်န့ၣ်မး ပၢ်တဲတဲဝဲဒၣ်, ဟဲက့ၤပာ်က့ၤနနးဖးထီတဘ့ၣ်န့ၣ်န့ၣ်, ဖဲန့ၣ်ဒီးပှၤ ကစီၤပၤမုၢ်ထီၣ်နာ်က့ဒုးဆိကမိၣ်အံၤနၤဧၢ, ဒ်အဝဲတဲအဖိခွါသိးန့ၣ်နီၤ အၢခံးသူန့ၣ်ကွံာ်လီၤညါနးဖးထီတဘ့ၣ်န့ၣ်ကျဲကနၤ အမုၢ်အပၢ်လဲၤထုးထီၣ်န့ၣ် ဖဲန့ၣ်ဘျီဒီး ပှၤအၢခံးသူန့ၣ်လဲၤလီၤညါရုရုရုနီၤ, လဲၤလီၤလီၤန့ၣ် ပှၤပရံသးသ့ၣ်တဖၣ်န့ၣ် ကတြၢညါပှီၤပှီၤန့ၣ်, ပှၤအၢခံးသူထိလံနၤဧၢ, စးထီၣ်လံအၢခံးသူထိဒၣ်ဒီးကဆီဖါဒုန့ၣ်ဒီး ပှၤဒိးကဆီတဂၤန့ၣ်န့ၣ် အကစၢ်န့ၣ်, ပှၢ်မ့ၢ်လၢဒိးဆီကစၢ်တဂၤဒီး ကၠီၣ်တနးဖးထီတဘ့ၣ်ညါနၤဧၢ, ကလီလီၤဝဲဒၣ်တုၤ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 နၤ, မ့မ့ၢ်လၢကဆီဖါဒုးနၤ လူၤဘျၢၣ်လူၤဆဲးဝဲဒၣ်ဒီး တဲဝဲဒၣ်အၢၣ်ခံသူန့ၣ် ဖဲန့ၣ်တကၠိဖိန့ၣ် အၢၣ်ခံသူန့ၣ်ယါ, သးပှံၢ်တဘၣ်ဝဲဒၣ်လၢတၢ်အၢတၢ်သီတၢ်ဝံတၢ်နါကစၢ်န့ၣ်, ပၢန့ၢ်ဝဲဒၣ်တၢ်အၢတၢ်သီလၢအသးပူၤ ဒ်သိးပှၤတၢ်အၢတၢ်သီဂံၢ်ဆူၣ်ခံဂၤသၢဂၤ ခံဒုသၢဒုလၢအပူၤန့ၣ်, အဝဲန့ၣ်နၤ အၢၣ်ခံသူဆူၣ်ထီၣ်တထံၣ်ဃီန့ၣ်ယါ, ကဆီဖါတဒုန့ၣ်ယါ တဲဝဲဒၣ် အၢၣ်ခံသူကွ့ၢ်တထံၣ်န့ၣ် ကဆီဖါတဒုန့ၣ် ဖျိညါန့ၣ် နကွၢ်လီၤမၢ်ပ့ၤတဲဝဲဒၣ်, ဒီးပှၤကစၢ်လီၤတဲာ်ဝဲဒၣ်ဖဲဟီၣ်ခိၣ်လိၤဖဲန့ၣ်န့ၣ် လၢပှၤတဂၤန့ၣ် အကစၢ်လီၤတဲာ်ဒီးအၢၣ်ခံသူန့ၣ် လဲၤဖီၣ်ထီၣ်နီၤ, ဖီၣ်ညါစုဒ့တခီန့ၣ် ဘ့ၣ်ညါဝဲဒၣ်ခိၣ်သၣ်ဃံန့ၣ်နီၤ, တဲဝဲဒၣ်ပှၤတဂၤန့ၣ် ခိၣ်သၣ်ဃံန့ၣ် ခိၣ်နိပဲမနၤပဲဒၣ်ရဲၣ်တဘျီဃီလီၤနီၤ, ဒီးကဆီဖါလၢအဖျိးတဒုန့ၣ်နာ်က့န့ၣ် တဲဝဲဒၣ်ဖျိးဖျိးလီၤတဲာ်သံဝဲဒၣ်လၢတၢ်လီၢ်ဂၤလၢ ပှၤမ့ၢ်ပှၤတိၢ်ရ့ၣ်ကျိး ပှၤမ့ၢ်ပှၤကျိးပှၤကျးအပူၤဂၤလၢပှၤစ့ပျီအပူၤဂၤ တသ့ၣ်ညါဝဲဖျိးဖးယံၤတဲဝဲဒၣ် ဖဲန့ၣ်ဆၢကတီၢ်န့ၣ် မ့မ့ၢ်လၢလံာ်ဖးဒိၣ်တဘ့ၣ်န့ၣ်ယါနီၤ, လၢတၢ်အၢကျါန့ၣ် ကွၢ်စူၣ်လီၤလံနီၤ, ဟံးအံၤပှၤတဂၤဒုးဂံၢ်ဆူၣ်ဘါဆူၣ်လံနီၤ, ကွၢ်လီၤဝဲတဘျါဒီး အဝဲန့ၣ်ယူၤဝ့ၤဝီၤဒံးလီၤ. ဒီးဖဲန့ၣ်တကၠိဖိဘျီန့ၣ်နီၤ, အၢၣ်ခံသူန့ၣ်ယါ အဝဲန့ၣ်ဟးဆှၣ်ကွၢ်တၢ်ဃဲဃဲ မဲာ်သၣ်ချံန့ၣ် ကွၢ်စူၣ်ကွၢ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 ်ဒီးန့ၣ် ထံၣ်ဝဲဒၣ်လၢဖီကရၢၢ်ပူၤန့ၣ် လၢကစီၤပၤမုၢ်နုာ်အဖီကရၢၢ်ပူၤန့ၣ် ထံၣ်ဝဲဒၣ်လၢခိၣ်သူဖိအိၣ်ဖဲန့ၣ်လီၤနီၤ. ပှၤအၢၣ်ခံသူန့ၣ်တဘျီန့ၣ် အဝဲလဲၤဃီၤညါရူရူရူနီၤ, လဲၤဝဲဒၣ်လၢကစီၤပၤဖီကရၢၢ်ပူၤန့ၣ်, ဒီးအဝဲတုၤမ့ၢ်လၢလဲၤလၢကစီၤပၤဖီကရၢၢ်ပူၤဖဲန့ၣ်ဘျီဒီး ထံၣ်ဝဲဒၣ်ဒီးခိၣ်သူဖိဝဲန့ၣ် တဲဝဲဒၣ် ဒီးတုၤမ့ၢ်လၢထံၣ်ဝဲဒၣ်ဒီးခိၣ်သူဖိဖဲန့ၣ်တဘျီန့ၣ်ယါနီၤ, အၢၣ်ခံသူရၤဒုးထံၣ်ဝဲဒၣ်တၢ်ပိာ်မုၣ်ရၤဒုးဒိၣ်တၢ်ဂ့ၤဒိၣ်မးနီၤ, လၢအပၢ်ခူလၢအပၢ်ဝ့ၢ်လၢအပၢ်ကစၢ်ထံအကစၢ်ကီၢ်ပူၤန့ၣ်နီၤ, ပှၤပိာ်မုၣ်လၢအဒိၣ်တၢ်ဂ့ၤ ပှၤပိာ်မုၣ်လၢအဒိၣ်တၢ်ဝါန့ၣ်န့ၣ် အါတထံၣ်ဘၣ်ဝဲနီတခဲနီတခီဘၣ်တဘျီန့ၣ်န့ၣ်နီၤ, အၢၣ်ခံသူန့ၣ်ဒုး ပှၤထံၣ်ထီၣ်ဝဲဒၣ်ကစီၤပၤမုၢ်နုာ်အဖိမုၣ်လၢအမ့ၢ်ခိၣ်သူဖိတဘျီန့ၣ်ဒီး သူၣ်အိၣ်သးအိၣ်ဝဲဒၣ်န့ၣ်လီၤနီၤ. ဒီးဖဲန့ၣ်ဘျီန့ၣ် ကစီၤပၤမုၢ်နုာ်န့ၣ်နီၤ, တဲဘၣ်ဝဲဒၣ်အၢၣ်ခံသူဒ်အံၤ တဲဝဲဒၣ်, ဖိဒိၣ်ခွါဧၢနီၤ, ဒီးနမ့ၢ်ကွၢ်ဂ့ၤဝဲဒၣ်ယဖိမုၣ်သပှၢ်ကတၢၢ်န့ၣ်ဒုး, ဒ်နမ့ၢ်ဒၣ်အဝဲကစၢ်စီၤပၤဖိခွါအသိးန့ၣ်ဒီး ယဲနာ်က့ ယဖိမုၣ်န့ၣ်မ့ၢ်ဒၣ်ကစၢ်စီၤပၤဖိမုၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး နဖိမုၣ်န့ၣ် ယဖိမုၣ်န့ၣ်နီၤ, နကွၢ်မ့ၢ်ဂ့ၤသပှၢ်ကတၢၢ်န့ၣ် နကဘၣ်ဟ့ၣ်ယၤတၢ်အၢၣ်လီၤ တဲဝဲဒၣ်. နကဘၣ်ဟ့ၣ်ယၤတၢ်အၢၣ်လီၤ တဲဝဲဒၣ်. နမ့ၢ်ဟ့ၣ်ယၤတၢ်အၢၣ်လီၤန့ၣ်ဒုး ယကဟ့ၣ်နၤလၢယဖိမုၣ်န့ၣ်လီၤ. ဒီးအၢၣ်ခံသူန့ၣ်ယါနီၤ, တဲဘၣ်ဝဲဒၣ်ကစီၤပၤမုၢ်နုာ်န့ၣ် တဲဝဲဒၣ်အၢဒီး, ဒ်နလိၣ်ဘၣ်မတၤလဲၣ်အသိးန့ၣ်န့ၣ် တဲကယၤနီၤ. နလိၣ်ဘၣ်မတၤလဲၣ်န့ၣ် တဲကယၤဘျီန့ၣ်ဒီး တလိၣ်ဘၣ်မး ယကမၤစၢၤနၤလၢအဂ့ၤကတၢၢ် တဲဝဲဒၣ်. တဘျီန့ၣ်န့ၣ် ကစီၤပၤမုၢ်နုာ်န့ၣ်တဲအီၤဒ်အံၤနီၤ, တၢ်လၢယလိၣ်ဘၣ်ဒိၣ်ကတၢၢ်န့ၣ် မ့ၢ်ဝဲဒၣ်လၢနကဘၣ်ကွၢ်ထွဲန့ၢ်ယဖိမုၣ်လၢအဂ့ၤကတၢၢ် တဲဝဲဒၣ်. တုၤမ့ၢ်လၢနမ့ၢ်အဲၣ်ဒိးယဖိမုၣ်န့ၣ် နကဘၣ်ကွၢ်ထွဲန့ၢ်ယဖိမုၣ်လၢအဂ့ၤကတၢၢ် တကးဒံးဘၣ်န့ၣ်နီၤ, နတဘၣ်မၤအၢမၤသီ နတဘၣ်မၤဆိးမၤဆါယဖိမုၣ်တဂၤအံၤဘၣ်နီၤ. ဒီးအၢၣ်ခံသူဖဲန့ၣ်န့ၣ် တဲဝဲဒၣ်န့ၣ်နီၤ, တမ့ၢ်တၢ်ကီလၢသးဂီၢ်ဘၣ်, တၢ်ဝဲန့ၣ်မ့ၢ်တၢ်ညီညီဖိလၢယဂီၢ်န့ၣ်လီၤ တဲဝဲဒၣ်. ဒီးဖဲန့ၣ်ယါ တဲသကိးတၢ်ကန့ၣ်ဘျီဒီး အၢၣ်ခံသူန့ၣ် အဝဲန့ၣ်လဲၤဝဲဒၣ်လၢ ခိၣ်သူဖိကပၤန့ၣ် ဆ့ၣ်နီၤတဲသကိးဒၣ်ဘှၢဘှၢ, ခိၣ်သူဖိဒုန့ၣ် အၢၣ်ခံသူတဲထီၣ်ဒီးဖျဲၣ်တဲတဲနာ်က့န့ၣ် ခိၣ်သူဖိန့ၣ် တတဲဆၢဝဲဒၣ်နီတထံၣ်ဘၣ်နီၤ. ပှၢ်ဖဲန့ၣ်ဘျီန့ၣ်ယါ လၢအမ့ၢ်အပၢ်လၢကစီၤပၤမုၢ်နုာ်န့ၣ် ပှံၢ်ရၣ်သူၣ်ပှံၢ်ရၣ်သးပှံၢ်ရၣ်လၢသးပူၤန့ၣ် အိၣ်ဝဲဒၣ်တသ့အိၣ်ဝဲတဘၣ်လၢၤဘၣ်နီၤ. ဖဲန့ၣ်ဘျီန့ၣ် တၢ်တဲလၢအၢၣ်ခံသူန့ၣ်ဒုဒီး ဘၣ်မနုၤလဲၣ် ပှၤပိာ်မုၣ်တတဲတၢ်ဒီးဘၣ်နာ်က့ဒီး အဝဲတကးဘၣ်မး, ပၢ်တဘၣ်နီတမံၤဘၣ် ဒွးဒၣ်န့ၣ် တဘၣ်နီတမံၤဘၣ်နီၤ. မုၢ်တနံၤလၢနပၢ်မ့ၢ်ဖျီယၤဝံၤဒုန့ၣ် နလိၣ်နတဲယၤ နတတဲယၤဒုန့ၣ် နတိၢ်လီၤနသးကဘၣ် တဲဝဲဒၣ်. ဒီးဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ်နီၤ အၢၣ်ခံသူန့ၣ်နီၤ ထံၣ်ဝဲဒၣ်လၢအပၢ်န့ၣ် အီသံးမူၤနီၤ လၢအမ့ၢ်ဝဲဒၣ်မုၢ်ထီၣ်ကစီၤပၤန့ၣ် အီမူၤအီဘှီးသးလံနီၤ. အီမူၤအီဘှီးသးဒီး မုၢ်နုာ်ကစီၤပၤန့ၣ်ယါ မုၢ်ထီၣ်ဒီးမုၢ်နုာ်န့ၣ် ကစီၤပၤခံဂၤန့ၣ် ပှၢ်နၤအီၣ်ယၤအီ နၤအီၣ်ယၤအီ နၤမူၤယၤမူၤ ဖဲန့ၣ်ဆၢကတီၢ်န့ၣ် အၢၣ်ခံသူန့ၣ် သ့ၣ်ညါဝဲဒၣ်လံနီၤ. သ့ၣ်ညါဝဲဒၣ်လၢ ယၤအံၤဒုန့ၣ် ပှၤတဘျီညါဒု ယဂံၢ်ဆူၣ်ဖးဒိၣ်ညါမး, ဂံၢ်ဆူၣ်န့ၢ်ဒံးလၢညါကၢန့ၣ် အဘျီတဆံညါအဃိန့ၣ်, ကဆီဖါတဒုဒၣ်ယၤထိတထံၣ်ဖျိးလၢမၢ်ပဲာ်ညါဒုး ပှၤယကဘၣ်က့ၤလၢ ဖုဖးဒိၣ်လၢမ့ၢ်ဝဲဒၣ်တၢ်အၢတၢ်သီ အဝဲတၢ်ဝံတၢ်နါကစၢ်ဖုဖးဒိၣ်တဂၤန့ၣ်အိၣ်လီၤတဲဝဲဒၣ်. ဖဲန့ၣ်ဘျီန့ၣ် အၢ ခ့သူန့ၣ်န့ၣ် လၢတဖျးမဲာ်တီၢ်ပူၤန့ၣ် ထံၣ်လၢအပၢ်အီၣ်တၢ်မူဆၢကတီၢ်န့ၣ် အဝဲန့ၣ်ကၢထီၣ်ခံန့ၣ်နီၤ ဒ်သိးကွဲထီၣ်ဒီးအပျဲၢ်တနီၤနီၤ. ကွဲထီၣ်ဒီးအကစၢ်ပျဲၢ်တနီၤဘျီန့ၣ် က့ၤလီၤနၤ က့ၤဝဲဒၣ်လၢအကစၢ်ခူကစၢ်ဝ့ၢ်န့ၣ် က့ၤဝဲဒၣ်လၢမုၢ်ထီၣ် အပၢ်ကစီၤပၤခူဝ့ၢ်န့ၣ် က့ၤဘျီန့ၣ်ယါ က့ၤထုးထီၣ်ဝဲဒၣ်အပၢ်လၢ အပၢ်လၢၢ်တဖျၢၣ်န့ၣ် လၢအမ့ၢ်ဝဲဒၣ်လၢ တၢ်ဝံတၢ်နါလၢအပျံၤဝဲတဖျၢၣ်န့ၣ် လၢတၢ်ဝံတၢ်နါပျံၤလၢၢ်တဖျၢၣ်န့ၣ်အဖီခိၣ်န့ၣ် အဝဲန့ၣ် အၢ ခ့သူန့ၣ် က့ၤထုးထီၣ်လၢၢ်တဖျၢၣ်ဘျီန့ၣ် အဝဲလဲၤပာ်ခူသူၣ်ဝဲဒၣ်လၢကစၢၢ်တလူၢ်အကဆိးနီၤ. လၢကစၢၢ်ဖးဒိၣ်တလူၢ်အကဆိးဘျီန့ၣ် အၢ ခ့သူန့ၣ် လဲၤခူၣ်လီၤဝဲတဂၤလီၤ လဲၤတဂၤလီၤတဘျီညါန့ၣ် တုၤမ့ၢ်လၢအဝဲလဲၤပာ်လီၤဝဲလၢၢ်တဖျၢၣ်န့ၣ် ဝံၤလီၢ်ခံ လဲၤထုးထီၣ်ဝဲလၢၢ်အပၢ်လၢၢ်တဖျၢၣ်န့ၣ် ဝံၤလီၢ်ခံဘျီန့ၣ်နီၤ ပှၤအဝဲဟဲက့ၤဝဲဒၣ်ဆူ တဲဝဲဒၣ်တၢ်ဝံတၢ်နါကစၢ်လၢဖုသးပှၢ်တဂၤန့ၣ်အိၣ်န့ၣ် ဖဲန့ၣ်ဆၢကတီၢ်ဘျီန့ၣ်ယါ ဖုသးပှၢ်တဂၤန့ၣ် ပှၤသူၣ်ခုသးခုနံၤထီၣ်ညါန့ၣ် နံၤဝဲတကတၢၢ် နံၤဝဲတကတၢၢ်လၢၤဘၣ်ဘျီန့ၣ် တဲဝဲဒၣ်ဒ်အံၤ တဲဝဲဒၣ် တၢ်ဖိဒိၣ်ဧၢ တဲဝဲဒၣ် တၢ်လံၤဖိဧၢ ခီဖျိလၢနဃိဒီးဖုအံၤ ကကဖိသၣ်ခွါထီၣ်က့ၤအသီတဘျီလီၤ. ဘၣ်မနုၤဃိလဲၣ်. ဖုန့ၣ်န့ၣ် မ့ၢ်အီၣ်ဘၣ်ပှၤကူပှၤကညီအဖံးအညၣ်အသွံၣ်အထံဒုန့ၣ်နီၤ, ဖုန့ၣ်ကကအိၣ်ဆူၣ်အိၣ်ချ့ထီၣ်က့ၤ, ဖုန့ၣ်နီၤ ကဖျါညါဘီၣ်လီၤက့ၤ နကထံၣ်ဘၣ်လၢနမဲာ်သၣ်ချံပူၤတဘျီဃီန့ၣ်လီၤ. အၢ ခ့သူတဘျီန့ၣ်န့ၣ် အဝဲဝဲနာ်က့သးခုယဲၢ် တၢ်ဘၣ်မနုၤလဲၣ်, တၢ်ဝံတၢ်နါကစၢ်တဂၤန့ၣ် ဟ့ၣ်အီၤလၢ ဒ်သိးတၢ်ဂံၢ်တၢ်ဘါတၢ်စိတၢ်ကမီၤဟံၣ်လီၤနီၤ. ဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ် တၢ်တဲလၢတၢ်ဝံတၢ်နါကစၢ်တဂၤန့ၣ် တုၤမ့ၢ်လၢလၢၢ်တဖျၢၣ်န့ၣ် တအိၣ်ဝဲဒၣ်လၢကစီၤပၤဝ့ၢ်ပူၤဖဲန့ၣ်ဆၢကတီၢ်လၢၤဘၣ်ဘျီန့ၣ်ဒီး အဝဲန့ၣ်ဟးအီၣ်ဝဲဒၣ်ပှၤကူပှၤကညီန့ၣ်လီၤ. ဝၢ်လီၤအီၣ်ပှၤကညီတနံၤန့ၣ်ယဲၢ်ဂၤဃုဂၤ, တနံၤန့ၣ်ယဲၢ်ဂၤဃုဂၤဘျီန့ၣ် ပှၤတုၤမ့ၢ်လီၤအီၣ်ဘၣ်ပှၤကညီဝံၤဘျီန့ၣ်ယါ တၢ်ဝံတၢ်နါကစၢ်တဂၤန့ၣ်နီၤ, ပှၤအဒိၣ်ဒၣ်န့ၣ်နီၤ ဒိၣ်ပိာ်ခွါန့ၣ်ဂ့ၤထီၣ်ကဒါက့ၤလီၤ မဲာ်သၣ်န့ၣ်နီၤ ဘျ့ကဆီဒီ သးပှၢ်လၢညါမဲာ်သ့းခီသွ့ မဲာ်ဖံးလီၤစဲၤ နၢ်ဖံးလီၤစဲၤနာ်က့ၤနီၤ တဘျီညါဒ်န့ၣ် မဲာ်ဘျ့နၢ်ဘျ့ မဲာ်ဝါဖီဝါဒီးခဲလၢာ်နီၤ, ဖိသၣ်ခွါကြၢးတဘျီန့ၣ် ဒိၣ်ပိာ်ခွါလီၤအဲၣ်လီၤကွံ ဒိၣ်ပိာ်ခွါဖးန့ၢ်တဂၤနၤဧၢ တဘျီညါဒ်န့ၣ် ဖဲန့ၣ်ဘျီန့ၣ်နီၤ အၢ ခ့သူန့ၣ်တူၢ်ဘၣ်ဒ်သိး ပှၤတဂၤအံၤဒုး တဘျီညါဘီၣ်လီၤနီၢ်ကီၢ်နၤဧၢ ဒီးလၢအပၢ်ခူအဝ့ၢ်ပူၤဖဲန့ၣ်န့ၣ် တနံၤန့ၣ်ပှၤန့ၣ် ထံဖိကီၢ်ဖိန့ၣ် လီၤမၢ်ယဲၢ်ဂၤဃုဂၤ, တနံၤယဲၢ်ဂၤဃုဂၤနၤဧၢ. ဘၣ်ဆၣ်သနာ်က့ တၢ်တဲဝဲဒၣ်မ့မ့ၢ်လၢ ကစီၤပၤမုၢ်ထီၣ်န့ၣ်နီၤ, အဝဲလဲၤတုၤလၢမုၢ်နုာ်ဘျီန့ၣ်ဒီး မ့ၢ်ဘၣ်တဲန့ၣ် တၢ်အီၣ်သကိးအီသကိးညါနွံနံၤနွံနၤန့ၣ် တဲဝဲဒၣ်, နွံနံၤနွံနၤဝံၤလီၢ်ခံန့ၣ် ပှၤဝဲနီၣ်ထီၣ်က့ၤသးန့ၣ် ယဖိခွါတဂၤမၢ်နီၤ. ဖဲလၢအဝဲသံကွၢ်က့ၤအဖိခွါဆၢကတီၢ်န့ၣ်န့ၣ် အခ့အပှၤအပျဲၢ်အဘီၣ်သ့ၣ်တဖၣ်န့ၣ်တဲအီၤဒ်အံၤ, နဖိခွါဒုးက့ၤဖးယံာ်လံနီၤ. ဘၣ်မနုၤလဲၣ်, ပကိးနၤတဘူၣ်ယံာ်ဘၣ်မၢ်, နအီၣ်နအီတၢ်ဒီးကစီၤပၤသ့ၣ်တဖၣ် နအီၣ်နအီတၢ်လၢကစီၤပၤအကျါအဃိန့ၣ်န့ၣ်, ပကတဲနၤနာ်က့သ့ၣ်န့ၣ် ပတဲနၤတဘူၣ်ဘၣ်, ပကကိးနၤက့ၤနာ်က့သ့ၣ်န့ၣ် ပကိးနၤတဘူၣ်ဘၣ်, တကးဒံးဘၣ်န့ၣ်နီၤ နဖိခွါလၢအမ့ၢ်အၢၣ်ခံသူန့ၣ်နီၤ, အဝဲနာ်က့ တအဲၣ်ဒိးလၢပကဘၣ်တဲယနၤလၢအကက့ၤယံာ်ဘၣ်, အဃိန့ၣ်န့ၣ် ပတဲယနၤတဘူၣ်ဘၣ် ကစၢ်စီၤပၤဧၢနီၤ. ပှၤဖဲန့ၣ်ဘျီန့ၣ်ယါ, တၢ်တဲဝဲဒၣ်န့ၣ်နီၤ, ကစီၤပၤမုၢ်ထီၣ်န့ၣ်န့ၣ် တုၤမ့ၢ်လၢနီၣ်ထီၣ်သးတဘျီဃီန့ၣ်န့ၣ်, ဖဲန့ၣ်ဘျီန့ၣ်န့ၣ် တဲဘၣ်အခ့အပှၤန့ၣ်က့ၤလီၤနီၤ, စံးဘျုးစံးဖှိၣ်က့ၤမုၢ်ထီၣ်မုၢ်နုာ်ကစီၤပၤန့ၣ် ပီၣ်ချုးလီၤ တဲဝဲဒၣ်ဒိၣ်ဖုသ့ၣ်ဧၢ, တဲဝဲဒၣ်က့ၤလီၤ တဲဝဲတၢ်ဘျုးတၢ်ဖှိၣ်လီၤ. ဒီးကဘၣ်က့ၤတၢ်အိၣ်တကဲး တဲဝဲ, အဃိန့ၣ်ဒီးပကက့ၤလီၤ. ဖဲန့ၣ်ဘျီဒီး ပှၤကစီၤပၤလၢမုၢ်နုာ်နာ်က့ဒီး ဒီးဒွးဒီး တၢ်ဟဲအိၣ်ပသ့နွံနံၤနွံနၤပှဲၤကီးလံနီၤ, အဃိန့ၣ်ဒီးကက့ၤဝဲယါနီၤ. ဒီးစံးဘျုးစံးဖှိၣ်လိာ်သးန့ၣ်ယါ တကၠိဖိန့ၣ် ကစီၤပၤမုၢ်ထီၣ်န့ၣ် ဟဲက့ၤထံကီၢ်န့ၣ် ဟဲက့ၤလၢအချ့လီၤနီၤ. ဟဲက့ၤလၢအချ့ဒီး ပျဲၢ်အဘီၣ်သ့ၣ်တဖၣ်န့ၣ် ဂုာ်ကျဲးစၢးဟဲက့ၤစံၣ်ညါန့ၣ် တဲဝဲဒၣ်ကသ့ၣ်တဖၣ် ကသ့ၣ်သ့ၣ်တဖၣ်န့ၣ်နီၤ, ကသ့ၣ်ကဆီသ့ၣ်တဖၣ်န့ၣ် လီၤဘှံးလီၤတီၤ လီၤဘှံးလီၤတီၤ ဘၣ်ဆၣ်နာ်က့န့ၣ် ပှၤမၢအစံၣ် ပှၤမၢအလွဲၤလဲၤလိလီၤနီၤ မုၢ်ခံမုၢ်နၤန့ၣ်. ဒီးဖဲန့ၣ်ဘျီန့ၣ် မ့ၢ်ဘၣ်တဲလၢအဖုၣ်န့ၣ် ကစီၤပၤမုၢ်ထီၣ်န့ၣ်နီၤ, တချုးလၢအက့ၤတုၤလၢ အဝဲအအိၣ်တၢ်လီၢ်လၢမုၢ်ထီၣ်အကစီၤပၤအခူအဝ့ၢ်ပူၤဒံးဘၣ်န့ၣ်နီၤ, ဖဲန့ၣ်ဆၢကတီၢ်န့ၣ် အၢၣ်ခံသူဒီး တၢ်အၢတၢ်သီတၢ်ဝံတၢ်နါကစၢ်ခံဂၤန့ၣ်ဒုး တဲသကိးလိာ်သးလံနီၤ. တဲဒၣ် တဲဝဲဒၣ်လံၤဖိဧၢ, နဲဒၣ်ဟဲဒုး နကဲထီၣ်ဒၣ်ကစီၤပၤလၢနပၢ်လီၢ်န့ၣ် တဲဝဲ မ့မ့ၢ်လၢယၤဃီန့ၣ်နီၤ, ယကကဲဝဲဒၣ်နပျဲၢ်ခိၣ်ဆၢၣ်န့ၣ်, ဒီးတကးဒံးဘၣ်န့ၣ်နီၤ, နပၢ်မ့ၢ်ဟဲက့ၤတုၤန့ၣ်နီၤ, နပၢ်န့ၣ်နီၢ်စံၣ်လီၤဝဲလၢနခူနဝ့ၢ်ပူၤတကးဒံးဘၣ်န့ၣ်, ကယဲၢ်မ့ၢ်အခ့အပှၤသ့ၣ်တဖၣ်န့ၣ်န့ၣ် မၢအတီၢ်လီၤကဒုကျီလၢနမဲာ်ညါကိးဂၤဒဲး, ဒီးဖဲန့ၣ်ဆၢကတီၢ်န့ၣ်န့ၣ် နဲန့ၣ် နကဘၣ်တဲလိာ်သးလၢနမ့ၢ်ဒၣ်ကစၢ်စီၤပၤန့ၣ်လီၤ. ဒီးဖဲန့ၣ်န့ၣ် နတၢ်ဂံၢ် နတၢ်ဘါ နတၢ်စိတၢ်ကမီၤန့ၣ် ယကဟ့ၣ်နၤဒိၣ်န့ၢ်ဒံးအလီၢ်အစးတဖၣ်အစး တဲဝဲဒၣ်. ပှၤအၢၣ်ခံသူတဘျီန့ၣ်ဧါနီၤ, အဝဲဒၣ်န့ၣ်ဒုး သ့ၣ်ညါလီၤသးလံ တဘျီညါဒုး ယကမ့ၢ်ကဲထီၣ်ကစီၤပၤဒုး ဖုတဂၤအံၤ မ့ၢ်ဟ့ၣ်ယၤတၢ်လၢအဂံၢ်ဆူၣ်ဘါဆူၣ်ဒိၣ်ထီၣ်ဒုဒုန့ၣ်ဒီး မတၤတဂၤမ့ၢ်လၢမၤယၤနၢၤ, မတၤတဂၤလၢမၤစၢၤယၤတသ့လၢၤဘၣ်, မၤနၢၤယၤတသ့လၢၤဘၣ်နီၤ. ဖဲန့ၣ်ဘျီန့ၣ်န့ၣ် မ့ၢ်ဘၣ်တဲန့ၣ် အဝဲန့ၣ်အၢၣ်လီၤဝဲဒၣ် တၢ်ဝံတၢ်နါကစၢ်ဖးဒိၣ်လၢမ့ၢ်ဝဲဒၣ်ဖုသးပှၢ်န့ၣ်လီၤ. ဒီးဖဲန့ၣ်ဆၢကတီၢ်ဒီးတယံာ်တမီၢ်န့ၣ် အပၢ်န့ၣ် ဟဲက့ၤဘိးကတုၤထီၣ်လံ. မ့ၢ်ဘၣ်တဲန့ၣ်နီၤ, နကွၢ်အခ့အပှၤတနီၤဒုးဟဲက့ၤတုၤလံ. ဘၣ်ဆၣ်သနာ်က့ အပၢ်န့ၣ်အိၣ်တ့ၢ်လၢလီၢ်ခံဒံးနီၤ. ဖဲန့ၣ်အၢၣ်ခံသူနကၤထီၣ်ဝဲဒၣ်အပၢ်ကူဝါကၤနီၤ, ဒီးတကးဒံးဘၣ်လၢ အဝဲတၢ်ဝံတၢ်နါကစၢ်ဖးဒိၣ်တၢ်န့ၣ်နီၤ, ကၤထီၣ်ဝဲဒၣ်လၢ တဲဝဲဒၣ်ကစီၤပၤပျဲၢ်ခိၣ်ဆၢၣ်အကူအကၤဒီး အဝဲသ့ၣ်တဖၣ်န့ၣ်နီၤ ထံဖိကီၢ်ဖိသ့ၣ်တဖၣ်န့ၣ် ဘူၣ်ထီၣ်ဘါထီၣ်ဝဲဒၣ်အီၤန့ၣ်လီၤ. ဖဲန့ၣ်ဘျီဒ်န့ၣ် မ့ၢ်ဘၣ်တဲန့ၣ်နီၤ, အၢၣ်ခံသူအပၢ်တၢ်န့ၣ် ဟဲက့ၤတုၤနီၤ, ဟဲက့ၤတုၤလီၤထံၣ်ဘျီ ယဖိခွါတဂၤဒုး ကၤလၢယကူယကၤလံမလဲၣ်, ဒီးအပျဲၢ်ခိၣ်ဆၢၣ်တၢ်မတၤဂ့ၤမတၤလီၤ. ဖဲန့ၣ်ဘျီန့ၣ်န့ၣ် အၢၣ်ခံသူတဲဝဲဒၣ်ဒ်အံၤနၤဧၢ, စးထီၣ်မုၢ်တနံၤညါဒီးဆူမဲာ်ညါန့ၣ်န့ၣ် ယကဲထီၣ်ဘၣ်လၢကစၢ်စီၤပၤလံ ဘၣ်မနုၤဃိလဲၣ်န့ၣ်နီၤ, တၢ်တဘျီညါဒ်န့ၣ် ယပၢ်ခူအဝ့ၢ် ယပၢ်ထံဖိကီၢ်ဖိခဲလၢာ်န့ၣ် သ့ၣ်ညါလၢမ့ၢ်ဝဲဒၣ် ယမ့ၢ်ဝဲဒၣ်ကစၢ်စီၤပၤလံနီၤ. အဃိန့ၣ် ခဲခဲန့ၣ် ယပၢ်န့ၣ်နီၤ အတၢ်စိတၢ်ကမီၤ အတၢ်ဂ့ၤတၢ်ဝါ လၢအအိၣ်တ့ၢ်လၢညါသ့ၣ်တဖၣ်န့ၣ် ခဲခဲန့ၣ် တအိၣ်ဒၣ်နီတမံၤလၢၤဘၣ်. ကဘၣ်ဟးလီၤဝဲဒၣ်ဆူအထံဖိကီၢ်ဖိအကျါန့ၣ် ကဘၣ်ဟးဃ့အီၣ်က့ၤတၢ်, ကဘၣ်ဟးလီၤဝဲလီၤ. မ့ၢ်တဟးလီၤဝဲဘၣ်န့ၣ် အဝဲန့ၣ်ဒုး ကဘၣ်တၢ်မၤသံအီၤန့ၣ်လီၤ. ပှၢ်ဖဲန့ၣ်ဆၢကတီၢ်န့ၣ်နီၤ ပှၢ်အဝဲအပၢ်မုၢ်ထီၣ်ကစီၤပၤအပၢ်န့ၣ် အဝဲအကစၢ်ပၢ်န့ၣ်နီၤ, အပၢ်န့ၣ်ဒုး ပှၢ်ဖုးဘၣ်သးလၢကၠီတဘျီညါဒုး ဖိခွါတဂၤဒီး ကွၢ်လုၢ်ဒိၣ်ထီၣ်ပသ့အီၤတဘၢဘၢနီၤ, အဲၣ်ညါအီၤကွံညါအီၤနီၤ, ဒီးကတီၢ်န့ၣ်အကတၢၢ်ကတၢၢ်န့ၣ်နီၤ မၤယၤကအံၤ. ဒီးဖဲန့ၣ်ဆၢကတီၢ်န့ၣ် ကစီၤပၤမုၢ်ထီၣ်န့ၣ် ကွၢ်ထံဝဲဒၣ်လၢ အဖိခွါလၢအၢၣ်ခံသူအခၣ်လၤ လၢအမ့ၢ်ဝဲဒၣ်ကစီၤပၤပျဲၢ်ခိၣ်ဆၢၣ်တဂၤန့ၣ်နီၤ. ကစီၤပၤမုၢ်ထီၣ်န့ၣ်ထံၣ်ထီၣ်ဝဲတထံၣ်ဃီန့ၣ် ပှၤတဂၤန့ၣ် အိၣ်ဝဲဒၣ်တဲဝဲဒၣ်တီတီဖဲအနၢ်န့ၣ်နီၤ, အိၣ်ဒၣ်မဲာ်ဖးဒိၣ်သူသူတဖျၢၣ်နီၤ တဲဝဲဒၣ်, လၢအမ့ၢ်ဝဲဒၣ်တၢ်အၢတၢ်သီတၢ်ဝံတၢ်နါကစၢ်တဂၤန့ၣ် ဖဲအနၢ်န့ၣ်နီၤ အိၣ်ဒၣ်မဲာ်ဖးဒိၣ်သူသူတဖျၢၣ်န့ၣ်, ကစီၤပၤမုၢ်ထီၣ်ထံၣ်ထီၣ်တဘျီဃီန့ၣ် သ့ၣ်ညါဘၣ်သးတဘျီဃီဒီးဖုးဘၣ်သးဒီး အဝဲန့ၣ်နီၤ တဲဘၣ်ပျဲၢ်န့ၣ် တဲဝဲဒၣ် ခ့ဖိပှၤဖိသ့ၣ်ဧၢ တဘျီညါဒုး မုၢ်ထီၣ်ကဝီၤဖဲဒုး ကဘၣ်တၢ်ကီတၢ်ခဲဒီး ပထံဖိကီၢ်ဖိဖဲဒုး ကဘၣ်ကိၢ်ကဘၣ်ဂီၤန့ၣ်လီၤ. တဲဘၣ်သုဖိသုလံၤ တဲဘၣ်သုဖိသုမါန့ၣ် စံၣ်မှံစံၣ်ဖျိးစံၣ်ဟးဖျိးဆိဘၣ်စၢၤ တဲဝဲဒၣ်, မ့ၢ်တစံၣ်ဘၣ်ဒီး ပှၤကအီၣ် တၢ်ကအီၣ်တူကီကလီၤဝဲသုခဲလၢာ်ခဲဆ့န့ၣ်လီၤ. တဘျီညါဒုးန့ၣ်ယါ ကစီၤပၤမုၢ်ထီၣ်အပျဲၢ်ဖိပျဲၢ်လံၤတနီၤနီၤအကျါလၢအဲၣ်ဘၣ်ဝဲဒၣ်ကစီၤပၤမုၢ်ထီၣ်န့ၣ်နီၤ, တနီၤဒုး တၢၤလီၤဝဲဘီ တၢၤလီၤဝဲကျါ တၢၤလီၤဝဲချံ တၢၤလီၤဝဲနးနီၤ, ကၢထီၣ်ခံန့ၣ် က့ၤဆူအဖိအလံၤအိၣ်ဘျီန့ၣ် စံၣ်ဆူမုၢ်နုာ်တနီၤ စံၣ်ဆူမုၢ်ထီၣ်နီၤ စံၣ်ဆူခိခိၣ်ပှၢ်ပူၤတနီၤ, ဝံထီၣ်ကဒီးဝံ ဝံထီၣ်ကဒီးဘုသးမ့ၤဆွံတနီၤနီၤန့ၣ် ကတီၤကတဲာ်ကတီၤတၢ်သးန့ၣ် ဖျီအိၣ်လၢလၢကဆိးလ့ကဆိး လဲၤအိၣ်လၢထံခံကွၢ်ကၠီနီၤ. ဒီးဖဲန့ၣ်ဘျီန့ၣ် ကစၢ်စီၤပၤတဂၤန့ၣ် ဖဲန့ၣ်ဘျီန့ၣ် အဝဲန့ၣ်ဘ့ၣ်လီၤဝဲဒၣ်အကစၢ်ကူကစၢ်ကၤလၢအမ့ၢ်ကစၢ်စီၤပၤကူကၤအသိးန့ၣ်နီၤ. ဟးလီၤဝဲဘျီန့ၣ် ကၠီဒၣ်ဒီးအချံၣ်တခိၣ်လၢအမ့ၢ်ကစၢ်စီၤပၤအချံၣ်တခိၣ်န့ၣ်, အဝဲဒၣ်ကၠီဒီးအချံၣ်တခိၣ်န့ၣ်ဒီးအချံၣ်ဆၣ်တပြၢနီၤ, ကၢထီၣ်ခံဒီးဟးလီၤဝဲဒၣ်န့ၣ်လီၤ. ဖဲန့ၣ်ဘျီန့ၣ် မ့မ့ၢ်လၢအၢၣ်ခံသူန့ၣ် အတုၤမ့ၢ်လၢကဲထီၣ်ကစၢ်စီၤပၤတဘျီဃီန့ၣ်ဒုးန့ၣ် ပှၤ အဝဲန့ၣ်န့ၣ် အပျဲၢ်ခိၣ်ဆၢၣ်တဂၤန့ၣ် အီၣ်န့ၢ်အီၤအပျဲၢ်တနံၤယဲၢ်ဂၤ တနံၤယဲၢ်ဂၤနီၤ. မၢဝဲဒၣ်အၢခံးသူန့ၣ် မၢဝဲဒၣ်ပျဲၢ်ဟဲလၢအအိၣ်တနံၤယဲၢ်ဂၤန့ၣ်, တဲဝဲတၢ်ဝံတၢ်နါကစၢ်တၢ်န့ၣ် အီၣ်ပၢပၢလီၤနီၤ, ယဲၢ်ဂၤယဲၢ်ဂၤန့ၣ် တနံၤယဲၢ်ဂၤ တနံၤယဲၢ်ဂၤ, ဖဲန့ၣ်ဘျီန့ၣ်နီၤ အၢခံးသူအကစၢ်ဒၣ်လဲာ်န့ၣ်တဘျီန့ၣ်နီၤ, တဲဘၣ်ဝဲဒၣ်အပျဲၢ်ခိၣ်ဆၢၣ်တဂၤန့ၣ် တဲဝဲဒၣ်လၢဖုတၢ်ဝံတၢ်နါဧၢ, တဲဝဲဒၣ်တၢ်ဝံတၢ်နါကစၢ်ဧၢ, တဘျီဒုးတလိၣ်ဘၣ်, ပထံပကီၢ်ဖဲနီၤ, ပပှၤသ့ၣ်တဖၣ်နာ်က့ မုၢ်လၢ်နာ်က့သ့ၣ်န့ၣ်နီၤ, လၢမုၢ်နုာ်န့ၣ် ကစီၤပၤဖဲန့ၣ် တဝ့ၢ်နၤထံဖိကီၢ်ဖိ အခ့အပှၤဒီဒူၣ်ညါလၢပကလဲၤအီၣ်အဂီၢ်န့ၣ် တဲဝဲဒၣ်, တဘျီန့ၣ်ယါ မ့မ့ၢ်လၢတဘျီန့ၣ်ဒုး တဲဝဲကစၢ်စီၤပၤလၢမုၢ်ထီၣ်လၢအၢခံးသူအပၢ်န့ၣ်နီၤ, လၢမ့ၢ်ဝဲဒၣ်ဖါစုသူအပၢ်စ့ၢ်ကီးလီၤနီၤ, အဝဲဒၣ်န့ၣ် ဟးလီၤဝဲလၢဟီၣ်ခိၣ်လိၤဒီး ဟးက့ၤဝဲဒၣ်တကွဲးဒီးခ့အပှၤဒီး တကွဲးဒီးပျဲၢ်အဘီၣ်နီတဂၤလၢၤဘၣ်, အဝဲကၢထီၣ်ခံန့ၣ် ဟးလီၤတဂၤလီၤနီၤ. ဘျီန့ၣ်ယါ မ့မ့ၢ်တၢ်တဲဝဲဒၣ်လၢလံာ်ဖးဒိၣ်လၢတဲဝဲဒၣ်ဖါစုသူ ထွံၣ်ဟီၣ်ခိၣ်ပျဲလီၤတဘ့ၣ်န့ၣ်နီၤ အဝဲန့ၣ် ဟဲက့ၤတုၤဝဲဒၣ်, ဟဲက့ၤတုၤဝဲဒၣ်ဆူအအိၣ်တၢ်လီၢ်လၢအမ့ၢ်ဝဲဒၣ်ကစၢ်လၢ အဝဲဖါစုသူအိၣ်တၢ်လီၢ်ဘျီန့ၣ်န့ၣ် ဟဲက့ၤတဲဝဲဒၣ်ဒ်အံၤနီၤ. တဲဝဲဒၣ်, မ့ၢ်လီၤ တဲဝဲဒၣ်, ယလဲၤဒုးယထံၣ်ဘၣ်တၢ်ခဲလၢာ်ခဲဆ့နၤ, ဘၣ်ဆၣ်နာ်က့န့ၣ် တဲဝဲဒၣ်ယထံၣ်ပှၤလၢအဂံၢ်ဆူၣ်တဂၤန့ၣ် ပှၤတဂၤန့ၣ်ဒုးဂံၢ်ဆူၣ်ဖးဒိၣ်နီၤ, ဂံၢ်ဆူၣ်ဒုးတမ့ၢ်ဂံၢ်ဆူၣ်ဖိသၣ်ဘၣ်, ထိပသ့ကဆီတဒုန့ၣ် ဖျိးညါဖးယံၤန့ၣ် တဲဝဲဒၣ်. ပှၤကညီတဂၤန့ၣ် ကၠီၤဝဲဒၣ်ခိၣ်သၣ်ခံလၢစုညါတခီန့ၣ် ဘဲးထံၣ်န့ၣ် ခိၣ်ပှၤခိၣ်နူာ်ပဲနၤ, ဒီးဖဲန့ၣ်ဒုးန့ၣ် မ့ၢ်ဘၣ်တဲန့ၣ် ပှၤတဂၤန့ၣ်ဒုးအဂံၢ်ဖးဆူၣ်နီၤ. ဖဲဘျီန့ၣ် လ့ၤတဘ့ၣ်န့ၣ် ဟဲက့ၤတဲဒၣ်န့ၣ်ကၠိ, ဟဲက့ၤတဲဒၣ်န့ၣ်ဝံၤဘျီဒီး ပှၤဖါစုသူန့ၣ်နီၤ တဲအီၤဒ်အံၤနီၤ, တမ့ၢ်ဘၣ် တၢ်လၢအဂုၤအဂၤန့ၣ် နထံၣ်ဘၣ်တၢ်လၢအလီၤတိၢ်လီၤဆီလၢ နအဲၣ်ဒိးတဲဘၣ်ယၤတၢ်အိၣ်တမံၤမံၤဒံးဧါနီၤ. တဲဝဲဒုးထံၣ်ဝဲ တဲဝဲဒၣ်ထံၣ်ဝဲဒၣ်လၢ တဲဝဲဒၣ်ပှၤနီၢ်ဖးဒိၣ်တဂၤန့ၣ် လဲၤဆ့ၣ်နီၤလၢ တဲဝဲ မုၢ်နုာ်ကစီၤပၤဖိမုၣ်ကပၤဒီး မ့ၢ်ဖဲန့ၣ်ဒုးသ့ၣ်ညါဘၣ် တဲဝဲဒၣ် ပိၢ်သကိးတဲသကိးမတၤလဲၣ်ဖဲန့ၣ်ဒုး ထံၣ်ဘၣ်ဝဲ တဲဝဲဒၣ်ကန့ၣ်ယါ. ဖဲဘျီဒုးတၢ်တဲလၢဖါစုသူဒုး ဒီးဆိကမိၣ်ဝဲမၤတဘၣ်ဘၣ်နီၤ. အဝဲအကစၢ်န့ၣ် တမ့ၢ်ကီးလၢပှၤတူၢ်ဒိၣ်ကီၤသွါဘၣ်နီၤ. ဒီးတမ့ၢ်လၢ ကစီၤမုၢ်ကစီၤပၤဖိအလံၤဘၣ်ဒီး ဒွးဝဲဒီးမၤတဘၣ်ဘၣ် တၢ်ဘျီညါ ဒီးကအိၣ်ဒၣ်ဝဲယါ, အိၣ်ဝဲဒၣ်ပှၢ်ဖဲန့ၣ်န့ၣ် အိၣ်ပှၢ်ဖိတနံၤဘၣ်တနံၤ, တသီဘၣ်တသီ တလါဘၣ်တလါနၤဧၢ. ဖဲန့ၣ်ဘျီန့ၣ် တၢ်တဲဝဲဒၣ်န့ၣ် ဘၣ်တနံၤနီၤ ထွံၣ်ဟီၣ်ခိၣ်တဒုဟဲက့ၤနၤဧၢ. ထွံၣ်ဟီၣ်ခိၣ်တဒုဟဲက့ၤဘျီန့ၣ် တဲဝဲဒၣ်ဒ်အံၤနီၤ, ထံၣ်ဝဲဒၣ်လၢ ပှၤတဂၤနီၤ တဲဝဲဒၣ်, ထံၣ်ဝဲဒၣ်ပှၤတဂၤန့ၣ် ကၠီဒီးချံၣ်တခိၣ်နီၤ, ဟးတဂၤလီၤ အချံၣ်တခိၣ်န့ၣ် လီၤဂာ်လၢကစီၤပၤချံၣ်လီၤ တဲဝဲဒၣ်. ဒ်သိးအချံၣ်ဆၣ်မုၢ်ဂ့ၤ အချံၣ်ဘိမုၢ်ဂ့ၤ အချံၣ်မိၢ်ပှၢ်မုၢ်ဂ့ၤန့ၣ် လီၤဂာ်ဝဲဒၣ်လၢကစီၤပၤလီၤ တဲဝဲဒၣ်. ပှၤတဘျီန့ၣ်ယါနီၤ ထွံၣ်ဟီၣ်ခိၣ်လၢအကစီၤပၤတဂၤန့ၣ်ဒုး တဲဘၣ်ပျဲၢ်ဖိတဒုန့ၣ် တဲဝဲဒၣ်မၤမၢမူနီၢ် တဲဝဲဒၣ်ပှၤခးသံဘၣ်သုအီၤ. ဘၣ်ဆၣ်သနာ်က့ တၢ်လၢထွံၣ်ဒံးသ့ၣ်တဖၣ်န့ၣ် အနါနၢဂ့ၤမးနီၤ, အနါနၢဂ့ၤမး ဒီးလူၤကွၢ်စူၣ်ဘၣ်တနံၤန့ၣ် လူၤကွၢ်စူၣ်လီၤဒၣ် တၢ်လၢထွံၣ်မံၤန့ၣ် အဝဲသ့ၣ်တဖၣ်န့ၣ်နီၤ ဟးဆံၣ်ဆါဘၢတၢ်နီၤ, ဟးဆံၣ်ဆါဘၢတၢ် ဟးဆံၣ်ဆါဒ်သိးလၢ ဒ်သိးဆၣ်ဖိကီၢ်ဖိလၢအဂၤဒ်သိး မဲာ်ကဘၣ်ပ့ၤမ့ၢ်ဂ့ၤနီၤ, ဟးဆံၣ်ဆါလီၤယါန့ၣ်နီၤ. ဒီးဖဲန့ၣ်န့ၣ် ဒ်သိးဆၣ်ဖိကီၢ်ဖိလၢအဂုၤအဂၤဒ်သိး ထိးမံၤဧါမ့ၢ်မတၤဒုလဲၣ်, တၢ်ဟိအတၢ်ဃီမ့ၢ်ဘၣ်ပ့ၤန့ၣ်နီၤ, အဝဲမဲာ်ချံဘျီၣ်သ့လီၤနီၤ. တၢ်တဲဝဲဒၣ်လၢ ထွံၣ်မံၤအဆံၣ်ထီၣ်န့ၣ် တမ့ၢ်ကလီကလၤဘၣ်နီၤ. ဒီးဘၣ်တနံၤန့ၣ် ထွံၣ်မံၤသ့ၣ်တဖၣ်န့ၣ် ဟးဆံၣ်လီၤဆါဘၢလီၤတၢ်ဃဲဃဲလၢ ပှၢ်ကျါသ့ၣ်လၢအူကျါဒီး ဖဲန့ၣ်ဆၢကတီၢ်န့ၣ်ယါ အဝဲသ့ၣ်တဖၣ်န့ၣ်န့ၣ် တဲဝဲဒၣ်ထံၣ်ဒီးဝဲနၤ ပှၤတဂၤန့ၣ် ဟးတဂၤလၢခိခိၣ်ပှၢ်ပူၤန့ၣ်နီၤ, လီၤဂာ်လၢအဲၣ်ဒိးအီၣ်မ့ၤတကဲလၢၤဘၣ် လီၤဘှးလၢမ့ၤလီၤဘှးလၢထံအိၣ်ဝဲတသ့အိၣ်တဘၣ်လီၤနီၤ, မံနီၤကသါက့ၤတဖျၢၣ်တဖျၢၣ်ယါန့ၣ် ဆၢကတီၢ်န့ၣ်နီၤ ထွံၣ်ဟီၣ်ခိၣ်ကစၢ်န့ၣ် လဲၤထံၣ်ချုးဝဲနၤဧၢ, ပှၤဝဲဒၣ်န့ၣ်နီၤ တမ့ၢ်ဝဲဒၣ်ပှၤမုၢ်ဆ့ၣ်မုၢ်ဂီၤဒ်သိးလၢပှၤဟးမိၤဆိဟးဃုခးတၢ်လၢပှၢ်ပူၤဘၣ်နီၤ, ကမ့ၢ်ဒၣ်ကစၢ်စီၤပၤဒီးအလၢ်လၢ်အိၣ်န့ၣ် အချံၣ်တခိၣ်န့ၣ်န့ၣ်နီၤ အလီၤဆီနီၤ. ဖဲန့ၣ်ဆၢကတီၢ်ဘျီဒီး မ့ၢ်ဘၣ်တဲန့ၣ်ယါ, ထွံၣ်ဟီၣ်ခိၣ်ဖးဒိၣ်တဒုန့ၣ် အဝဲဟဲက့ၤဆူ တဲဝဲဒၣ်ဖါစုသူန့ၣ်, တဲဝဲဒၣ်ဒ်အံၤ တဲဝဲကစၢ်ဧၢ, ပှၤဖဲန့ၣ်တဂၤဒုး နမ့ၢ်မၤစၢၤဒုးကဂ့ၤနၤ, အဖျါန့ၣ်နီၤ တမ့ၢ်လၢပှၤအၢပှၤသီဘၣ်, တဖျါညါဒ်သိးလၢအအၢအၢသီသီဘၣ်နၤ, ဒီးပှၤန့ၣ်ဒုးတမ့ၢ်ပှၤကလီကလီဘၣ် ကမ့ၢ်နာ်က့ကစၢ်စီၤပၤသု ပှၤန့ၣ်, ဒီးကၠီဒီးတၢ်ဖိတၢ်လံၤဒီး အကၠီဝဲဒၣ်ဒီးချံမ့ၢ်ဂ့ၤနီၤ, ဒီးခိၣ်ဖျီၣ်ဒၣ်န့ၣ်လီၤဆီတဲဝဲဒၣ်. ဖဲန့ၣ်ဘျီဒီးမ့ၢ်ဘၣ်တဲန့ၣ်ယါ, ဖါစုသူဒုန့ၣ် တုၤမ့ၢ်လၢအထွံၣ်ဟီၣ်ခိၣ်ကစီၤပၤန့ၣ်န့ၣ် ဟဲက့ၤတဲတၢ်ယါန့ၣ်ဘျီဃီန့ၣ်, ဖါစုသူန့ၣ်လဲၤလီၤနီၤ, လဲၤကွၢ်ကၠူၣ်ဃဲဃဲန့ၣ်, လဲၤကွၢ်ကၠူၣ်ဝဲဒၣ်ဃဲဃဲဘျီဒီး ထံၣ်ဝဲဒၣ်ဒီးမုၢ်ထီၣ်ကစီၤပၤဧၢ ပှၤတဂၤအံၤ, မုၢ်ထီၣ်ကစီၤပၤဒီးဟးဒီးကါဂ့ၤလီၤ တဘျီညါအံၤ. ဖဲန့ၣ်န့ၣ် ဖါစုသူန့ၣ်လဲၤလီၤသွါနီၤ. ဖါစုသူလဲၤလီၤလၢအအိၣ်ဘျီန့ၣ် ဖါစုသူတဲအီၤဒ်အံၤနီၤ, ဖါတံၢ်ဧၢ, နသူၣ်ဝံၤသးစ့ၤလၢတၢ်အီၣ်ဧါ. အါ ကစီၤပၤန့ၣ်တဲအီၤဒ်အံၤ, ဖိဒိၣ်ခွါဧၢနီၤ, သူၣ်ဝံၤသးစ့ၤတခါဒုး အိၣ်တသ့အိၣ်တဘၣ်လၢၤဘၣ်, နာ်က့ဒုး ယကအိၣ်သံဝံသးလၢပှၢ်ပူၤဖဲလီၤ တဲဝဲဒၣ်. ဖဲန့ၣ်ဆၢကတီၢ်န့ၣ်ယါ ဖါစုသူန့ၣ်န့ၣ် အဝဲန့ၣ်ပှၢ် လၢပှၢ်ပူၤန့ၣ်ယါနီၤ အဆၣ်ဖိကီၢ်ဖိဒ်အမ့ၢ်ဝဲဒၣ်လၢ ထွံၣ်ဟီၣ်ခိၣ်သ့ၣ်တဖၣ်န့ၣ် ဟဲက့ၤကၠီန့ၢ်အီၤတၤဃီဧါတၤဟိဧါနီၤ, အဝဲလိဃ့ကၣ်ဃ့မံဝဲဃါန့ၣ်ယါန့ၣ်အိၣ်နီၤ. ဖဲန့ၣ်ဘျီဒီးလၢအကၣ်ဃ့ကၣ်မံဃါတၢ်ရဲၣ်န့ၣ် အဖီခိၣ်ဒီး အဝဲဟဲကၠီဒီးအီၣ်ဝဲဒၣ်ကစီၤပၤန့ၣ် တဲဝဲဒၣ်. အီ တဲဝဲဒၣ်ဖါတံၢ်ဧၢ အီနီၤ. ဖဲန့ၣ်န့ၣ် ဖါစုသူန့ၣ်ကိးလၢဖါတံၢ်လီၤနီၤ. ဘၣ်ဆၣ်သနာ်က့န့ၣ် ဖါစုသူန့ၣ်သ့ၣ်ညါလၢအမ့ၢ်ဝဲဒၣ်အကစၢ်ပၢ်လီၤနီၤ. တဲဖါတံၢ်ဧၢ အီ တဲဝဲဒၣ်. ဒီးဖဲန့ၣ်ဒီးတဲဝဲဒၣ် ကစီၤပၤမုၢ်ထီၣ်န့ၣ်ယါ အါ အီလံနီၤ. အီလီၤဝဲဒၣ် တၢ်ဖံးတၢ်ညၣ်တကၠိၢ်ဖိဒီးအသးန့ၣ် ကဂဲၤထီၣ်ဘၣ်သးလီၤ တူၢ်ဘၣ်မုာ်ထီၣ်ဒီးမံဘၣ်သးနီၤ. တုၤမ့ၢ်လၢတဲဝဲဒၣ်အဝဲမံဘၣ်သးဖဲန့ၣ် တကၠိၢ်ဖိန့ၣ် ဖါစုသူန့ၣ်ဆ့ၣ်နီၤခိးန့ၣ်လီၤ. ဖါစုသူဆ့ၣ်နီၤခိးဘျီဖဲန့ၣ် တပျၢ်န့ၣ်ကစီၤပၤန့ၣ် နီၣ်ထီၣ်က့ၤသးနၤဧၢ, ပှၢ်ဂံၢ်ဖိဘါဖိဟဲက့ၤထီၣ်ကဒါက့ၤနီၤ. ဖဲန့ၣ်ဖါစုသူသံကွၢ်အီၤ ဘၣ်မနုၤလဲၣ်နီၤ, နဲဒၣ်န့ၣ်မ့ၢ်နအိၣ်နဆိးနလီၢ်နကျဲဖဲလဲၣ်. ဒီးအဝဲတဲလီၤအသးလၢအမ့ၢ်ဝဲဒၣ်ကစၢ်စီၤပၤန့ၣ် ခီဖျိလၢအဝဲဒၣ်လဲၤဆူမုၢ်နုာ်ဒီး ဟဲက့ၤန့ၣ် မ့ၢ်ဘၣ်တဲန့ၣ် အိၣ်ဝဲဒၣ်ဒီးအလၢၢ်တဖျၢၣ်နီၤ. အလၢၢ်တဖျၢၣ်န့ၣ်အဖီခိၣ်န့ၣ် အဖိခွါလၢအမ့ၢ်အၢၣ်ခံးသူန့ၣ် ဟံးဝဲဒၣ်, ဒီးမ့ၢ်လဲၤခူၣ်လီၤဖဲလဲၣ် လဲၤတၢၤဝဲဖဲလဲၣ်ဒုးတသ့ၣ်ညါဘၣ်, မ့ၢ်လဲၤတၢၤဝဲလၢထံကျိပူၤဧါ, မ့ၢ်လဲၤတၢၤဝဲဒၣ်ဖဲလဲၣ်ဖဲလဲၣ်ဒီးယၤတဘၣ်ဘၣ်. ဖဲန့ၣ်ဆၢကတီၢ်ဒီး အဝဲန့ၣ်န့ၣ် လၢယခူယဝ့ၢ်ပူၤန့ၣ် အိၣ်စ့ၢ်ကီးဝဲဒၣ်ဒီးပှၤလၢအအၢအသီလၢမ့ၢ်ဝဲဒၣ် တၢ်ဝံတၢ်နါ တၢ်ဝံတၢ်ကလၤ အကစၢ်ဖုသးပှၢ်ဧိၤတဂၤ တဲဝဲဒၣ်. ခီဖျိလၢယဖိခွါအၢၣ်ခံးသူန့ၣ်နီၤ လဲၤရ့ဝဲဒၣ်ဒီးပှၤဖးန့ၣ်ဒီး မ့ၢ်ဘၣ်တဲန့ၣ် ကမ့ၢ်ဝဲဒၣ်လၢပှၤတဂၤန့ၣ် ဟ့ၣ်ကူၣ်ဟ့ၣ်ဖးအဃိသတးန့ၣ်ဒီး လၢတၢ်ဝံတၢ်နါ တၢ်ဝံတၢ်ကလၤကစၢ်တဂၤန့ၣ် ကဲထီၣ်ဝဲဒၣ် ထီၣ်ဝဲဒၣ်လၢယဖိခွါ အပျဲၢ်ခိၣ်ဆၢၣ်န့ၣ် ကဲဝဲဒၣ်လၢယဖိခွါအပျဲၢ်ခိၣ်ဆၢၣ်န့ၣ် မ့မ့ၢ်လၢယဖိခွါန့ၣ် ဟ့ၣ်လီၤတၢ်ကလုၢ်တထံၣ်ဃီန့ၣ် ယဘၣ်ဟးစံၣ်လီၤဝဲလၢခူပူၤဝ့ၢ်ပူၤ, မၢယဟးလီၤဝဲလၢခူပူၤဝ့ၢ်ပူၤဒီး ယဘၣ်ဟးလီၤဝဲန့ၣ်လီၤ. ပှၤတဘျီန့ၣ်ယါနီၤ ဖါစုသူဒုးတတဲတၢ်နီတမံၤဘၣ် တဲဒီးဖါတံၢ်ဧၢဒီး နဟးလီၤယါဒုးဒီး မၤဘၣ်နၤ ဘၣ်ဆၣ်သနာ်က့ဒီး နအိၣ်မူဆၢကတီၢ်လၢနခူနဝ့ၢ်ပူၤဒုး နခ့နပှၤလၢ အသ့ၣ်ညါသ့ၣ်ခီနၤလၢအအဲၣ်နၤဒုးအိၣ်ဒီဒူၣ်လီၤဝဲသၢ, ဒီးကစီၤပၤမုၢ်ထီၣ်န့ၣ်ယါ တဲဝဲအိၣ်ဒီဒူၣ်ဒုးမးကါ ဘၣ်ဆၣ်သနာ်က့န့ၣ်နီၤ ယတအဲၣ်ဒိးအိၣ်လၢပှၤသီပှၤကျါလၢၤဘၣ် ဘၣ်မနုၤလဲၣ်, တၢ်ဝံတၢ်နါ တၢ်ဝံတၢ်ကလၤကစူၤကစၢ်ဖးဒိၣ်တဂၤန့ၣ်နီၤ, အဝဲန့ၣ်ထီဘိန့ၣ်အီၣ်ပှၤကူပှၤကညီလီၤ. တနံၤန့ၣ် စှၤကတၢၢ်န့ၣ် ယဲၢ်ဂၤဃုန့ၣ် ယဲၢ်ဂၤဃုဂၤန့ၣ် အီၣ်ပှၤကူပှၤကညီလီၤ. အဃိသတးန့ၣ်ဒီး ယတအဲၣ်ဒိးအိၣ်ဘၣ်သးလၢယခူယဝ့ၢ်ပူၤလၢၤဘၣ်, ယအဲၣ်ဒိးဟးထီၣ်ဝံၤလၢတၢ်လီၢ်တၢ်ကျဲဖဲအံၤလီၤ ဖဲန့ၣ်လီၤနီၤ. ဖဲန့ၣ်ဘျီဒုး ဖါစုသူဒုးတတဲတၢ်နီတမံၤလၢၤဘၣ် ဒီးတဲဖါတံၢ်ဧၢဒီး နဟးအိၣ်လၢပှၢ်ပူၤဒီး နဟးဃုဝဲယါ, ပှၤကညီလၢအိၣ်လၢခိခိၣ်ပှၢ်ပူၤ သဝီနခ့နပှၤလၢဒူဖိသဝီဖိလၢအဂုၤအဂၤ ဟးအိၣ်ဒီဒူၣ်လီၤမးလဲၣ်, နထီၣ်ဝဲကစၢၢ်နလီၤဝဲကလိလၢန့ၣ်တကပၤန့ၣ် သဝီအိၣ်မးလဲၣ် ဖဲန့ၣ်တဖျၢၣ်တဲဝဲဒၣ်. ဒီးမ့ၢ်ဘၣ်တဲန့ၣ်နီၤ တၢ်တဲလၢမုၢ်ထီၣ်ကစီၤပၤန့ၣ် လၢအၢၣ်ခံးသူအပၢ်လၢ အၢၣ်ခံးသူအပၢ်အံၤန့ၣ်နီၤ, ဖဲဖါစုသူအပၢ်အံၤလီၤတၢ်ဂၤန့ၣ်, ဖဲန့ၣ်ဖါစုသူအပၢ်နီၣ်ဘၣ်ဝဲနၤဧၢ, သဝီလၢညါကၢၢ်လၢ ယမါသဒါလၢညါကၢၢ်တဂၤန့ၣ် အသဝီန့ၣ်အိၣ်ဖဲန့ၣ်နီၤ. အဃိန့ၣ်ဒုး ပှၤမ့ၢ်ကန့ၣ်ဒုး ကဘၣ်ထီၣ်ကစၢၢ်လီၤကလိဒီး က့ၤကွၢ်ဘၣ်ဖဲန့ၣ်တဘျီနၤ. ဖဲလီၤန့ၣ် ဖါစုသူန့ၣ်နီၤ, အဝဲန့ၣ်ခီဖျိလၢအပၢ်န့ၣ် တသ့ၣ်ညါအီၤဘၣ်နီၤ, အပၢ်န့ၣ်ကွၢ်နီၣ်တဘၣ်ဘၣ်, အဝဲန့ၣ်ဘိၣ်ဘၢအစုနီၤတဘျီန့ၣ်, အဝဲဘိၣ်ဘၢအစုမူနီၢ်လီၤ, လၢအစုသူ အစုသူသ့ၣ်တဖၣ်န့ၣ် အဘိၣ်ဘၢအဃိန့ၣ် အပၢ်န့ၣ်တသ့ၣ်ညါအီၤဘၣ်နီၤ. ဒီးဖဲန့ၣ်န့ၣ် တၢ်တဲလၢ ဖါစုသူန့ၣ် ဆှၢဝဲဒၣ်ကစီၤပၤမုၢ်ထီၣ်တဂၤန့ၣ် ဆှၢဝဲဒၣ်ပၢ်န့ၣ်နီၤ လဲၤဆှၢဝဲဒၣ်လၢသဝီတဖျၢၣ်ဃီလၢအမ့ၢ်ဝဲဒၣ်အမိၢ်သဝီန့ၣ်, လဲၤဆှၢလီၤဝဲဒၣ်ဖဲန့ၣ်ဝံၤဘျီန့ၣ်, ပှၤဒူဖိသဝီဖိဖဲန့ၣ်သ့ၣ်တဖၣ်န့ၣ် အိၣ်ပူၤဂၤပူၤ အိၣ်တ့ၢ်ပူၤဒၢးပူၤဒၢး အိၣ်ဒီးအါလၢၤယံဘၣ်နီၤ. ဖဲန့ၣ်ဆၢကတီၢ်ဒီးမ့ၢ်တဲလၢကစီၤပၤဝဲန့ၣ် လဲၤလီၤအိၣ်ဖဲန့ၣ်ဘျီန့ၣ် ပှၤလၢအအဲၣ်ဘၣ်အီၤက့နီၤ, ပှၤလၢအအဲၣ်ဘၣ်အီၤ ပှၤလၢအသူၣ်ကညီၤသးကညီၤအဝဲတၢ်မ့ၢ်ဘၣ်တဲန့ၣ် လဲၤတဲလီၤသးလၢကစၢ်စီၤပၤဒ်ဒီး ကန့ၣ်ကန့ၣ်ဘျီဒီး ပှၤသးကညီၤအိၣ်က့ ပှၤတဲဒီး ဒီးကစၢ်စီၤပၤဧၢနီၤ, နဘၣ်ကဲထီၣ်က့ၤသးကါခါဒုဒီး ပသူၣ်ကညီၤသးကညီၤညီနၤက့ဒုမးကါ. အဃိန့ၣ် အီၣ်မ့ၤအီထံဒီးပှၤတနံၤဂီၢ်တသီဂီၢ်ဒီး ဖံးအီၣ်စၢၤမၤအီၣ်စၢၤတၢ်ဒီးပှၤဒီးအီၣ်ယါနီၤ. ဖဲလီၤန့ၣ်မ့ၢ်ဖါစုသူဒ်န့ၣ် စးထီၣ်ဖဲန့ၣ်န့ၣ် အဝဲန့ၣ်ကၢထီၣ်ခံဟဲက့ၤကဒၢဆွံးနီၤ. ဟဲက့ၤကဒၢဆွံး ဟဲက့ၤဒၣ်ရဲၣ်လၢအအိၣ်တၢ်လီၢ်တၢ်ကျဲလၢအမ့ၢ်ထွံၣ်ဟီၣ်ခိၣ်ကျါဘျီန့ၣ်, အဝဲတဲသကိးတၢ်ဒီးထွံၣ်ဟီၣ်ခိၣ်မုၢ်ဂ့ၤ တဲတၢ်သကိးတၢ်ဒီး ယုၢ်ဖးဒိၣ်တဒုန့ၣ် တဲဝဲဒၣ်. ဘျီတဲသကိးတၢ်လံာ်သ့ၣ်တဖၣ် လံာ်ဖးဒိၣ်တဘ့ၣ်န့ၣ်နီၤ, တဲဝဲဒၣ်ဒ်အံၤနၤဧၢ, တဲဝဲဒၣ် စးထီၣ်ခဲခဲဒုန့ၣ်နီၤ, လၢပှၤဝံပှၤနါပှၤအၢပှၤသီသ့ၣ်တဖၣ်န့ၣ်ဒုး ပကဘၣ်ကူၣ်ထီၣ်ပကျဲယံလီၤ တဲဝဲဒၣ်. ပကဘၣ်ကူၣ်ထီၣ်ပကျဲဒ်သိးလၢပကဘၣ်ဒီသဒၢဝဲဒၣ် ကစီၤပၤဖဲန့ၣ်န့ၣ် အထံဖိကီၢ်ဖိသ့ၣ်တဖၣ်နီၤ. အဃိသတးန့ၣ်န့ၣ် ယကတဲယသုတီတီနီၤ, ကစီၤပၤမုၢ်ထီၣ်ဝဲန့ၣ်န့ၣ်နီၤ, ကစီၤပၤတဂၤန့ၣ် တမ့ၢ်ပှၤဂုၤပှၤဂၤဘၣ် မ့ၢ်ဒၣ်ယပၢ်လီၤ. ဒီးဖဲန့ၣ်ဘျီန့ၣ် ပှၤနၤ ထွံၣ်ဟီၣ်ခိၣ်တဂီၢ်န့ၣ်ဖးညါန့ၣ် ဒီးလံာ်တဘ့ၣ်န့ၣ်ဒီး ယုၢ်ဖးဒိၣ်တဒုနာ်က့န့ၣ် ပှၤဝဲသ့ၣ်တဖၣ်န့ၣ် ပိၢ်သကိးတဲသကိးထီၣ်နၤဧၢ လၢကျီလၢကျါဒီး ကဘၣ်မၤကၢလဲၣ်နၤ တဲဝဲဒၣ်. ဒ်သိးတၢ်ဝံတၢ်နါတၢ်ဝံတၢ်ကလၤသ့ၣ်တဖၣ်န့ၣ်ဒီး ပမၤကနၢၤဒီး ပကဘၣ်မၤကၢလဲၣ်န့ၣ် တဲသကိးတၢ်ဃဲဃဲဖဲန့ၣ်ဆၢကတီၢ်န့ၣ်နီၤ. တၢ်တဲဝဲဒၣ်ဒ်နၤဧၢ လွံၢ်ထွံၣ်ဟီၣ်ခိၣ်တဒုန့ၣ်န့ၣ် တံကွၢ်ဒၣ်ဖါစုသူန့ၣ် တဲဝဲဒၣ်, ဒီးလၢညါကဒီး တၢ်ဝံတၢ်နါတၢ်ဝံတၢ်ကလၤဒီး ဟိးဝဲတဘူၣ်ဘၣ်လၢကျဲယၤလဲၣ်. နတသံကွၢ်ဒၣ်နပၢ်န့ၣ်ဧါ တဲဝဲဒၣ်. ဒီးဖါစုသူန့ၣ်တဲဝဲဒၣ် ယသံကွၢ်ဝံၤလံ တဲဝဲဒၣ်. လၢညါကန့ၣ် ပၢ်န့ၣ်ယပၢ်န့ၣ်နီၤ အိၣ်ဝဲဒၣ်ဒီးလၢၢ်တဖျၢၣ်လၢ တၢ်ဝံတၢ်နါတၢ်အၢတၢ်သီမၤဘူးဝဲတဘူၣ်ဘၣ်န့ၣ် အိၣ်ဝဲဒၣ်ဒီးလၢၢ်တဖျၢၣ်, ဒီးဖဲန့ၣ်န့ၣ်နီၤ အဖိခွါလၢအဝဲတဂၤန့ၣ် အဖိခွါလၢအဝဲတဂၤန့ၣ်န့ၣ်နီၤ အဝဲန့ၣ်မ့ၢ်ဝဲဒၣ်ပှၤတဂၤလၢအဲၣ်ဒိးကူၣ် အဲၣ်ဒိးန့ၢ်ဝဲဒၣ်တၢ်ဝံတၢ်နါကလူးကလၤနီၤ, အဲၣ်ဒိးဂံၢ်ဆူၣ်ဘါဆူၣ်လီၤလၢအကစၢ်တၢ်ဟီၣ်ခိၣ်တၢ်ဆူၣ်တၢ်ဂံၢ်ဆူၣ်ဘါဆူၣ်အဃိန့ၣ်န့ၣ် ဟဲက့ၤဟုၣ်ဝဲဒၣ် အပၢ်ကစီၤပၤန့ၣ် အလၢၢ်တဖျၢၣ်န့ၣ်န့ၣ်, မ့ၢ်လဲၤတၢၤဝဲဖျဲၣ် လဲၤတၢၤဝဲဖျီၣ်ဒီး ယၤတဘၣ်ယံဘၣ် အဃိန့ၣ် မ့ၢ်ကွံာ်လီၤဝဲလၢထံကျိပူၤနီၤ, ဘၣ်ဆၣ်သနာ်က့ဒီး ဝဲဒုးပသကိးဒုးအိၣ်လၢအမ့ၢ်ဝဲဒၣ်ယုၢ်ဖးဒိၣ်တဒုန့ၣ်, မ့ၢ်လူၤခူၣ်ယပှၤ မ့ၢ်လူၤဃုယပှၤတမံၤမံၤနၤ တဲဝဲဒၣ်. ဒီးဖဲန့ၣ်ဘျီန့ၣ် တၢ်တဲလၢထွံၣ်ဟီၣ်ခိၣ်တဒုအကျါန့ၣ် မ့ၢ်တၢ်ဒ်သိး မ့ၢ်တဲတၢ်တမံၤမံၤန့ၣ် မ့ၢ်ဒ်သိးဝံယါန့ၣ် သ့ၣ်သ့လီၤ လၢထွံၣ်ဟီၣ်ခိၣ်အကျါန့ၣ် ထိၣ်တၢ်ဒွးတၢ်သ့အိၣ်တဒုအံၤနၤဧၢ တဲဝဲဒၣ်နၤဧၢ တဲဝဲဒၣ်, မ့ၢ်ကၢ်န့ၣ်ခီန့ၣ်နီၤ, မ့ၢ်ကယဲၢ်မ့ၢ်လၢဟီၣ်ခိၣ်တဘ့ၣ်အမဲာ်ဖံးခိၣ်န့ၣ် ဘူးဒီးကစၢ်စီၤပၤခူဝ့ၢ်တၢ်လီၢ်တၢ်ကျဲ တၢ်လူၢ်တၢ်တြီၤ ကစၢၢ်ကလိတၢ်လီၢ်တၢ်ကပီၤတၢ်ကပၤန့ၣ်, ပကလူၤဃုစၢ်ကွၢ်ယါ, ဘၣ်ဆၣ်သနာ်က့နီၤ ယကဒွးန့ၢ်သု, လၢၢ်တဖျၢၣ်န့ၣ် အလွဲၢ်ကမၤသးကၢ်လဲၣ် တဲဝဲဒၣ် ယကဒွးန့ၢ်သုတထံၣ် တဲဝဲ ဖဲပှၢ်ထွံၣ်ဟီၣ်ခိၣ်တဒုနာ်က့န့ၣ် ဒွးလံနၤဧၢ, ထွံၣ်ဟီၣ်ခိၣ်တဒုန့ၣ် တချုးလၢအဒွးတၢ်န့ၣ် အဝဲန့ၣ်ဃ့ထီၣ်တၢ်သးကညီၤယံၤနၤဧၢ, ဃ့ထီၣ်တၢ်သးကညီၤလၢ တဲဝဲဒၣ် ဒ်သိးလၢ ဒ်သိးအဝဲသ့ၣ်အဂီၢ်န့ၣ် အကစူၤကစၢ်ပှၢ်ကစူၤပှၢ်ကစၢ်အိၣ်ယံၤနၤဧၢ, ပှၢ်ကစူၤပှၢ်ကစၢ်ဖးဒိၣ်သ့ၣ်တဖၣ်န့ၣ်အအိၣ်န့ၣ် အဝဲန့ၣ်ဃ့ထီၣ်တၢ်သးကညီၤလံ, ဃ့ထီၣ်ဝဲဖဲန့ၣ်ဆၢကတီၢ်ဘျီန့ၣ် ပှၢ်နီၤ ထွံၣ်ဟီၣ်ခိၣ်တဒုန့ၣ် လၢကျီလၢကျါဒီးဒွးလံနၤဧၢ ဒွးထီၣ်ဝံၤလီၤန့ၣ် တဲဝဲဒၣ်ဒ်အံၤ တဲဝဲဒၣ်, လၢၢ်တဖျၢၣ်န့ၣ် ပှၤလဲၤခူၣ်လီၤဝဲဒၣ်လၢကစၢၢ်ဖးဒိၣ်နွံလူၢ်အကဆိးန့ၣ် တဲဝဲဒၣ်. အဃိသတးန့ၣ်န့ၣ် လၢၢ်တဖျၢၣ်န့ၣ် ဒုးအယီၢ်ဘီဝါနၤ တဲဝဲဒၣ်. ဘီဒီးဝါန့ၣ်ပှဲၤသီ တဲဝဲဒၣ်. အဃိသတးန့ၣ်ဒီး ပှၤလၢၢ်တဖျၢၣ်န့ၣ်ဒုးန့ၣ် အကကပီၤဝဲဒၣ်န့ၣ်လီၤ. မ့ၢ်မုၢ်မုၢ်နၤခီန့ၣ် မ့ၢ်အိၣ်လၢခိခိၣ်န့ၣ် ဘၣ်ဆၣ်နာ်က့လၢဟီၣ်ခိၣ်လာ်နာ်က့သ့ၣ်န့ၣ် နမ့ၢ်ဟးလၢမုၢ်နၤခီဒီးကဘၣ်ကပီၤဂိၢ်ဘူးထီၣ် တဲဝဲဒၣ်. ပှၢ်ဖဲန့ၣ်န့ၣ် အဝဲဒွးတၢ်န့ၣ်ဝံၤဘျီန့ၣ်နီၤ တၢ်တဲလၢဖါစုသူန့ၣ် တဲဘၣ်ဝဲဒၣ်ထွံၣ်ဟီၣ်ခိၣ်သ့ၣ်တဖၣ်န့ၣ် ဒီးတၢ်တဲဝဲဒၣ်ဒီးယုၢ်ဖးဒိၣ်တဒုန့ၣ်န့ၣ်, ဖဲန့ၣ်ဘျီဒီးဖါစုသူန့ၣ် တဲဘၣ်ဝဲဒၣ်သ့ၣ်တဖၣ်န့ၣ်ဘျီဒီး မ့ၢ်ဘၣ်တဲန့ၣ် ပှၢ်မ့ၢ်ထွံၣ်ဟီၣ်ခိၣ်သ့ၣ်တဖၣ်န့ၣ်ဒီး တဂၤလၢအလီၢ်အကျဲန့ၣ်နီၤ ဖးန့ၣ်လီၤနၤဧၢ. ဖဲန့ၣ်ဒီး ကယဲၢ်မ့ၢ်ထွံၣ်ဟီၣ်ခိၣ်ဖဲပှၢ်ပူၤကစၢၢ်ကလိတၢ်လူၢ်တၢ်တြီၤဖဲလဲၣ်ဖဲလဲၣ်န့ၣ်နီၤ ထွံၣ်ဟီၣ်ခိၣ်ဒိၣ်န့ၣ်ဒီး ပာ်ဖှိၣ်လိာ်သးပြါနီၤ. ဒီးဖဲန့ၣ်ဆၢကတီၢ်န့ၣ် တၢ်တဲလၢယုၢ်ဖးဒိၣ်တဒုနာ်က့ဒီး ပှၢ်တမ့ၢ်ယိယိအံၤဘၣ်နၤဧၢ, အဝဲကိးဖှိၣ်တၢ်ပျဲၢ်အဘီၣ်အခ့အပှၤ ဒ်သိးကယဲၢ်မ့ၢ်ယုၢ်သ့ၣ်တဖၣ်န့ၣ် အဖုလီၤဖးညါန့ၣ် နကွၢ်ဂ့ၤယၤ နကွၢ်ပှၢ်ဖိန့ၣ် တဲဝဲဒၣ် မ့ၢ်သ့ၣ်လၢအုကျါမတၤကျါန့ၣ် ယုၢ်ဖးညါန့ၣ် ဟဲသီၣ်ဖးညါန့ၣ် ပှၤကၠွးကၠွးကၠွးကလါနီၤ. ဖဲန့ၣ်ဘျီန့ၣ် တၢ်တဲဝဲဒၣ်လၢမ့မ့ၢ်လၢအၢၣ်ခ့သူဃီန့ၣ်နီၤ ဒီးအဝဲအသရၣ်ဖးဒိၣ်လၢအဖုဖးဒိၣ်လၢတၢ်အၢတၢ်သီတၢ်ဝံတၢ်နါကလူးကလၤကစိၤကစၢ်တၢ်န့ၣ် ခံဂၤန့ၣ်န့ၣ် ပှၢ်အဝဲသ့ၣ်တဖၣ်န့ၣ်ဒုးတဲလိာ်သးလံ, မ့ၢ်ဘၣ်ဃးလၢမုၢ်ထီၣ်တၢ်လီၢ်တၢ်ကျဲဝဲဒီးအီၣ်ဘၣ်ပှၤကူပှၤကညီအါလံနီၤ, ကလဲၤအီၣ်ပျီၣ်ဒီးဝဲဒၣ်ပှၤကူပှၤကညီလၢမုၢ်နုာ်တကပၤန့ၣ်နၤဧၢ, တကးဒံးဘၣ်န့ၣ် အၢၣ်ခ့သူဃီန့ၣ်နီၤ အဝဲဒၣ်န့ၣ်ဒုးကလဲၤဝဲဒၣ်လၢမုၢ်နုာ်တကပၤန့ၣ် လၢကလဲၤတၢ်တဘျီညါန့ၣ် ကလဲၤဟံးဝဲဒၣ် ကစီၤပၤမုၢ်နုာ်အဖိမုၣ်လၢမ့ၢ်ဒၣ်ခိၣ်သူဖိန့ၣ် ဒီးကဟဲက့ၤတီဝဲဒၣ်န့ၣ်လီၤ. ဖဲန့ၣ်ဒီးအၢၣ်ခ့သူဒီးအဝဲဒၣ်အတၢ်ဝံတၢ်နါကလူးကလၤကစိၤကစၢ်န့ၣ်န့ၣ် ပီၣ်လီၤလိာ်သးခံနၤ, လဲၤလံနီၤ မ့ၢ်တၢ်ခံဂၤန့ၣ်ဒုး ဒီးခ့ဒီးပှၤတဂီၢ်န့ၣ် လဲၤလံ တဘျီန့ၣ်, ဒီးဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ်နီၤ, တၢ်တဲလၢအၢၣ်ခ့သူန့ၣ်တဘျီညါဒီးအဝဲလဲၤလံ, လဲၤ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 ဒီးဝဲဒၣ်ဒီးအသရၣ်ဖးဒိၣ်လၢတၢ်ဝံတၢ်နါဖုဖးဒိၣ်တၢ်ဝံတၢ်နါတၢ်ဝံတၢ်ကလၤကစိၤကစၢ်တၢ်န့ၣ်, မ့မ့ၢ်လၢဖါစုသူန့ၣ်လၢလီၢ်ခံန့ၣ်နီၤ ဒီးအဝဲအပျဲၢ်ဒီဂီၢ်ယဲ ထွံၣ်မံၤထွံၣ်ဟီၣ်ခိၣ်အယုၢ်အရၢၢ်န့ၣ် မုၢ်နၤခီန့ၣ် အဖုလီၤလံနၤ, လူၤဃုပသ့ၣ်တဲဝဲဒၣ်လၢကစၢၢ်တၢ်နွံလိၣ်နွံကွၢ်ဖဲန့ၣ် အကဘၢကစၢၢ်တၢ်ကဆံၣ်ကဆိးန့ၣ်, လူၤဃုတနံၤဃီန့ၣ် ထံၣ်ဝဲပြးနီၤ ထံၣ်ညီလၢၢ်တတိၢ်န့ၣ်တဘျီဃီန့ၣ်န့ၣ် ဖဲန့ၣ်ဆၢကတီၢ်န့ၣ် ထွံၣ်ဖးဒိၣ်တဒု အဝဲအကျါတဒုန့ၣ် ဟဲက့ၤကၠီန့ၢ်ဝဲဒၣ်ဖါစုသူန့ၣ်လီၤ. ဖါစုသူန့ၣ်သ့ၣ်ညါလံ, တဘျီညါဒုးလၢၢ်တဖျၢၣ်ဒုးယန့ၢ်ဘၣ်လံနၤ, တၢ်ဃိသးန့ၣ်ဒုး မ့ၢ်ဘၣ်ဃးလၢတၢ်ဝံတၢ်နါတၢ်ဝံတၢ်ကလၤရၢၢ်န့ၣ်ဒုး တမ့ၢ်လၢယကဘၣ်ပျံၤလၢၤဘၣ်, တဘျီညါဒုးယတပျံၤဘၣ်တဲဝဲဒၣ်. အဝဲန့ၣ်န့ၣ် တဘျီန့ၣ် ဝံဆွံန့ၢ်ဝဲဒၣ်လၢအထၢၣ်ပူၤနီၤ ဆွံန့ၢ်ဝဲဒၣ်လၢအထၢၣ်ပူၤဃဲကနၤဘျီန့ၣ်, ပှၤအဝဲတဲဘၣ်လ့ၤဖးဒိၣ်တဘ့ၣ်န့ၣ် တဲလ့ၤဧၢ တဲဝဲဒၣ်, ခဲခဲန့ၣ်နလဲၤဆှၣ်န့ၢ်စးကွၢ်လၢကစီၤပၤမုၢ်ထီၣ်အခူပူၤဝ့ၢ်ပူၤဖဲန့ၣ်ထံၣ်, နလဲၤကွၢ်န့ၢ်ဝဲယၤထံၣ် တဲဝဲဒၣ်, ပှၤထံဖိကီၢ်ဖိမ့ၢ်ဂ့ၤဒီးကစီၤမုၣ်ကစီၤပၤဒီး အထီၣ်သီရၢၢ်န့ၣ် တၢ်အိၣ်သးမၤသးဒ်လဲၣ်, ထံဖိကီၢ်ဖိရၢၢ်န့ၣ် လဲၤကွၢ်န့ၢ်ကွၢ်ယၤတထံၣ် တဲဝဲဒၣ်. ဒီးတၢ်လၢလ့ၤန့ၣ် တၢ်လၢလ့ၤနာ်က့သ့ၣ်န့ၣ် အဝဲန့ၣ် အီၣ်ဆီမုၢ်ဂ့ၤ အီၣ်တၢ်ဖံးတၢ်ညၣ် တၢ်အုၣ်သံတၢ်ကျါသံသ့ၣ်လ့ၤသ့ၣ်အီၣ်အံၤလီၤနီၤ. ဒီးတၢ်တဲဝဲဒၣ်လၢဆီမ့ၢ်ဂ့ၤ ထိးမ့ၢ်ဂ့ၤ မ့ၢ်တလဲၤမ့ၢ်ဂ့ၤန့ၣ် လ့ၤတဒု လ့ၤတဘ့ၣ် လ့ၤဖးဒိၣ်တဘ့ၣ်န့ၣ် ယူၤထံဃီန့ၣ် ကၠီဒီးအီၣ်န့ၢ်လၢကၠီလီၤနီၤ. ဘၣ်ဃးလီၤန့ၢ်သီလီၤဒီးထိးဖါတံၢ်တဒုန့ၣ် အီၣ်န့ၢ်လၢကၠီလီၤ တဲဝဲဒၣ်. အဝဲန့ၣ်လဲၤယူၤတဘျီညါန့ၣ် လဲၤယူၤကွၢ်နၤဆှၣ်တၢ်ဘှၢဘှၢ ထံၣ်ဝဲဒၣ်ပှၤဃံပှၤကွဲထီၣ်ပူၣ်ညါလၢကစီၤပၤနီၣ်တၢ်လီၢ်ခံန့ၣ် ပှၤဃံထီၣ်ပူၣ်ညါတၢ်ပူၣ်န့ၣ်တပြဲဘၣ်. ဒီးဟးဆှၣ်ဝဲဒၣ်ခူဝ့ၢ်ပူၤဖဲန့ၣ်န့ၣ် လီၤဂာ်ဒ်သိးလၢပှၤပျံၤတၢ်ဖုးတၢ် လ့ၤဖးဒိၣ်တဘ့ၣ်န့ၣ်ကွၢ်လီၤနီၤ. လီၤဂာ်မးဒ်သိးလၢပှၤပျံၤတၢ်ဖုးတၢ်နီၤ ပှၤဟိးထီၣ်တဘူၣ် ပှၤဟးထီၣ်တဘူၣ် ပှၤဂဲၤထီၣ်တဘူၣ် ပှၤဟးထီၣ်အလီၢ်တအိၣ်လၢၤအါဘၣ်နီၤ ပှၤဟးဖျါလၢန့ၣ်ပူၤဂၤ ပူၤဂၤက့ၤလီၤနီၤ. ဖဲန့ၣ်ဘျီန့ၣ် လ့ၤတဘ့ၣ်န့ၣ်ဒုးဆိကမိၣ်လံနၤဧၢ, ဘၣ်ဃးလၢကစီၤပၤဝဲအဝ့ၢ်ပူၤဖဲဒီး ကစီၤပၤနူၢ်ပူၤစီၤပူၤ ကစီၤပၤဒီးဖးဒိၣ်လၢန့ၣ်အပူၤဒီး ယယူၤကွၢ်လီၤထံၣ်န့ၣ် ပှၤကူပှၤကညီဒီးတအိၣ်နီတဂၤလၢၤဘၣ်, မ့ၢ်ကမၤသးဒ်လဲၣ် မ့ၢ်လဲၤက့ၤဖဲလဲၣ်နီၤ. ဖဲန့ၣ်ဘျီန့ၣ် လ့ၤဖးဒိၣ်တဘ့ၣ်န့ၣ် ယူၤထီၣ်ဆူတၢ်အၢကျါဖးလၢ တၢ်အၢကျါဖးယံၤန့ၣ် ကွၢ်ကၠိလီၤဆူဟီၣ်ခိၣ်န့ၣ် ကွၢ်ကၠိလီၤလၢပှၢ်ကျါသ့ၣ်ပှၢ်ကျါ ဖဲလဲၣ်တကပၤ ဖဲလဲၣ်တကပၤ ကွၢ်ကၠိလီၤတဘျီန့ၣ် ထံၣ်ဝဲဒၣ်လၢ တဲဝဲဒၣ် အၢၣ်ခံသူဒီး ဒ်သိးအဝဲဒီးအပျဲၢ်ခိၣ်ဆၢၣ်လၢတၢ်ဝံတၢ်နါအခိၣ်ဖးဒိၣ်တဂၤန့ၣ် လဲၤဆူမုၢ်နုာ်လံနၤဧၢ, တဘျီလဲၤဆူမုၢ်နုာ်တကပၤန့ၣ် လဲၤဘူးတုၤလၢ တဲဝဲဒၣ်မုၢ်နုာ်ကစီၤပၤဝ့ၢ်လံ. ဖဲန့ၣ်ဆၢကတီၢ်ဒ်န့ၣ် ပှၢ်လ့ၤဖးဒိၣ်တဘ့ၣ်န့ၣ်ဒုးလဲၤယူၤလံနၤဧၢ, လၢတၢ်အၢၣ်ကျါန့ၣ် လဲၤယူၤကွၢ်ကၠူၣ်ဒၣ်ဘှၢ ဘှၢဘှၢ ဖဲန့ၣ်ဆၢကတီၢ်ဘျီန့ၣ်နီၤ လ့ၤဖးဒိၣ်န့ၣ် ကွၢ်လီၤထံၣ်ဃီန့ၣ်နီၤ ထံၣ်ဝဲဒၣ်လၢ တဲဝဲအၢၣ်ခံသူဒီး အတၢ်ဝံတၢ်နါခိၣ်ဖးဒိၣ်တဒုန့ၣ် လဲၤလၢကျဲန့ၣ် ထံၣ်ပှၤကညီန့ၣ် တီသံပှၤကညီ ဘီဝဲကိးအီၣ်ပှၤကညီ ပှၤဝံပှၤကလၤအီၣ်ပှၤကူပှၤကညီအသူၣ်အသးအီၣ်လီၤနီၤ. ဖဲန့ၣ်ဘျီဒုး ပှၢ်လဲၤတုၤလၢကစီၤပၤနီၣ် လၢကစီၤပၤမုၢ်နုာ်အနီၣ်ပူၤလံနီၤ. တဘျီန့ၣ်ဒုး ပှၢ် စးထီၣ်ဖဲန့ၣ်ဘျီန့ၣ် လၢတၢ်ဝံတၢ်နါတဒုန့ၣ် နုာ်လီၤထံၣ်ဃီန့ၣ် အ့ၣ်သံအီၣ်သံပှၤကညီ လၢအ့ၣ်သံအီၣ်သံပှၤညီဖဲန့ၣ် ဆၢကတီၢ်န့ၣ်ဒုး ပှၢ်လ့ဖးဒိၣ်တဘ့ၣ်န့ၣ်ဒုး တူၢ်ဝဲတပ့ၢ်လၢၤဘၣ်, ကွၢ်ကၠူၣ်လီၤလံနီၤ. အၢခံသူန့ၣ်ဒုး လဲၤဖီၣ်ထီၣ်လၢ တဲဝဲဒၣ်ကစီၤပၤမုၢ်နုာ်အဖိမုၣ်လၢမ့ၢ်ဒၣ်ခိၣ်သူဖိလံနီၤ. လၢလဲၤဖီၣ်ထီၣ်ဖဲန့ၣ်ထံၣ်ဃီန့ၣ် ခိၣ်သူဖိန့ၣ် ဟီၣ်ကိးပသူကိးညါမၤစၢၤ မၤစၢၤနီၤ. ပှၢ်ကစီၤပၤမုၢ်နုာ်န့ၣ်တဘျီန့ၣ်ဒီး အခ့အပှၤဒုးထုးထီၣ်ဃဲထုးထီၣ်ဒီကျီလံနီၤဧၢ. ကျီနာ်က့သ့ၣ်ဒုး တဲဝဲဒၣ်မၤတၢ်အၢခံသူဒီး တၢ်ဝံတၢ်နါကစၢ်န့ၣ် တနၢၤနီတစဲးဘၣ်ဖဲန့ၣ်ဆၢကတီၢ်န့ၣ်နီၤ. လ့ဖးဒိၣ်တဘ့ၣ်န့ၣ်ဒုး ဟဲက့ၤယူၤတၢ်ဂ့ၤလံနီၤ. အၢလီၤခိၣ်တဘျီဃီန့ၣ် ဟဲက့ၤယူၤညါန့ၣ် လၢဆူၣ်ဆူၣ်န့ၣ်နီၤ ဟဲက့ၤယူၤတုၤဒၣ်ရဲၣ်လၢပှၢ်ဖးဒိၣ်လၢဖါစုသူဖဲန့ၣ်ဆၢကတီၢ်န့ၣ် ဖါစုသူန့ၣ် နၢ်ဟူထီၣ်လၢ အၢခံသူဒီး တၢ်ဝံတၢ်နါကစီၤပၤဖးဒိၣ်အခိၣ်ဖးဒိၣ်တဒုန့ၣ် တၢ်ဝံတၢ်နါခိၣ်ဒုန့ၣ်န့ၣ် လဲၤလၢန့ၣ်ဘျီန့ၣ်နီၤ ပှၢ်ဖါစုသူန့ၣ်ဒီး ဒၣ်ခ့ဒၣ်ပှၢ်တဲဝဲဒၣ် ယုၢ်ဧၢဖုလီၤ, ယုၢ်အဖုလီၤတဲဝဲဒၣ်, ထွံၣ်ဟီၣ်ခိၣ်အဖုလီၤနီၤ. ဖဲန့ၣ်ဆၢကတီၢ်လီၤန့ၣ် ဖါစုသူန့ၣ် ဒိးထီၣ်ဝဲဒၣ်ထွံၣ်ဟီၣ်ခိၣ်ဖးဒိၣ်တဒုန့ၣ်အဖီခိၣ်လီၤန့ၣ် ဒီးထွံၣ်ဟီၣ်ခိၣ်ဒီးအခ့အပှၤထီၣ်န့ၣ် ဖျိးသွါနီၤ လဲၤလံတဘျီဒီး လ့ဖးဒိၣ်တဘ့ၣ်န့ၣ် က့ၤယူၤကဒါက့ၤလံ, လဲၤကံၣ်မးကံၣ် ကံၣ်မးကံၣ် တဲဝဲဒၣ် ပှၤဟီၣ်ခိၣ်ဟိးန့ၢ်နီၤ, ဟီၣ်ခိၣ်ဟိးန့ၢ်သ့ၣ်ဖိဝၣ်ဖိန့ၢ်သလီၢ်စုဒုၣ်ခီၣ်ဒုၣ်န့ၣ် ကၢ်ပြးပြးနၤ ထွံၣ်ဟီၣ်ခိၣ်ထီၣ်န့ၣ် တုၤတပှၢ်တၢၢ်န့ၣ် တဲဝဲဒၣ် ယုၢ်ဖးဒိၣ်တဒုန့ၣ် ကံၣ်တပှၢ်တၢၢ်န့ၣ် လိၣ်နတဲလၢၤဘၣ်နၤဧၢ တဲဝဲဒၣ် ဒီးမ့ၢ်ဘၣ်တဲတဘျီန့ၣ်ယါ, မ့ၢ်ဘၣ်တဲလၢအဖုၣ်န့ၣ် လဲၤတုၤညါလၢတဲဝဲဒၣ်ကစီၤပၤမုၢ်နုာ်အိၣ်တၢ်လီၢ်လံနီၤ. လဲၤတုၤနုာ်လီၤတဘျီဃီန့ၣ်ယါ, ထွံၣ်ဟီၣ်ခိၣ်သ့ၣ်တဖၣ်န့ၣ် ဒုးယဝးလီၤလၢခူပူၤဝ့ၢ်ပူၤန့ၣ် ပှၢ်နကွၢ်ဂ့ၤယၤတဲဝဲဒၣ်. ဒီးဖဲန့ၣ်ဆၢကတီၢ်န့ၣ် ကစီၤပၤမုၢ်နုာ်န့ၣ်နီၤ အဖိခွါလၢအအိၣ်သ့ၣ်တဖၣ်န့ၣ် ဝဲဝးဂီၤကျီၤကကိးဂၤဒဲးနီၤ. ဖဲန့ၣ်န့ၣ် အၢခံသူန့ၣ်န့ၣ် လၢပှၤဖိမုၣ်ကပၤန့ၣ် တဲဝဲဒၣ် ဖီၣ်ထီၣ်အဖိမုၣ်ခီခီန့ၣ် နၢမူခံခူၣ်နၢမူဒံးဒိဝဲခီခီနီၤ. မ့မ့ၢ်လၢတဲဝဲ တၢ်ဝံတၢ်နါကစၢ်တဒုန့ၣ်န့ၣ်နီၤ မၢဝဲဒၣ်ကစီၤပၤန့ၣ် အပျဲၢ်ဟဲလီၤတဘျီယဲၢ်ဂၤန့ၣ်နီၤ အီသံသိအီၣ်မူဒံးဝဲဖဲန့ၣ်တဘျီဃီတဘျီဃီ. ဒီးဖဲန့ၣ်ဆၢကတီၢ်န့ၣ်နီၤ ကစီၤပၤတၢ်န့ၣ် ကစီၤပၤမုၢ်နုာ်ကစီၤပၤန့ၣ် တၢ်ကတိၤဟဲထီၣ်တဖျၢၣ်ဒ်အံၤနီၤ. တဲဝဲဒၣ်ဒ်လဲၣ်နီၤ တဲဝဲဒၣ်ဖိဒိၣ်ခွါဧၢ, တဲဝဲဒၣ်အၢခံသူန့ၣ် တဲဝဲဒၣ်ဖိဒိၣ်ခွါမုၢ်ထီၣ်ကစီၤပၤဖိခွါဧၢ, တဲဝဲ တချုးလၢနက့ၤက့ၤကၠီယဖိမုၣ်ဒံးဘၣ်န့ၣ်နီၤ လၢဖးဒိၣ်ဝဲဒၣ်ဖဲ နမဲာ်သၣ်ချံဖဲန့ၣ်န့ၣ် လၢတၢ်စုညါသးလီတခီန့ၣ် လၢတဖျၢၣ်န့ၣ် နဆီၣ်ဖျိးထီၣ်မ့ၢ်န့ၣ်ဒီး နကၠီထီၣ်မ့ၢ်န့ၣ်န့ၣ် ဘၣ်ဃးလၢ နခူနဝ့ၢ် ယခူယဝ့ၢ် ဘၣ်ဃးလၢယအိၣ်တၢ်လီၢ်တၢ်ကျဲ ယဖိယမါ ယဖိမုၣ်ဧါ ယခူယဝ့ၢ်ဧါ ယထံဖိကီၢ်ဖိဧါခဲလၢာ်န့ၣ် ကကဲထီၣ်က့ၤနတၢ်ခဲလၢာ်န့ၣ်လီၤ. တဘျီန့ၣ်ယၤ အၢခံသူဒုးကွၢ်တၢ်ဟ့ၣ်လၢဖဲန့ၣ်တဖျၢၣ်ဒုးလိၣ်ကိၢ်ဝဲလဲၣ်, ကၠီထီၣ်ထံဃီဒုးဒၣ် ဖျိးထီၣ်ဝဲသုလၢန့ၣ်န့ၣ်လီၤဒီး နလၢတဖျၢၣ်န့ၣ်န့ၣ် တပြဲလၢၢ်ဘၣ်နီၤ, လၢတဖျၢၣ်ဃီလၢညါကၢလၢ ဖါစုသူလဲၤဆီၣ်ဖျိးထီၣ်ဝဲတဖျၢၣ် လဲၤကၠီထီၣ်ဝဲတဖျၢၣ်န့ၣ်နီၤ, လၢတဖျၢၣ်န့ၣ် အိၣ်ဝဲဒၣ်နံၣ်လၢကထိလံနီၤ, လၢကယၤလၢကထိလံနီၤ တဲဝဲဒၣ်. အဃိသတးန့ၣ်ဒီး ဖဲန့ၣ်န့ၣ် အၢခံသူဒုးအၢၣ်လီၤဝဲဒၣ်ကစီၤပၤမုၢ်နုာ်လၢကလဲၤဆီၣ်ဖျိးဝဲဒၣ်န့ၣ်နီၤ. ဖဲန့ၣ်ဆၢကတီၢ်ဒီး မ့ၢ်ဘၣ်တဲနီၤ ဖါစုသူန့ၣ် အိၣ်လၢတၢ်လီၢ်ခံဒီး ထွံၣ်ဟီၣ်ခိၣ်သ့ၣ်တဖၣ်န့ၣ် ဒုးကတီၤထီၣ်သးတဒုတဒုန့ၣ် ကနုာ်လီၤလၢဝ့ၢ်ပူၤဆၢကတီၢ်န့ၣ် ကွၢ်စူၣ်လီၤပှၤယၢ်တၢ်ဃဲဃဲဖဲန့ၣ်ဆၢကတီၢ်န့ၣ် ဖါစုသူန့ၣ်ယါ ဒၣ်ဝဲဒၣ်လၢတဖျၢၣ်ဃီလၢအပၢ်လၢမုၢ်ထီၣ်ကစီၤပၤလၢဂ့ၤလၢဝါတဖျၢၣ်လၢ မ့ၢ်အိၣ်ဘူးဘၣ်ဖဲတၢ်လီၢ်တတီၤဂ့ၤတတီၤဂ့ၤနီၤ, မ့ၢ်အိၣ်ဘူးဘၣ်ဖဲတၢ်လီၢ်တတီၤဂ့ၤတတီၤဂ့ၤန့ၣ် တၢ်ဝံတၢ်နါတၢ်ဝံတၢ်ကလၤသ့ၣ်တဖၣ်န့ၣ် ဟိးထီၣ်ဝဲတဘူၣ် ဟိးထီၣ်ဝဲတသ့ဒီး မ့ၢ်ထံၣ်ဘၣ်လၢတဖျၢၣ်န့ၣ်န့ၣ် တၢ်ဝံတၢ်နါကစီၤပၤမ့ၢ်ဂ့ၤ တၢ်ဝံတၢ်နါကလူၤကလၤသ့ၣ်တဖၣ်န့ၣ် မ့ၢ်ထံၣ်ထီၣ်ဘၣ်လၢတဖျၢၣ်န့ၣ်တဘျီဃီန့ၣ်နီၤ, တၢ်ဝံတၢ်နါတရၢၣ်န့ၣ် သံလၢကၠီဒီးလီၤကမူၣ်လီၤကဖ့ဖျိးဟးဒံဟးဂီၤသံကွံာ်ဝဲဒၣ်န့ၣ်လီၤ. ဖဲန့ၣ်န့ၣ် ဖါစုသူန့ၣ်တဘျီန့ၣ် အဝဲန့ၣ်လဲၤဒိးဒီးထွံၣ်ဟီၣ်ခိၣ်ဖးဒိၣ်တဒု လဲၤလီၤညါလၢတၢ်မဲာ်ညါန့ၣ် ယိယိနီၤ. ဒီးဖဲန့ၣ်ဆၢကတီၢ်ဘျီန့ၣ်န့ၣ် ကစီၤပၤမုၢ်နုာ်ဒုးကွၢ်ဒီးအံၤအံၤဒီး တၢ်တဂၤဟဲလီၤဒီးဒိးပသ့ထွံၣ်ဟီၣ်ခိၣ်ဖးဒိၣ်တဒုမရၤလ့ၣ်နီၤ. ပှၤလၢလီၢ်ခံန့ၣ် ထွံၣ်ဟီၣ်ခိၣ်ပှဲၤပှဲၤနီၤ. နကွၢ်လၢန့ၣ် အ့ၣ် ထွံၣ်ဟီၣ်ခိၣ်ဖးညါဒုးတဒုဒိၣ် တဒုဒိၣ်န့ၣ် ရဲၣ်လီၤသးဖဲန့ၣ်ဆၢကတီၢ်ဘျီန့ၣ်နီၤ. ပှၤဖါစုသူလဲၤတခွ့လီၤလၢထွံၣ်ဟီၣ်ခိၣ်ဖးဒိၣ်တဒုန့ၣ် အခီၣ်ထံးကၠီဘျီန့ၣ် ထွံၣ်ဟီၣ်ခိၣ်ဖးဒိၣ်ဒုဒုန့ၣ် ပိာ်အခံဘိးဘိးလီၤနီၤ, ထွံၣ်ဟီၣ်ခိၣ်ကစီၤပၤဒုဒုန့ၣ်ဒု ပိာ်အခံဘိးဘိးန့ၣ်, ဖဲဘျီန့ၣ် တၢ်တဲလၢခံသူဒု ထံၣ်ထီၣ်ဝဲဒၣ်လၢဖါစုသူတထံၣ်ဃီန့ၣ် အဝဲန့ၣ် တၢ်အၢတၢ်သီအပှံၢ်ထီၣ်လၢသးပူၤ တၢ်သူၣ်ပှံၢ်ထီၣ်တၢ်သးပှံၢ်ထီၣ်သ့ၣ်တဖၣ်န့ၣ် ဟဲထီၣ်ညါလၢသးပူၤတဘျီဃီနီၤ. လၢတၢ်သူၣ်ပှံၢ်ထီၣ်သးပှံၢ်ထီၣ်ဟဲထီၣ်လၢသးပူၤတဘျီဃီန့ၣ် ပှၤကစီၤပၤမုၢ်နုာ်တဲအီၤဒ်အံၤ, ဖိဒိၣ်ခွါဧၢ, တဲဝဲဒၣ်အၢခံသူဧၢ, နဲဒၣ်အံၤဒုန့ၣ် ဒ်နမ့ၢ်ဝဲဒၣ်လၢနအၢၣ်လီၤယၤလၢနကဆီၣ်ဖျိးလၢဖျၢၣ်န့ၣ်လၢ အဃိသတးန့ၣ်ဒု နကဘၣ်ဆီၣ်လီၤ နမူဒါအိၣ်လီၤ. ကွၢ်လီၢ်ခံဒုတဂ့ၤ ဆီၣ်လၢဖျၢၣ်န့ၣ်မ့ၢ်န့ၢ်န့ၣ် ယဖိမုၣ်န့ၣ် ယကဟ့ၣ်လီၤနၤန့ၣ်လီၤ. ပှၤအၢခံသူဒုဆီၣ်လဲၤလိၤနီၤ, ဆီၣ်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 လၢဖျၢၣ်န့ၣ် တဖျိးထီၣ်နီတစဲးဘၣ်, လၢဖျၢၣ်န့ၣ်တဖျိးထီၣ်ဘၣ်. တကးဒံးဘၣ်နာ်က့န့ၣ် တဲဝဲဒၣ် အၢခံသူအပျဲၢ်ခိၣ်ဆၢလၢမ့ၢ်တၢ်ဝံတၢ်နါကစၢ်ဖးဒိၣ်တၢ်န့ၣ်နီၤ, ပျံၤဝဲဒၣ်ဖါစုသူတဘျီ လၢထံၣ်ထီၣ်ဖါစုသူတဘျီဃီန့ၣ် သူၣ်ကနီၤသးကနီၤ စုဒ့တနီၤခီၣ်ဒ့တနီၤ, တဲဝဲဒၣ်ဖီၣ်ထီၣ်ပှၤကညီလၢကအီၣ်ဝဲတဂၤဒၣ်လဲာ်န့ၣ်နီၤ, အစုတနီၤခီၣ်တနီၤတပှၢ်တၢၢ်န့ၣ် ပှၤကညီတဂၤန့ၣ် လီၤတဲာ်ဖၢကဒါဖဲအမဲာ်ညါနီၤ. ဒီးဖဲန့ၣ်ဆၢကတီၢ်န့ၣ် ကစီၤပၤမုၢ်နုာ်န့ၣ် ကွၢ်တၢ်ဖၢဘၣ်ညီအသးနီၤ, အ့ဒီး တၢ်အီၣ်တဂၤဒုမ့ၢ်မတၤဂ့ၤလဲၣ်နီၤ, တဂၤဃီလၢ ညါကလၢ လၢတဂၤဃီလၢညါကလၢအမိၢ်ဒိၣ်တၢ်ဂ့ၤဂၤန့ၣ် တၢ်ဂၤန့ၣ် အဖိခွါတၢ်တဂၤအံၤလီၤမုၢ်, မုၣ်ကမဲဖိခွါတၢ်န့ၣ်လီၤမးလဲၣ်. ဒီးဖဲန့ၣ်ဆၢကတီၢ်န့ၣ်နီၤ အၢခံသူဆီၣ်ဖျိးထီၣ်တန့ၢ်လၢၤဘၣ်ဆၢကတီၢ်န့ၣ် ဖါစုသူတဲအီၤဒ်အံၤနီၤ, နမ့ၢ်ပာ်လီၤသးလၢပိာ်ခွါတဘျီညါန့ၣ် နၤဒီးယၤဒုကဘၣ်ဒုးလီၤ တဲဝဲဒၣ်. ဖဲန့ၣ်ဆၢကတီၢ်န့ၣ် အၢခံသူဟဲတခွ့ဃီၤယၤ, လၢဟဲတခွ့ဃီၤန့ၣ် ဖါစုသူထုးထီၣ်ညါလၢဖျၢၣ်လၢအပၢ်လၢဖျၢၣ်န့ၣ် စှ့ကနၤထံကီၢ်န့ၣ် လၢဖျၢၣ်န့ၣ်ကပီၤညါစှ့နီၤ. လၢဖျၢၣ်န့ၣ်ကပီၤထီၣ်ထံကီၢ်န့ၣ် တၢ်ဝံတၢ်နါကစူၤကစၢ်ဖဲ ဖုဖးဒိၣ်တဂၤနာ်က့န့ၣ်နီၤ, တၢ်ဝံတၢ်နါသရၣ်ဖးဒိၣ်တဂၤန့ၣ်နီၤ, ပှၤကလူၤဟးကလၤဟး စုလီၤဘျဲးခီၣ်လီၤဘျဲး သူၣ်ပှၢ်ထီၣ်သးပှၢ်ထီၣ်ကဒါက့ၤလၢကၠီ တဲဝဲဒၣ်. ဖဲန့ၣ်ဆၢကတီၢ်န့ၣ်န့ၣ်နီၤ အၢခံသူန့ၣ်ဖၢဘၣ်ညီသးတဘျီဃီဒီး ဖဲန့ၣ်ဆၢကတီၢ်န့ၣ် ဖါစုသူန့ၣ်နီၤ အဝဲန့ၣ်လဲၤဃီၤလိၤလိၤဝဲဒၣ်လၢဖးဒိၣ်တဖျၢၣ်ဃီလၢတၢ်စုညါလီၢ်တခီန့ၣ် အိၣ်ပာ်န့ၣ်မ့ၢ်ဧါ. ဖဲန့ၣ်ဖါစုသူန့ၣ် လဲၤဖီၣ်လီၤညါကၠီတီတီအကစၢ်စုညါ, တၢ်စုညါလီၢ်တခီန့ၣ် တမ့ၢ်ပှၤဂုၤပှၤဂၤစုညါလီၢ်ဘၣ်နီၤ, မ့ၢ်ဒၣ်ဖါစုသူအစုညါလီၢ်လီၤ တဲဝဲဒၣ်တၢ်တခီန့ၣ်. ဖဲလၢဖးဒိၣ်တဖျၢၣ်န့ၣ် လၢအအိၣ်လၢအနံၣ်လၢအကထိတဖျၢၣ်န့ၣ် အကပၤ ပှၤစုဒ့လီၢ်ဖဲန့ၣ်တခီလီၤမ့ၢ်ဧါ. လၢဖဲန့ၣ်တဖျၢၣ်န့ၣ်န့ၣ် ဖါစုသူလဲၤထီၣ်ထီၣ်အစုဒ့တခီန့ၣ်ဒၣ်ရဲၣ်န့ၣ် လၢတဖျၢၣ်န့ၣ် ကၠီထီၣ်ညါသးကဖီလီၤဖိန့ၣ် ဖါစုသူကွ့ညါထွံန့ၣ် တဲဝဲ လၢဖးဒိၣ်တဖျၢၣ်န့ၣ် ဖျိးညါတဘိဘၣ်နီၤ. ဖဲန့ၣ်ဆၢကတီၢ်န့ၣ် အၢခံသူဒ်သးတမုာ်ဘၣ်နီၤ, အၢခံသူန့ၣ်သးတမုာ်ဘၣ် ဖဲန့ၣ်ဆၢကတီၢ်န့ၣ် အၢခံသူန့ၣ် မၤဒၢမၤလီၤပှၤကူပှၤကညီဒၢးဝဲဒၣ်ဒီးဖါစုသူန့ၣ်လီၤနီၤ. ဒၢးဒၢးဒၢး တၢ်အၢထီၣ်ခံးလီၤမူခိၣ်တူာ်လီၤလီၢ်ဖျးနီၤ. ဖဲန့ၣ်ဆၢကတီၢ်န့ၣ်နီၤ တၢ်တဲဝဲဒၣ်လၢကစီၤပၤန့ၣ်န့ၣ် ဖုးဘၣ်သးလၢကၠီနီၤ လၢမူခိၣ်တူာ်တၢ်အၢထီၣ်ခံးလီၤလီၢ်ဖျး ဖဲန့ၣ်ဆၢကတီၢ်န့ၣ် တၢ်တဲလၢအၢခံသူန့ၣ်နီၤ ခီဖျိလၢအဝဲန့ၣ် ဟဲလီၤလၢဟီၣ်ခိၣ်ချၢန့ၣ်နီၤ မၤတၢ်အၢတၢ်သီနီၤ မၤသံမၤဝီတၢ် မၤတိၢ်မၤအီၣ်တူၢ်အီၣ်ကလီၤပှၤကူပှၤကညီ မၤသံတၢ် ပှၤဟီၣ်ခိၣ်ဖိတၢ်သး ပှၤသးသမူအါတလၢ ဖဲန့ၣ်ဆၢကတီၢ်န့ၣ် ဖုမုၢ်ဃးလၢမူခိၣ်န့ၣ် ဆိၣ်ဂ့ၤလီၤဝဲဒၣ်ဖါစုသူတထံၣ်ဃီန့ၣ်နီၤ. ဖါစုသူထိတထံၣ်န့ၣ် တဲဝဲဒၣ်အၢခံသူတဂၤန့ၣ် အကိာ်ဘိခိၣ်သၣ်ဃံတဘှံးဖျိးဝဲဒၣ်လၢ တဲဝဲဒၣ် နကွၢ်ကၠိလၢ ပှၤတိၢ်ရ့ခံဂၤ ပှၤဃီၤခံဂၤလၢ မ့ၢ်ဘၣ်တဲ အခိၣ်သၣ်ဃံဖျိးလၢန့ၣ် အမိၢ်ပှၢ်ဖျိးလၢန့ၣ် အစုဒ့ခီၣ်ဒ့ဖျိးလၢန့ၣ် တပူၤလၢန့ၣ်တပူၤဒီး တၢ်တဲလၢအၢခံသူတဂၤန့ၣ်သံဝဲဒၣ်န့ၣ်လီၤ. ဖဲန့ၣ်ဆၢကတီၢ်န့ၣ် တၢ်တဲလၢခိၣ်သူဖိန့ၣ် ဟဲစံၣ်ဃီၤဝဲဒၣ်တူတူတူလၢဖါစုသူအအိၣ်န့ၣ် ဟဲစံၣ်တၢ်ခွ့ထီၣ်ညါလၢဖါစုသူအလိၤန့ၣ် ကၠီကနၤဒီး ဖါစုသူန့ၣ်တဲအီၤဒ့မုၣ်ဧၢနီၤ, ကၠီဒုးဟဲက့ၤလူၤကနၤတဘျီညါန့ၣ် လၢနကမူအဂီၢ်န့ၣ်လီၤ. စးထီၣ်ဖဲန့ၣ်လီၤ. တၢ်တဲဝဲဒၣ်မုၢ်နုာ်ကစီၤပၤန့ၣ်ယါ, ဒီးမုၢ်နုာ်ကစီၤပၤအဖိခွါဒၣ်န့ၣ်ယါ, ပှၢ်ပျံၤတၢ်ဖုးတၢ်ဆိလၢညါခိၣ်တဂၤတဂၤန့ၣ်, တၢ်တဲလၢဖါစုသူန့ၣ်နီၤ တဲဘၣ်ဝဲဒၣ်မုၢ်နုာ်ကစီၤပၤန့ၣ် တဲဝဲဒၣ်, တဲဝဲဒၣ်ကစီၤပၤဧၢ, နဖိမုၣ်လၢအမ့ၢ်ဝဲဒၣ်ခိၣ်သူဖိအံၤန့ၣ်နီၤ, မ့ၢ်ဝဲဒၣ်ပှၤပိာ်မုၣ်တဂၤလၢအအဲၣ်ယၤဒီးအတီဒီးယၤလီၤ. အဃိသတးန့ၣ်ဒီးယဟဲလူၤက့ၤအီၤလီၤ. စးထီၣ်မုၢ်တနံၤညါဒီးဆူမဲာ်ညါန့ၣ် အဝဲန့ၣ်ကပိာ်ယခံ, ဒီးနလိၣ်ဘၣ်ဝဲဒၣ်ပှၤတဂၤလၢကကွၢ်ထွဲန့ၢ်နဖိမုၣ်လၢအဂ့ၤလၢအဝါလၢ ကအိၣ်ဒီးတၢ်ကူၣ်ဘၣ်ကူၣ်သ့မ့ၢ်ဧါ. အခဲခဲအံၤန့ၣ်နီၤ, လၢနဖိမုၣ်မဲာ်ညါန့ၣ်နီၤ အဝဲနထံၣ်ဘၣ်လံနီၤ. ဒီးနထံၣ်ဘၣ်စ့ၢ်ကီးလၢ ယဟဲမၤတၢ်တဝီညါန့ၣ် တမ့ၢ်လၢနဖိမုၣ်တဂၤအဂီၢ်ဘၣ် လၢနခိနဝ့ၢ် နထံဖိကီၢ်ဖိဒီးနဖိမုၣ်ဖိခွါဒီးနဒူနသဝီနခိနဝ့ၢ် ဒီးနခ့နပှၤသ့ၣ်တဖၣ်အဂီၢ်ခဲလၢာ်န့ၣ်လီၤ တဲဝဲဒၣ်. ပှၢ်ကစီၤပၤနီၤ ဖုးဘၣ်သးလၢကၠီနီၤ ဖဲန့ၣ်ဘျီန့ၣ် ဖဲန့ၣ်ဆၢကတီၢ်န့ၣ် ခိၣ်သူဖိလၢမ့ၢ်ဝဲဒၣ်ကစီၤပၤမုၢ်နွဲအဖိမုၣ်န့ၣ် တဲဝဲဒၣ်ဒ်အံၤနီၤ, ပှၤလၢအဒုးဒီးပယိၤ, ပှၤလၢအမၤသံပယိၤ, ပှၤလၢအမၤတူၢ်မၤထူၣ်ဖျဲးအလၢမ့ၣ်အူကျါန့ၣ် မ့ၢ်ပှၤတဂၤအံၤလီၤ. ဖဲန့ၣ်ဆၢကတီၢ်န့ၣ်နီၤ တၢ်တဲလၢဖါစုသူန့ၣ် ကၢထီၣ်က့ၤဒီးထွံၣ်မံၤရၢၣ်န့ၣ်ယါ, ကၢထီၣ်ခံန့ၣ် ထွံၣ်မံၤရၢၣ်န့ၣ် ပှၢ် ပီထီၣ်လီၤက့ၤသးခံဒီးဒုဒီးဒုန့ၣ် မ့ၢ်ယုၢ်သ့ၣ်တဖၣ်ညါန့ၣ် အယုၢ်မတၤဒုဧါ တဲလ့ၣ်ဖးဒိၣ်လၢတၢ်အၢကျါသ့ၣ်တဖၣ်န့ၣ် ယူၤဝ့ၢ်ယူၤဝီၤတၢ်မုၢ်မဲာ်ခံးလီၤလၢကၠီနီၤ. ဖဲန့ၣ်ဒီးအဝဲသ့ၣ်က့ၤကဒါဆၢကတီၢ်န့ၣ်ယါ, ကစီၤပၤမုၢ်နွဲန့ၣ်ယါ မုၢ်ကပီၤမုၢ်မဲာ်ဟဲက့ၤကပီၤထီၣ်က့ၤလၢကၠီနီၤ. ပှၢ်မ့ၢ်ကစီၤပၤမုၢ်နွဲရၤဒီး ဖုးဘၣ်ညီအသးဒီးအဖိခွါသ့ၣ်တဖၣ်န့ၣ် ခိၣ်အီၤခၣ်အီၤ, ဒီးထံဖိကီၢ်ဖိတရၢၣ်န့ၣ် နာ်က့ခိၣ်အီၤခၣ်အီၤ ခိၣ်ထံလီၤကၠီၤခၣ်ထံလီၤကၠီၤ ပျံၤတၢ်ဖုးတၢ်ယီၢ်လၢကၠီယီၤကၢ်လၢကၠီနီၤ. မ့မ့ၢ်လၢတဲဝဲဒၣ်ဖါစုသူန့ၣ် ဟဲက့ၤတုၤလၢအမိၢ်တၢ်လီၢ်တဘျီဃီန့ၣ်ယါ, အမိၢ်ဒုးထံၣ်ထီၣ်တဘျီဃီန့ၣ် နဲသူၣ်ခုသးခုဒီးထံၣ်ထီၣ်ဝဲဒၣ်ဒီးခိၣ်သူဖိန့ၣ် သူၣ်ခုသးခုနီၤ. ဖဲန့ၣ်ဆၢကတီၢ်န့ၣ် ဖါစုသူန့ၣ်တဲဘၣ်မိၢ်ဒ်အံၤ, မိၢ်ဧၢနီၤ, ယကဃုန့ၢ်နၤပှၤပိာ်ခွါတဂၤ တဲဝဲဒၣ်, ယကဃုန့ၢ်နတၢ်အဲၣ်တီတဂၤ တဲဝဲဒၣ်. ခဲခဲန့ၣ် ယကဃုန့ၢ်ကီးနတၢ်အဲၣ်တီတဂၤ, နတၢ်အဲၣ်တီဒုးခဲခဲဒုးအိၣ်ဂ့ၤတဂၤလီၤ, အိၣ်နတၢ်အဲၣ်တီဒုးအိၣ်တဂၤလီၤခဲခဲန့ၣ်, အဃိန့ၣ် ယကလဲၤဃုန့ၢ်နၤဒ် တဲဝဲဒၣ်. ဒီးဖါစုသူန့ၣ် လဲၤဃုဝဲဒၣ်လၢအမ့ၢ်ဝဲဒၣ်ကစီၤပၤမုၢ်ထီၣ်န့ၣ်, လဲၤဃုဝဲဒၣ်ကစီၤပၤမုၢ်ထီၣ်ဒီး လၢအကစၢ်ပၢ်လီၤမး. အဝဲလဲၤဃုထံကီၢ်န့ၣ် မၢဝဲဒၣ်ထွံၣ်ဟီၣ်ခိၣ်ရၢၢ်န့ၣ်ဒီး အဝဲအကစၢ်န့ၣ်နီၤ လဲၤညါမၢယုၢ်နၤ လဲၤတဝံၣ်ထီၣ်ဝဲဒၣ်ကစီၤပၤမုၢ်ထီၣ်န့ၣ်, လဲၤတဝံၣ်ထီၣ်အပၢ်န့ၣ်နီၤ မၢယုၢ်နၤဒီး ဟဲပိာ်ယခံ, နမ့ၢ်တပိာ်ယခံဘၣ်န့ၣ် ကမၤသံနၤ တဲဝဲဒၣ်. ဝ့ၢ် ဖဲဘျီန့ၣ် လၢန့ၣ်ဂၤဒၣ်ပျံၤတၢ်ဖုးတၢ်ယီၤကၢ်လၢာ်လံနီၤ. ဒီးဖဲန့ၣ်ဘျီန့ၣ် တဲဝဲဒၣ် ကစီၤပၤမုၢ်ထီၣ်န့ၣ်နီၤ, အဝဲဒၣ်ဟဲပိာ်ဝဲဒၣ်ဖိခွါဖါစုသူခံန့ၣ်, ဟဲပိာ်ဝဲဒၣ်ဖိခွါဖါစုသူခံလီၤ, ဟဲက့ၤဟဲက့ၤနၤ, ဟဲတုၤလၢစ့ဖးလဲၢ်တလီၢ်နၤဧၢ, ဟဲတုၤလၢစ့ဖးလဲၢ်တလီၢ်ဖဲန့ၣ်ဘျီဒီး ပှၤ တဲဘၣ်ဝဲဒၣ်ကစီၤပၤန့ၣ် တဲဝဲစံၣ်လီၤဖါတံၢ် တဲဝဲဒၣ် ဖါတံၢ်ကစီၤပၤန့ၣ် စံၣ်လီၤနၤဖဲယီၤ တဲဝဲ, စံၣ်လီၤဖဲ ယကလဲၤဃုန့ၢ်နၤပှၤကညီလၢကကိးနကီၢ်တဂၤ. ဒီးဖဲန့ၣ်န့ၣ် ဖါစုသူန့ၣ်လဲၤထီၣ်ဝဲဒၣ်လၢအဖုဟံၣ်ပူၤန့ၣ် လၢအဖုစ့ဒဲဖုဟံၣ်ဖျၢၣ်န့ၣ်န့ၣ် လၢအမိၢ်အိၣ်န့ၣ်, တဲမိၢ်ဧၢ ယဃုန့ၢ်ပှၤကညီဘၣ်တဂၤလံ ဟဲလီၤဟီၣ် တဲဝဲဒၣ်. ဒီးမိၢ်ဟဲဖုလီၤကၠီကနၤကွၢ်ဟ့ တမ့ၢ်ပှၤဂုၤပှၤဂၤ မ့ၢ်ဒၣ်ဝၤလၢညါကၢလၢကစီၤပၤတဂၤန့ၣ်လီၤ. ဒီးဖဲန့ၣ်ဘျီန့ၣ် ကစီၤပၤဝဲနာ်က့နီၤ ကစီၤပၤမုၢ်ထီၣ်အံၤ ထံၣ်ထီၣ်က့ၤအကစၢ်မါသဒါတထံၣ်ဃီန့ၣ် ပှၤနၤ အသူၣ်ဘၣ်ဒိသးဘၣ်ဒိဒိၣ်မးနီၤ. ဒီးဖဲန့ၣ်ဆၢကတီၢ်န့ၣ် အဝဲဆ့ၣ်နီၤဆိလီၤခိၣ်ဆၢကတီၢ်န့ၣ်နီၤ အဖိခွါလၢအမ့ၢ်ဝဲဒၣ် အဖိခွါတံၢ်နီၢ်လၢအမ့ၢ်ဝဲဒၣ်စီၤဖါစုသူဝဲန့ၣ် အစုဒ့တခီလၢအဘိၣ်လၢအစုဒ့သူသူတခီလၢအဘိၣ်ဝဲဒၣ်န့ၣ်နီၤ ဃဲၣ်လီၤဝဲဒၣ်ကယီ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 ဘျီန့ၣ် အပၢ်န့ၣ်ကွၢ်စူၣ်ထီၣ်လၢအမဲာ်ကဒုခါလၢ်န့ၣ် ကွၢ်စူၣ်ထီၣ်ထံဃီန့ၣ် ထံၣ်ဝဲဒၣ်ပှၤတဂၤစုသူဒီခီဒီး တၢ်ဖိသၣ်တဂၤဃီလၢယဖိတဂၤလၢညါကၢယဖိတဂၤအံၤလီၤမးလဲၣ်. တၢ်တဂၤမ့ၢ်ယဖိလၢအသး ဖဲန့ၣ်ဆၢကတီၢ်န့ၣ် ဖါစုသူဟဲက့ၤကဃီဆူအအိၣ်ဘျီန့ၣ် ဖါစုသူတဲအီၤ ယၤအံၤ ယမ့ၢ်ဝဲဒၣ်ပှၤတဂၤလၢနတအဲၣ်အီၤဘၣ်ဒီးနထိၣ်လီၤထွံယၤ, ဒီးနကူၣ်မၤသံယၤဒီးနမၤသံယၤန့ၣ်လီၤ တဲဝဲ. ဖဲန့ၣ်ဘျီန့ၣ်နီၤ ပှၤကစီၤပၤမုၢ်ထီၣ်န့ၣ်ဒုးန့ၣ် ပှၤဝဲမဲာ်ထံလီၤဟီၣ်ညါန့ၣ်နီၤ, ဃ့ဝံသးစူၤဝဲဒၣ်ဖိခွါဖါစုသူန့ၣ် ဃ့ဝံသးစူၤဝဲ တဲဖိခွါဧၢနီၤ, ဒီးတၢ်ပူၤကွံာ်ဒီးပူၤကွံာ်ဒၣ်ဝဲနီၤ, ဝံသးစူၤပျၢ်န့ၢ်ဘၣ်ကီးနပၢ်ပၢ်တၢ်ကမၣ်တၢ်ဂ့ၢ်စံးဘၣ်စၢ်လၢ မၤကမၣ်ဘၣ်နၤမ့ၢ်ဂ့ၤ မၤကမၣ်ဘၣ်နမိၢ်မိၢ်မ့ၢ်ဂ့ၤနီၤ, ပှၤဖဲန့ၣ်ဘျီန့ၣ် ကစီၤပၤမုၢ်ထီၣ်န့ၣ်နီၤ, အဝဲန့ၣ်ဃ့ဝံသးစူၤတၢ်လဲၤလိၤ ဒီးမဲာ်ထံမဲာ်နိဘျီန့ၣ် ပှၤဖါစုသူနာ်က့တဘျီန့ၣ်န့ၣ် တဲဘၣ်ပၢ်ဒ်နၤဧၢ ကိးဝဲဒၣ်လၢပၢ်လံနီၤ တဘျီညါ တဲဘၣ်ပၢ်ဧၢနီၤ, မုၢ်တနံၤလၢယထံၣ်ဘၣ်နၤန့ၣ် ယမဲာ်ထံလီၤခူသူၣ်တဘျုးဘျီညါ ဘၣ်ဆၣ်သနာ်က့န့ၣ် နတသ့ၣ်ညါလၢယမ့ၢ်ဝဲဒၣ်နဖိခွါဘၣ်နီၤ, ဘၣ်ဆၣ်သနာ်က့န့ၣ် နဲန့ၣ် ယသ့ၣ်ညါနၤထီဘိလၢနမ့ၢ်ဝဲဒၣ်ယပၢ်န့ၣ်လီၤ. ယပျၢ်န့ၢ်နတၢ်ကမၣ်ကဲလီၤနီၤ. ဖဲဘျီန့ၣ် တဘျီန့ၣ် လိၣ်န့ၣ်တဲလၢၤဝဲလၢ ဟံၣ်ဖိဃီဖိတဒူၣ်န့ၣ် ယၤသူၣ်ခုသးခုဖီအုလီၤညါသးန့ၣ်, ပှၤမ့ၢ်ထွံၣ်ဟီၣ်ခိၣ်ဒီးဂီၢ်န့ၣ်ဒုးန့ၣ် မၤထီၣ်တၢ်ဖးညါန့ၣ် ကနၣ်ဘၣ်မး ပှၢ်ဒီတဘ့ၣ်အပူၤန့ၣ် တၢ်လီၢ်တၢ်ကျဲမုၢ်ဆ့မုၢ်ဆ့ပျီပူၤဧါန့ၣ်, ထွံၣ်ဟီၣ်ခိၣ်ဖးညါန့ၣ် နလိၣ်န့ၣ်တဲမၤထီၣ်ဖးညါန့ၣ် သူၣ်ခုသးခုပီၢ်ဝဲဒၣ်ဖါစုသူအခံန့ၣ်လီၤ. ဒီးလ့ၣ်ဖးဒိၣ်တဘ့ၣ်နာ်က့လၢတၢ်ဖီခိၣ်န့ၣ်နီၤ, ကိးညါန့ၣ် က့ၤက့ၤနီၤ, ဒီးလ့ၣ်ဖးဒိၣ်နာ်က့ဒုးမ့ၢ်ဘၣ်တဲနီၤ က့ၤက့ၤလၢအလီၢ်အကျဲ ယုၢ်ဖးဒိၣ်တဒုနာ်က့န့ၣ် ဖါစုသူစံးဘျုးစံးဖှိၣ်အီၤနီၤ, မ့မ့ၢ်လၢထွံၣ်ဟီၣ်ခိၣ်ဖးဒိၣ်တဒု ထွံၣ်ဟီၣ်ခိၣ်ဖးဒိၣ်ကစီၤပၤတဒုန့ၣ်ခီန့ၣ် ဖါစုသူတဲအီၤ နဲဒၣ်ဒုး နကဘၣ်ဟဲအိၣ်လၢယခူယဝ့ၢ်ဒီး နကဘၣ်ဟဲအိၣ်ဒီးယၤန့ၣ်လီၤ. နကဘၣ်ဟဲကွၢ်န့ၢ်စၢၤယခူယဝ့ၢ်, နကဘၣ်မ့ၢ်န့ၢ်ပှၤတဂၤလၢကွၢ်စၢၤယခူယဝ့ၢ်ဒီး ကွၢ်ဟုၣ်စၢၤယခူယဝ့ၢ်လၢ နကဘၣ်ဒီသဒၢယခူယဝ့ၢ်န့ၣ်လီၤ. ဒီးဖဲန့ၣ်ထွံၣ်ဟီၣ်ခိၣ်ဖးဒိၣ်လၢအမ့ၢ်ကစီၤပၤတဒုန့ၣ်နီၤ, အဝဲတဲဒ်အံၤနီၤ, ယအိၣ်ဒီးနၤတသ့ဘၣ်နီၤ, ယဲနာ်က့န့ၣ်လၢ ယကစၢ်တၢ်လီၢ် ယကစၢ်တၢ်ကျဲ ယပှၢ်ဒၣ်ဝဲအပူၤန့ၣ်, ဒ်ယမ့ၢ်ကစၢ်စီၤပၤတဂၤအသိးနာ်က့ဒုး ယကစၢ်ကဘၣ်ကွၢ်ထွဲဝဲဒၣ် ယထံဖိကီၢ်ဖိ ယခ့ယပှၤသ့ၣ်တဖၣ်န့ၣ်လီၤ. ပှၢ်ဖါစုသူန့ၣ် စံးဘျုးစံးဖှိၣ်ဝဲဒၣ်ထွံၣ်ဟီၣ်ခိၣ်တဒုန့ၣ်က့နီၤ, စံးဘျုးစံးဖှိၣ်လိာ်သးယၢ်ခီ ယၢ်ခီဒီးမ့ၢ်ဘၣ်တဲဖဲန့ၣ်ဘျီဒီး အဝဲသ့ၣ်တဖၣ်နီၤ, မ့ၢ်ဘၣ်တဲန့ၣ်နီၤ တဂၤလၢအလီၢ်ကျဲန့ၣ် ထံၣ်လီၤက့ၤသးယါန့ၣ်ဘျီန့ၣ် သူၣ်ခုသးခုဒီးအိၣ်မုာ်ဆိးပၢၤဒီးတၢ်လၢပျၢၤတယုၢ်ကတၢၢ်တၢ်ဖဲန့ၣ်လီၤ. ယအဲၣ်ဒိးစံးဘျုးစံးဖှိၣ်ဘၣ်က့ၤနီၢ်ကၠီဒ့မုၣ်ဒ့ခွါမုၢ်အဖါတံၢ်လၢကနၣ်ယတၢ်လၢပျၢၤသ့ၣ်တဖၣ်ကိးဒံနီၢ်ဂၤဒဲး, မ်သုကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပှဲၤဂံၢ်ပှဲၤဘါနၢၤဒုၣ်နၢၤဒါဒၣ်သုဝဲလၢသုတၢ်မူပူၤကိးဒံနီၢ်ဂၤဒဲးဒီး မ်ကစၢ်ယွၤကဆိၣ်ဂ့ၤသုကိးဒံနီၢ်ဂၤဒဲးတက့ၢ်. တၢ်ဘျုးတၢ်ဖှိၣ်ဖးဒိၣ်န့ၣ်လီၤ.